ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးဒီးဒုးသုလၢ ဘၣ်ဃးဒီးကၠီဖီၣ်ဃဲ, ကၠီဖီၣ်ဃဲနၤနီၤ, တၢ်တဲဖျၢၣ်အသီ ယယုၢ်ဒီးခိၣ်တီလၢ ဖီၣ်ဃဲ ဘၣ်လဲၤဃုဝဲကသံၣ်ဖီနၤနီၤ. အဃိန့ၣ် တၢ်တဲဖျၢၣ်ဟဲလၢပုၢ်ဒ့တဂၤအအိၣ်နၤနီၤ, တၢ်မၤစၢၤပာ်န့ၢ်ဖးယံာ်က့လံ, ကၠီသူကၠီဝါဒီး ယတနီၣ်ဘၣ်မံၤလၢၤက့ဘၣ်. အဃိဒီးမ့ၢ်တကိးဘၣ်မံၤဘၣ်ဒီးဝံသးစူၤလီၤ. တၢ်မၤတၢ်တဲတဖျၢၣ်ဒီး မ့ၢ်ကမၤသးယဲလဲၣ်, ကၠီဖီၣ်ဃဲဒီး တတကျ့ၤဒိၣ်တတကျ့ၤဆံးလီၤ. အဃိန့ၣ် တမံၤဂ့ၤတမံၤဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢကၠီဖီၣ်ဃဲန့ၣ်လီၤနၤနီၤ. ပှၤတဲကိၤတဲဒိဝဲဒၣ်လၢညါလၢပျၢၤတဘျီနီၤ, သဝီအိၣ်ဝဲဒၣ်တဖျၢၣ်, ပှၤဖဲသဝီတဖျၢၣ်န့ၣ်အပူၤန့ၣ် တၢ်တဲဝဲဒၣ်အိၣ်ကဒီးဒီး ကၠီဖီၣ်ဃဲဘှံးမဲာ်ရၤက့ၤ အိၣ်ဒီးက့ၤဒီးဖံဖံတိၢ်နီၣ်တဂၤ, ပှၤဝဲသ့ၣ်သ့ၣ်ခံဂၤန့ၣ် တၢ်တဲဝဲဒၣ် ပှၤမ့ၢ်ဘၣ်ဃးလၢအဖံဒုးတၢ်သးပှၢ်ဒုးသးပှၢ်ထီၣ်ဖးဒိၣ်လံ. တၢ်မၤဒုးလၢပှၤလၢညါလၢပျၢၤယဲန့ၣ် တၢ်တဲဝဲဒၣ်သးပှၢ်ဖျၢၣ်သးပှၢ်န့ၣ် အဝဲကဲပှၤနီၢ်ဖှီၣ်နီၢ်ယာ်ဒုး သ့သ့ဖဲသ့န့ၣ် ဘၣ်လုၢ်လီၤသးသမူန့ၣ် မ့မ့ၢ်လၢဝဲဒၣ်ဖီၣ်ဃဲဖးဘှံးမဲာ်တဂၤန့ၣ်ဟီဒီး ပှၤကညီဒုးဖိသၣ်ခွါထီၣ်က့လံ, ပှၤကညီလၢဆ့ဃီၤဆ့ခွံတၢ်ဝဲလိၣ်ဘၣ်ဘိဖိသၣ်ခွါထီၣ်လံဒီး တၢ်မၤလၢဒူပူၤသဝီပူၤန့ၣ် တၢ်တဲဝဲဒၣ် ပှၤဒူဖိတဝီဖိန့ၣ် ဒ်သိးညီနုၢ်အသိးန့ၣ် ဖဲးအီၣ်ဃုာ်မၤအီၣ်သံးအိၣ်တၢ်တၢ်သ့ၣ်တဖၣ်န့ၣ်, မ့မ့ၢ်လၢယဖီၣ်ဃဲဘှံးမဲာ်တဂၤန့ၣ် တၢ်တဲဝဲဒၣ် ကဲဒၣ်ပှၤကညီလၢပှၤအိၣ်ဒၣ်ယိယိသးသး ပှၤတီပှၤလိၤပှၤစီပှၤဆှံ တၢ်မၤပှၤဝဲမ့ၢ်ဘၣ်ဃးတုၤလၢ မ့ၢ်ဘၣ်လံၣ်တၢ်ဘျီဒီး လံၣ်ပှဲၤမဲာ်လီၤ. ဆ့ၣ်နီၤနကပၤအ့ၣ်နီၤ နသ့ၣ်ညါနာ်က့သ့ၣ်ဂ့ၤန့ၣ် မ့ၢ်ဘၣ်တဲာ်ညဲနၤ ဝဲတဲာ်ညဲ တဲာ်ညဲတုၤလၢနၢၤ တဲာ်ညဲတနၢၤ တဲာ်ညဲတုၤလၢနၢၤမးန့ၣ် ဝဲ ဖီၣ်ဃဲဖးန့ၣ်လီၤ. ပှၤယိယိသးသးလီၤမးနီၤ ပှၤဝဲန့ၣ် တၢ်မၤဒ်လံၣ်မ့ၢ်န့ၢ်အီၣ်ခဲလၢာ်လီၤပှၤဝဲ. တဘျီန့ၣ် ဘၣ်တနံၤန့ၣ် အဝဲဟးဝဲလၢဒူပူၤသဝီပူၤ ဟးဝဲအူလဲၤ အူလဲၤအူလဲၤ ဟးတိၢ်ပျိၢ်ဝဲဒၣ်တနံၤဘၣ်တနံၤ တသီဘၣ်တသီနၤ ဝဲမၤဝဲယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် ဘၣ်တနံၤန့ၣ် ဖါတံၢ်အိၣ်ဒီးခံဂၤယဲနၤ ဝဲဖါတံၢ်ခဲန့ၣ် ဆ့ၣ်နီၤဘိဃဲ ဃဲဖဲဟံၣ်မဲာ်ညါန့ၣ် ဘၣ်ဒီးတၢ်ဖံးတၢ်မၤတအိၣ်ယံၤဘၣ်. ခဲန့ၣ်မၤသးတၢ်ချံ ချံချံချံဒီး ဖဲန့ၣ် မုၢ်တၢ်ကပီၤထဲထီၣ်ဖးထီလံ လိသးဖဲတၢ်ကိၢ်ကျါ ဖဲသ့ၣ်ဖးဒိၣ်ဒီးခီၣ်ထံးန့ၣ် ဘိဝဲနၤတခွဲး ယၤတခွဲးနၤဧၢ တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် ဆ့ၣ်နီၤတဲသကိးဘၣ်ဃးလၢ ဖီအိၣ်ဝဲဒၣ်တခိၣ်, ဖီတခိၣ်န့ၣ်ဒုး ကဲဘၣ်ဃးလၢ တၢ်ဆူးတၢ်ဆါအအၢအသီမ့ၢ် AIDS HIV ဘၣ်ဃးလၢ COVID-19 ဧါ, ဝဲကယဲၢ်မ့ၢ်တၢ်ဆါအၢန့ၣ် ဘှီဘၣ်ခဲလၢာ် ပျၢ်လၢာ်ကၠီၣ်တဝဲဒၣ်. အဝဲတဲန့ၣ် ဝဲဖဲန့ၣ်မူၤထီၣ်ပၠးဖဲရ့ဖဲရ့ ဘၣ်ဒီးလၢကၠီဖီၣ်ဃဲန့ၣ် ဟဲက့ၤဘၣ်ဒီးဖဲကျဲဆၢပူၤတီၤယဲနၤ. အဝဲကနၣ်ထံပှၤဖါတံၢ်ခံဂၤန့ၣ်ဒုးတဲဒၣ်ဒီး ဘၣ်ဃးလၢဖီတခီအံၤဒုး ဝဲပှၤတၢ်ဆါအၢ ဖဲလဲၣ်ပှၤတၢ်ဆါအၢဒုး ပှၤမ့ၢ်အီဘၣ်အထံ ပှၤမ့ၢ်ပဲလီၤဘၣ် ပှၤမၤတမံၤတမံၤဂ့ၤန့ၣ် အဘျါခဲလၢာ်လီၤနၤ. တၢ်ဆါလၢဟီၣ်ခိၣ်ချၢဒုး အဝဲဒၣ်မ့ၢ်ဘှီဘျါဒုး တဘျါဘၣ်ဒုးတအိၣ်နီတခါခါဘၣ်နၤဧၢ. ဖါပျဲၢ်လဲၤလီၤလံ လဲၤဃီဖြီဖြီ ကိးဝဲဖါတံၢ် ဝဲဖါတံၢ် ဘီလီၤ ဖိဒိၣ်ဖိၣ်ဃဲ မၤခွဲးခွဲးယာ်ဒ်ဒဲး ပှၤသံကွၢ်လီၤဒုး ပှၤယီၤန့ၢ်အသံးတခွဲး ဖိၣ်ဃဲတဲသးတမၤဘၣ် တၢ်တဲအီၤဖါတံၢ် သးအိၣ်ဒၣ်စီစီဆှံဆှံ သးတအီသံးတအီမ့ၤတအီမိၢ်တအီခွါ တအီတဘျုးတအီတၢ်ယၤ သးအိၣ်ဒၣ်ယိယိသးသးလီၤ တၢ်တဲအီၤဖါတံၢ်ဧၢ. ဖိဒိၣ် တၢ်လၢပိာ်ခွါန့ၣ် အါအါ ကိးလီၤသးလၢပိာ်ခွါန့ၣ် သံးဖိမ့ၤဖိမိၢ်ဖိခွါဖိ ကဘၣ်အီၣ်ဝဲဒၣ် ပှၤမ့ၢ်တအီၣ်ဘၣ်သ့ၣ်ရဲၣ်န့ၣ် ကဲပှၤကဲဒၣ်ပှၤလီၤမိၢ်လီၤတၢ်တဲအီၤ အံၤမၤတခွဲး ဖိၣ်ဃဲတဲအီၤတလိၣ်ဘၣ်နၤ ဖိၣ်ဃဲတဲကတၢၢ်န့ၣ် ဖိၣ်ဃဲကံတုၤလံ အဝဲတၢ်တဲအီၤဖါတံၢ် နဒ့ၣ်လီၤတၢ်စှၤစဲးပှၤဒီး မၤမ့ၢ်ပှဲၤ မၤမ့ၢ်ပှဲၤတဝဲ အီၣ်ဘၣ်လံဒီးကမၤတခွးလီၤတဝဲ ပှၤဘိလီၤဒီးန့ၢ်အီၤတခွးနၤ ပှၤဘိလီၤတခွးလၢဖိၣ်ဃဲသဲးထီၣ် ပပပပ ထံၣ်ကၢ်ထံၣ်ကၢ် လ့ၤပ့ၤအိၣ်ထီၣ်ကဲဖါတံၢ် ဝဲတဝဲလ့ၤပ့ၤအိၣ်ဘၣ်ဒီး အီၣ်ယိယိယဲလၢတဝဲ လ့ၤပ့ၤအိၣ်ဘၣ်ဒီးဝံၤလီၤ အၢ မ့ၢ်ဘၣ်ဖါတံၢ် ဖုကယနၢ်ဟူ ယဟဲက့ၤလၢကျဲန့ၣ် ယနၢ်ဟူချုးန့ၣ် သုတဲသကိးမတၤဒုးဖီလဲၣ် မ့ၢ်ကသံၣ်ဟးကပၢ်ဟါ သုတဲသကိးမတၤဒုးတၢ်ဂ့ၢ်တၢ်ကျိၤလဲၣ်နၤ ဖါတံၢ် တၢ်ဂ့ၢ်တၢ်ကျိၤဒုးလီၤတိၢ်လီၤဆီတအိၣ်မုၢ် တၢ်တဲအီၤဖိဒိၣ် တၢ်မၤပတဲသကိးဘၣ်ဃးတၢ်ဂ့ၢ်တၢ်ကျိၤဒုး ပထံၣ်ဒုးပတထံၣ်အနီတဘျီဘၣ် ပနၢ်ဟူလၢပှၤသူၣ်က့သးပှၢ်တဲဝဲဒၣ်လီၤ လၢကစၢၢ်နွံလူၢ်နွံကွၢ်နွံကၠိမိၤအကျီၢ်ခၢၣ်သးန့ၣ် အိၣ်ဒၣ်ဒီးဖီကသံၣ်ဖီၣ်ဖဲန့ၣ်တဒူၣ် တဲဝဲဒၣ် အိၣ်ဒုးအိၣ်တဘျုးခိၣ်ညါ တဲဝဲဒၣ် တၢ်လၢကသံၣ်ဖီၣ်သ့ၣ်တဖၣ်န့ၣ် တၢ်တဲအီၤဖိဒိၣ်ဧၢ ဝဲတဲဝဲဒၣ် အကၠီဆူၣ်ဂ့ၤမး အကၠီဆူၣ်န့ၣ် တမ့ၢ်လၢဟးမၤအၢမၤသီပှၤညီတမ့ၢ်ဘၣ် အကၠီဆူၣ်န့ၣ် ဒ်သိးလၢပှၤဘၣ်တၢ်ဆါအၢ ဒ်သိးလၢပှၤစုကၢ်ခီၣ်ကၢ် ပှၤလီၤဘျ့ ပှၤမဲာ်ချံဘျီၣ် ပှၤခီၣ်တဝီစုနၢကၢ် မ့မ့ၢ်တၢ်ဆူးတၢ်ဆါန့ၣ် ဘၣ်လီၤဖိဒိၣ် နကျဲအီလီၤထံ နချီထီၣ်နအီအမံၤ နကပဲလီၤနကဖှူဧါ ကွၢ်ဖဲနမၤဘၣ်န့ၣ် မ့ၢ်ဝံၤတထံၣ်ဃီန့ၣ် ဒိၣ်ပိာ်ခွါဒီးဟဲစ့ထီၣ်က့ၤ, တဘျီဒ်န့ၣ် နအိၣ်ဆူၣ်အိၣ်ချ့က့ၤ နဂံၢ်နဘါဆူၣ်ထီၣ်က့ၤ တၢ်တဲအီၤဖိဒိၣ်ဧၢ, ပပပပကသံၣ်တခါန့ၣ်ဒုး ဃုဒုး ဃုတဘၣ်ဘၣ်နၤ တၢ်မၤပှၤတဲဘ့ၣ်တၢ်လူၢ်တၢ်ကျိၤဖဲန့ၣ်ဖဲန့ၣ်ဒုး တၢ်ဖးယံၤဖးယီၤ နကဘၣ်လဲၤဒၣ်နွံသီကျဲ နလဲၤမၤပ့ၣ်ဘၣ်, မ့ၢ်ဖါတံၢ်, မ့ၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်လဲၤနၢ်ဟူဘျီ မ့ၢ်မ့ၢ်လီၤတံၢ်လီၤဆဲးယၤ တၢ်ဂ့ၢ်တၢ်ကျိၤဂၤဒုး ဒ်သိးဖါတံၢ်တဲနၤအသိးန့ၣ် ဝဲဒၣ်ပကဲဒၣ်ပှၤအီၣ်သ့ၣ်အဖိဒုး ပနၢ်ဟူဒီးလၢပှၤတဲလံန့ၣ်တတီၤလၢအံၤတတီၤလီၤ ပမိၢ်ပၢ်ဖံဖုတဲယုာ်ဝဲယဲလီၤ, နီၢ်ကီၢ်တလဲတနီၢ်ကီၢ်တလဲတဲတဘၣ်ဘၣ်နၤ, မ့ၢ်န့ၣ် ဒ်သိးလၢပှၤမ့ၢ်လဲၤန့ၣ် အဒိပှၤလဲၤမ့ၢ်ဘူၣ်မး လၢတၢ်ဘၢၣ်စၢၤန့ၣ် တၢ်တြီမၤတ့ၢ်တၢ် တၢ်အၢတၢ်သီသ့ၣ်မတၤအိၣ်ဧါ အိၣ်နၤဖိဒိၣ်တၢ်တခါန့ၣ် နကးတၢ်ခါ ကွၢ်ကးအံၤနၤဒ်တဲ, တၢ်တံၤတလဲၤဘၣ်နီတဘျီ, တၢ်ယဆိကမိၣ်ဒ် ဒ်သိးလၢခ့ပူၤလၢပှၢ်ပူၤဒ် ဘီၣ်သိၣ်တၢ်ကွဲးဒ်ကအိၣ်လီၤသၢ တၢ်တြီမၤတ့ၢ်တၢ်ယဲန့ၣ်, မ့မ့ၢ်လၢတၢ်ဂုၤတၢ်ဂၤဒုးအိၣ်ပၠးလဲၣ် တၢ်တဲအီၤဖိဒိၣ်, အံၤ မၤတခွဲးဒံးဧါ ဘၣ်လံသၢဖါတံၢ် ပှၤဘီဘၣ်ဂီၢ်ထီၣ်ကယီကယီလံဒီး, အါ တၢ်အံၤပှၤမ့ၢ်အီၣ်န့ၣ် ပှၤဘၣ်အီၣ်လၢၢ်ဆၢခီၣ်သၢဖျၢၣ်တဝဲ, လၢၢ်ဆၢခီၣ်သၢဖျၢၣ်ဒီးသၢဖျၢၣ် မ့ၢ်လၢယကစၢ်ကဘိလီၤဒ်တဝဲ, ဖိၣ်ဃဲဘိလီၤညါပှဲၤပှဲၤ အီၣ်ထီၣ်ဝဲတကွံာ်, ဒီးန့ၣ် အီၣ်တဘိလီၤလၢခွးပူၤလီၤဘၣ် သၢခွဲးတခွဲးန့ၣ် ဘၣ်ပျၢ်ဘိလီၤဖဲကိာ်ပူၤန့ၣ် ကြီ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  အါ ပှၤတၢ်ဘိၣ်ကလၢာ်အီၤဒီး, ကဲဖါတံၢ်က့ၤဆိဒီးပဲာ်ဒီးနီၤ တၢ်ဘျုးတၢ်ဘျုးတဝဲ ဖိၣ်ဃဲလံၤထီၣ်တၢ်ကူလၢကိာ်ဘိလိၤ ဖိၣ်ဃဲက့ၤညါကပံပံပၢ်ပၢ်အီၤ, ဖါတံၢ်ယဲန့ၣ်ကွၢ်ထွဲခံဃဲ, ပှၤဒိၣ်ဖု, တၢ်ကမၣ်ဖးဒိၣ်ညါဒီး တၢ်ပပှ့ၤအီၣ်သ့တကိးအံၤမးပိာ်နံၣ်လီၤဒီး, လဲၤကိးဝဲလၢကွဲလၢဖိၣ်ဃဲရၤဒ် တဲဝဲတအီတအီဖးပျဲၢ်ပၢၢ်ဒ်လီၤတကဘျၣ်နၤ, တသ့ၣ်ညါ, ဆိကမိၣ်သးကဲထီၣ်ပှၤကညီဒ်သိးသိးဒီး ပစးဂဲၤလိာ်ကွဲဒီး အဝဲအီၣ်ဂဲၤလိာ်ကွဲညီခါ, မၤဘၣ်ယွၤဒွဲလၢခံဒုး မ့ၢ်ထံၣ်န့ၣ်ဘၣ်စဲးမ့ၢ်ယုာ်လီၤ ဖိဒိၣ်ဘှံးမဲာ်ရၤဒ် မၤဘၣ်လီၤရဲ, က့နီၢ်ဘိဂဲၤခံဂၤန့ၣ်, ဝါ, ဘျီန့ၣ်ဖိၣ်ဃဲန့ၣ်က့ၤလံ က့ၤတုၤဘၣ်ဟံၣ်ဝဲလၢကိးဝဲဖံ, ဝဲဖံ, နၤလီၤတၢ်လံ ဟဲက့ၤဒီးလံဧါ, ဟဲက့ၤလံဧါဖံ, ဖီနၤလီၤဖံ, ဖီတၢ်နီတမံၤဝဲလဲၣ်, ဖံက့ၤ ဖံဒုးအိၣ်ခိးကွၢ်လၢ်နခိၣ်ဒီး ဖံဒုးလီၤဘဲထီၣ်လံမုၢ်ဖီလီၤ, နဟးထီၣ်ဟးလီၤမ့ၢ်န့ၣ် တၢ်အီၣ်တၢ်အီမံၤမံၤညါ တၢ်အီၣ်တၢ်အီန့ၢ်နီတမံၤညါနၤ ဖံပှၢ်ဟဲက့ၤတၢ်နံၤညါဘၣ်ဂီၢ်စဲးဝဲဒၣ်, ဒီးတၢ်တဲအီၤတၢ်လံ, တၢ်န့ၣ်တၢ်တဂၤ နမၤတၢ်လၢသ့ၣ်ဖိမ့ၤဖိတကဲလဲၣ်, နတဲနတအီၣ်ဘၣ်ဒီး နအိၣ်စီနအိၣ်ဆံသးမ့ၢ်ဧါ, ဖံဒုးပှၤစီပှၤဆံသ့ၣ် ဘၣ်အိၣ်ဘၣ်အီၣ်ယဲၢ်တဲဝဲဒၣ်, အီၣ်နာ်က့သ့ၣ်ဂ့ၤဒ် တၢ်ယဆိကမိၣ်သးယတအီၣ်ဘၣ် တၢ်ပှၤမၢန့ၢ်ဆူၣ်ယၤ ဖံဧၢ, တၢ်အါတိၢ်အါနၢ် ယကိးသူၣ်ကိးသးအံၤ, ပှၤသူၣ်က့သးပှၢ်ပျဲအီၣ်နၤဘျီ, မ့ၢ်တအီၣ်ဘၣ်သးကဒဲးဘးမးဖံ, တၢ်မၤကယၤမးသၢကမၢဖိတဝဲဒၣ် အဖံတဲအီၤ ကဲကဲကဲ ဖီအီၣ်တ့ၢ်အီၤဒၣ်, ဒီးမ့ၢ်ဘၣ်ဖီအီၣ်တ့ၢ်အီၤဒီး ဖီအီၣ်တ့ၢ်အီၤယၤ, အဖံမၢဒီးမၤယနီၤ ဖိၣ်ဃဲန့ၣ် ဟဲက့ၤတုၤန့ၣ် ပှၤကျီလီၤမၢသ့ၣ်မုၢ်ဝၣ်ဘိဒီး ဘုဘ့ၣ်ခၢၣ်သး ဘုသးဒီး အိၣ်ဆံးအါဆံးအါတဲာ်တဘၣ်ဘၣ်, ဖီအီၣ်တ့ၢ်ဝဲဒ်သိးညီနုၢ်အသိးန့ၣ်, မၤဝဲဒၣ်ဖဲန့ၣ် တနံၤဘၣ်တနံၤ တသီဘၣ်တသီနၤ, မ့ၢ်ဘၣ်ဃးလၢဖါတံၢ်ခံဂၤန့ၣ်ဒီး မ့ၢ်ထီၣ်ဖိလီၤခိၣ်မ့ၢ်ဘိသ့ၣ်တဘျီဘျီန့ၣ်, ဖိၣ်ဃဲန့ၣ် တၢ်တဲဝဲဒၣ် လၢကလုၢ်သီၣ်ထီၣ်န့ၣ် ဖုပှၢ်ကံတၢၢ်လံနၤ, သ့ၣ်ညါလၢဖိၣ်ဃဲန့ၣ် အီၣ်ဝဲသ့ၣ်ဖးန့ၣ်ဒီး လဲၤထီၣ်လၢပှၤဟံၣ်ပှၤဃီ ပှၤဟံၣ်မဲာ်ညါနာ်က့သ့ၣ် ပှၤမ့ၢ်တဲဖိဒိၣ်အီၣ်မ့ၤယၤ, အတိၢ်အနၢ်တၢ်လဲၣ်, အတိၢ်အနၢ်သ့ၣ်န့ၣ် လဲၤထီၣ်ဝးမၤလၢပှၤဃီလိာ်ဝံၤလံ ပှၤဝဲန့ၣ်, ပှၤအနၢ်တၢ်သ့, ပှၤကညီအိၣ်လီၤတၢ်ယီၢ်ပာ်ကဲမး, တၢ်သ့ၣ်ညါနၢ်ပၢၢ်အိၣ်, ဝါ, ဖိၣ်ဃဲနာ်က့သ့ၣ် ပကတဲလၢ ပှၤကညီတကျံးတကျံးနာ်က့သ့ၣ်န့ၣ် ခုၣ်ဖံးခုၣ်မၤယံလီၤ, လဲၤလၢခ့ပူၤလၢပှၢ်ပူၤဖဲအတီၢ်အဒဲ ဖဲပှၢ်ကတီၢ်ထံးမနၤကတီၢ်ထံးန့ၣ် ထိၣ်ဖိလံၣ်ဖိ, ဘၣ်ဃးတၢ်ဒိးတၢ်လၣ်ဖိဒီး အီၣ်ဘၣ်မးမၤယံလီၤ ဖံန့ၣ်တလီၤဒိယံဘၣ်, မၤဝဲဒၣ်ပှဲၤထီၣ်န့ၣ် တၢ်တဲဝဲဒၣ်အသးနံၣ်န့ၣ် ကိးဝဲဒၣ်နံၣ်21နံၣ်လံ, ဝါ, တိၢ်ပိာ်ခွါဒီးတမ့ၢ်လၢပှၤဂ့ၤပှၤဝါထဲန့ၣ်တဘၣ်, မဲာ်သၣ်ဒီးကလီၤဝဲဖဲလ့တီၢ်ဝဲစဲးဝဲမွဲၤဖိဝဲန့ၣ်, ခီသၣ်ဃံဆူၣ်ဒီးမၤဝဲလဲၤကွဲဝဲနၤဧၢ ဝါ, တၢ်တဲဝဲဒၣ် တဘျီန့ၣ် ပမ့ၢ်တဲလီၤလၢ ဝဲအသဝီကပၤန့ၣ် ကဘၣ်လဲၤလီၤလၢဝ့ၢ်ပူၤန့ၣ် အိၣ်ဒီးကစီၤပၤနူၢ်ထီဘြၤသးဖးဒိၣ်ဖဲန့ၣ်တဖျၢၣ်, ဝါ, ကစီၤပၤနူၢ်ထီဘြၤသးတဖျၢၣ်န့ၣ်ဒုးတပြံဘၣ် အပျီၤဒုးအိၣ်ညါဃုပျီၤနွံပျီၤညါန့ၣ်, ဝါ, မ့မ့ၢ်လၢဖီကျိးပူၤန့ၣ် မ့ၢ်ဘၣ်ဃးဒီးတဲအဖီန့ၣ်အိၣ်ညါကလုာ်ကလုာ် ဖီထူဖီက့ ဖီစပဲ ဖီမနုၤလီၤ ဖီခိၣ် ဖီဖးလၢ်သ့ၣ်ညါဘၣ် ဒီဒူၣ်ဒီထၢ ဒီးသ့ၣ်ဖိဝၣ်ဖိ နီၣ်မံၤ တၢ်ဖိတၢ်လံၤ လံၣ်လူၢ်နိဃဲ ထိၣ်ဖိလံၣ်ဖိ ဝါ, ဒီးဆူၣ်ခ့န့ၣ်စ့တံၢ် ဒီးကမၤလၤစှံဘ့ၣ်နၤ ဒီးဒ့ၣ်ဖိညၣ်ဖိဝဲန့ၣ် ဘၣ်ဂီၢ်ပြး မ့ၢ်တဲတၢ်ကတိၤလၢာ်န့ၣ်န့ၣ် ကစီၤပၤန့ၣ်လၢပှဲၤလၢတၢ်ခဲလၢာ်လၢနၤဧၢ, တၢ်ထူးတၢ်တီၤတအိၣ်ယံၤ ခ့ပှၤတအိၣ်ယံၤ, ကစီၤပၤလၢပှၤလၢပှဲၤယဲတအိၣ်နီတဂၤဘၣ်နၤ, တၢ်မ့ၢ်ကစီၤပၤန့ၣ် အဲၣ်ဒိးလံၣ်မးကယီကယီယဲၢ်ဘၣ်ဝဲန့ၣ်, ဝဲတဲကဲဒၣ်ပှၤယိၣ်ပှၤတီနီၢ်ကသ့ၣ် လံၣ်မ့ၢ်န့ၢ်အီၣ်တ့ၢ်ယံၣ်လီၤဘၣ်ဝဲန့ၣ် ပှၤနၤတၢ်တဲဝဲဒၣ် အိၣ်ဒီးတၢ်ဖိမုၣ်ကဒီးတဂၤက့, ပှၤတၢ်ဒိၣ်ပိာ်မုၣ်န့ၣ် ပှၤဂ့ၤတပှၢ်တၢၢ်နၤ, ဒီးညၣ်ဘျ့အတဘျ့န့ၣ် တၢ်တဲတၢ် တၢ်ဟံၣ်သးထီၣ်ဝးမွၤလၢခီၣ်လိၤဘၣ်တပာ်ဘၣ် ဘျ့တမီၢ်န့ၣ်ညါ ပူၤတဆူ အလီၢ်တအိၣ်ဘၣ်, အဝဲဆူၣ်ပူၤတဆူ အလီၢ်တအိၣ်ဘၣ်နၤဧၢ ဒ်အမုၢ်စ့တမီၢ်န့ၣ်ညါ, တၢ်တဲပှၤကညီတၢ်လၢပျၢၤနသ့ၣ်ညါတဲလီၤ, နီၢ်ကီၢ်ဒ်ဂ့ၤထဲလဲၣ်တဂ့ၤထဲလဲၣ် ဒ်သ့ၣ်ညါဘၣ် မ့ၢ်တရီၤခီတရီၤတဲဘၣ်ဘၣ်နၤ, ဝဲနၤ, တဘျီန့ၣ် မ့ၢ်ဘၣ်ဃးလၢကစီၤပၤန့ၣ် အိၣ်ဒီးဖိမုၣ်ဒီးန့ၣ် ပှၤတၢ်ဒိၣ်ပိာ်မုၣ်န့ၣ် စ့မးအိၣ်တဂၤကျဲ ကစၢ်အဲၣ်ဝဲဂ့ၤမး အအိၣ်ဒီးဝဲတၢ်န့ၣ် ဘၣ်လၢအတၢ်မုၣ်ကနီၤထီၣ်က့လီၤ ကဘၣ် 18 19 ဖဲန့ၣ် အတၢ်ဆါအီၣ်ဝဲနၤဧၢ, တၢ်ဆါမနုၤလဲၣ်မနုၤလီၤသ့ၣ်ညါဘၣ်, မ့မ့ၢ်ဒ်သိးလၢခံခါဒ်မ့ၢ်ပှၤကတဲဒ်သိးလၢ coronavirus HIV ဒ်တဲတဘၣ်ဘၣ်, တၢ်ဆါအၢဒီးတၢ်ဆါအၢတကၠိ, ပှၤမၤတပ့ၢ်ဘၣ်, နဂဲၤထၢၣ်ဒုးဂဲၤထၢၣ်တကဲလၢၤဘၣ်, တၢ်တနံၤန့ၣ် ဘၣ်လၢကစီၤပၤန့ၣ် ကအီၣ်မ့ၤကအီထံလီၤ, အီၣ်မ့ၤအီထံဝံၤဒီးတထံၣ်အဖိမုၣ်န့ၣ်, ကိးဂီၤကိးဂီၤန့ၣ် အဖိမုၣ်န့ၣ် ဟဲလီၤအီၣ်မ့ၤအီထံမးမး ပှၤ, တဘျီကိးဝဲဒၣ်မိၢ်ကၠံမးယၤခဲန့ၣ်န့ၣ်, ကဲမိၢ်ကၠံမးယၤ, ဒီးယဖိမုၣ်ရၤတဟဲလီၤအီၣ်မ့ၤတဟဲလီၤအီထံအီၤ, မၤဝဲကလီၤ, မုၢ်ဟဲထီၣ်ဖးထီလံဒီး, မံမ့ၢ်ဝဲလဲၣ် ကဲလဲၤကိးဒ်မ့ၢ်ဟဲအီၣ်က့ၤမ့ၤဟဲအီၣ်က့ၤထံ, မၢလီၤဝဲမိၢ်ကၠံမးယၤ မိၢ်ကၠံမးယၤလဲၤလဲၤလဲၤတုၤလီၤ အၢ နီၢ်ပၤမုၣ်ဖိ လၢန့ၣ်အပျဲၢ်မုၣ်န့ၣ် အိၣ်ဖဲဒၢးကိးပူၤန့ၣ် ပှၤဝ့ၤသ့ဒီးတၢ်က့ညါထံန့ၣ် ထိးဝဲပျၢ်ဝဲမူမူနီၢ်က့လီၤ. နီၢ်ပၤမုၣ်ဖိ, တကၠီဖိန့ၣ် အပျဲၢ်မုၣ်လဲၤအၢလၢ ဖဲလဲၣ်နဟဲကိးတၢ်သီၣ်ဒိၣ်ဒိၣ်န့ၣ်, ဒီးနီၢ်ပၤမုၣ်ဖိတအိၣ်ဘၣ်, အတၢ်အိၣ်အိၣ်တဆူၣ်ဘၣ်ဒီးဒၣ်, လဲၤတဲကျဲကစီၤပၤန့ၣ်, လၢအတၢ်လိၤမိၢ်လိၤမိၢ်ဃဲထီၣ်ဖျၢၣ်ဖျၢၣ်သ့ၣ်ညါဘၣ် ဘၣ်မနုၤလဲၣ်. တဘျီန့ၣ် ဝဲဟဲက့ၤလံ, ဟဲက့ၤဟဲက့ၤတုၤဖဲကစၢ်စီၤပၤ, ကစၢ်စီၤပၤတဲအီၤဘျီ, တၢ်အိၣ်သးမၤသးယလီၤ လဲၤကွၢ်သးဖိမုၣ်န့ၣ်, ဒီးတၢ်တဲအီၤဖါတံၢ်, ဖါတံၢ်ဝဲလၢကစၢ်စီၤပၤ, နဖိမုၣ်ဒီးအတၢ်အိၣ်တဆူၣ်အိၣ်တချ့ဘၣ်တဲဝဲ, ဒီးအိၣ်တဆူၣ်အိၣ်တချ့တဘၣ်မနုၤလီၤ, သ့ၣ်ညါမးဒွဲလဲၤကွၢ်လၢနကစၢ်ဒံး, လဲၤဝဲဒီမါဝၤခံဂၤန့ၣ် လဲၤလဲၤလဲၤတဲအဖိမုၣ်နီၤ, မၢလီၤဘၣ်, လဲၤထံၣ်အဖိမုၣ်တဂၤန့ၣ်, လီၤသံ, လီၤသံလီၤဝါ ဃိၣ်လီၤဃဲၤလီၤထီၣ်လံ, ဒီးဖိမုၣ်နီၤဒီးတၢ်ဒီး နအိၣ်တဆူၣ်အန့ၣ်ပှဲၤနံၤပှဲၤသီလံလဲၣ် န့ၣ်တသီခံသီလံ, ဖဲမဟါကီးဒီး လဲၤအီၣ်မ့ၤလဲၤအီထံဒီး နသုကဲဒီး တၢ်မိၢ်တၢ်တဂီၤညါအီၣ်မ့ၤအီထံတကဲလၢၤဘၣ်, အနးထီၣ်ညါ, ပၢ်ဧၢ, ဒီးအ့ၣ်ကၠိယၤမၤတပ့ၢ်ဘၣ်. ကဲကဲကဲ မိၢ်ကၠံမါယၤ လဲၤကိးန့ၢ်ကသံၣ်သရၣ်ဖးဒိၣ်ဒံး, မ့ၢ်ဟဲကွၢ်စီၤယၤယဖိမုၣ်တဘျီဝဲ, ပှၤလဲၤကိးန့ၢ်ဝဲဒၣ် ကသံၣ်သရၣ်တဖျၢၣ်ဖိဟဲတုၤလီၤဒီး ဖဲလီၤကစၢ်စီၤပၤ နကိးယၤဘၣ်မံမံအီၤ, ပှၤလဲၤကိးနၤဘၣ်ဝဲဒီး မ့ၢ်တဘၣ်ဘၣ်ပှၤကလဲၤကိးနၤ, နကွၢ်စီၤယဖိမုၣ်ဒံး, အမ့ၢ်ဘၣ်ဒီး မတၤဒုးတၢ်စူၤတၢ်ဆါလဲၣ် နကွၢ်တဘျီဒံး မ့ၢ်ကဲငဲတိာ်ကွ့ဝဲ, ဝါ, မ့ၢ်ဘၣ်ဃးလၢကသံၣ်သရၣ်န့ၣ် ဆဲးကွၢ်လီၤဃဲးဃဲး, ဝါ, တၢ်တဲကစၢ်စီၤပၤ, စးထီၣ်မ့ၢ်လၢ ယသ့ၣ်ညါလီၤသးလၢယကဲထီၣ်ဒီကထၢၣ်ဝဲကသံၣ်သရၣ်အံၤန့ၣ်, ဝါနၤ, တၢ်စူၤတၢ်ဆါကဲဒ် ယတထံၣ်ဘၣ်နီတဘျီဘၣ်နၤဧၢ, ဝ့ၢ် မ့ၢ်ဘၣ်တဲတၢ်ကတိၤလၢတၢ်ဆါအၢ, တၢ်စီၤပၤ, တၢ်ဆါအၢ ဒီးတၢ်ဆါအၢဒီး မ့ၢ်ဟဲဒီးကျဲဖျီတၢ်ဆါအၢသ့ရဲၣ်, သ့ၣ်ညါဘၣ်ကစၢ်စီၤပၤဘၣ်ကးဖိမုၣ်န့ၣ်ဝဲ, ကွၢ်ဖိမုၣ်, ဖိမုၣ်နီၤ, တၢ်ဆါအၢဟဲဖျီပာ်တဲ, သ့ၣ်ညါဘၣ်, တၢ်ဆါဒီးတၢ်ဆါနစးဒၣ်လၢပှၤဘၣ်စးလၢတၢ်ဆါန့ၣ်တဲဝဲ, ပှၤကစီၤပၤကိၢ်သးကံသးလံနၤဧၢ, ကဲတၢ်တဲအီၤ ကသံၣ်သရၣ်, နဘှီတဘၣ်ယၤ နဘှီမ့ၢ်ဘၣ်ဒီးကျိၣ်ဖိစ့ဖိတၢ်ထူးတၢ်တီၤဒီး, နကိးတၢ်န့ၣ်ယဟ့ၣ်လီၤနၤတၢ်လီၤတၢ်တဲအီၤ, သ့ၣ်ညါမ့ၢ်ကစၢ်ပၠးဘၣ်ဒ်တဲဝဲ, ဝါ, မ့မ့ၢ်ကသံၣ်သရၣ်ဒ်လိၣ်ဘၣ်ကျိၣ်လိၣ်ဘၣ်စ့ယလဲၣ် တၢ်ထူးတၢ်တီၤဒီး ပှၢ်တဘျီန့ၣ် တၢ်တဲကူစါယါဘျါလံ ဃုနွဲကသံၣ်ကပၤကသံၣ်ဘဲဒီသ့ၣ်ဂံၢ်ဝၣ်ကဲ, ဝါဃုဝဲလဲၣ်ဃုဃုန့ၣ် ကူစါယါဘျါန့ၣ် ပှဲၤတၢ်ဖဲန့ၣ်တနွံ, ဝါ, တၢ်ဒ့ဒ့ဃဲလီၤ ကူစါယါဘျါတဘျါဘၣ်နၤ, ပှၢ်နၤမဲာ်သၣ်လီၤမွဲၤလံနၤ, ကသံၣ်သရၣ်န့ၣ်, ပှၢ်ကွၢ်ဒီးကစၢ်စီၤပၤမဲာ်သၣ်န့ၣ် ကစၢ်စီၤပၤဧၢ, ဝါကဂုာ်ကျဲးစၢးလဲၤလိၤ ယမၤတန့ၢ်ဘၣ် နဖိမုၣ်အဘီၣ်ဒီးတပူၤလၢၤဘၣ်နၤဧၢ, အါလါနၤ, ဖိမုၣ်အိၣ်တဂၤဒီး ကွၢ်လုၢ်ဒိၣ်အပၢၢ်တုၤလၢမုၣ်ကနီၤထီၣ်လံဒီး အါ ပျဲသံယဲကဲဝဲနၤဧၢ, ကဲမိၢ်ကၠံမါယၤ, လဲၤရၤလီၤလံၤရၤလီၤလဲၣ်ဒံး ဒီးရၤလီၤလံၤရၤလီၤလဲၣ်န့ၣ် ဘၣ်ကွဲးလီၤယလီၤဝဲ, ဒီးဘၣ်ကွဲးလီၤယလီၤ ကွဲးလီၤဒၣ်န့ၣ် တဲအီၤလၢကဲ, ကစီၤပၤဖိမုၣ်သဒါဒ် ကစီၤပၤဖိမုၣ်အိၣ်တဆူၣ်ဘၣ်, ပှၤကညီတဂၤလၢ်လၢ်လၢကူစါယါဘျါမ့ၢ်န့ၢ်န့ၣ်, မ့ၢ်ဘၣ်ဒုးတ့ဒုးဖျီဒီးယဖိမုၣ်န့ၣ် ယကဒုးတ့ဒုးဖျီ, ရၤလီၤကဲန့ၣ်, တဘျီန့ၣ် ပှၤကွဲးလီၤလံၤ ပှၤကွဲးလီၤလၢ်လံ ပှၤဟးရၤလီၤဝဲဒူသဝီတဖျၢၣ်န့ၣ် ပှၤကျးလီၤဒ်န့ၣ်ဘ့ၣ် လ့ၣ်န့ၣ်ဘ့ၣ်, လ့ၣ်န့ၣ်ဘ့ၣ် လ့ၣ်န့ၣ်ဘ့ၣ် ပှၤလၢခူပူၤလၢဝ့ၢ်ပူၤဒီး အီ တၢ်တၢ်ဃူထီၣ်သါလီၤန့ၣ် ကစီၤပၤဖိမုၣ်ဒုးအိၣ်တဆူၣ်ဘၣ်, အံၤဒ်ပှၤကူစါယါဘျါမ့ၢ်န့ၢ်ဒီး ပှၤကန့ၢ်ဘၣ်ကစီၤပၤဖိမုၣ်နၤဧၢ, အီ တဘျီန့ၣ် တၢ်တဲလၢဃူထီၣ်လၢဖိၣ်ဃဲနၢ်နၤ ဖိၣ်ဃဲထံၣ်ဝဲပှၤကျးလီၤဝဲလံာ်တဘ့ၣ်န့ၣ် မ့ၢ်လံာ်မနုၤလဲၣ်သ့ၣ်ညါဘၣ်, အဝဲဖးလံာ်တဘၣ်, ထုးထီၣ်ဝဲဃဲကွၢ်လီၤဒီး အဟၢဒီး, အကွဲးလံာ်ယဲမ့ၢ်လံာ်မနုၤလဲၣ်, အလဲၤလၢ, မူဝဲအတကိးခွါဖဲန့ၣ်လီၤ, ကိးဝဲခွါ အိၣ်ဂ့ၤမး မ့ၢ်ဘၣ်, ကစီၤပၤကွဲးလံာ်တခါ ပှၤရၤလီၤလံာ်ခါကဲမနုၤလဲၣ်, အတကိးနုာ်သ့ၣ်ဒ်တကျၢၤဘၣ် ဖးထီၣ်လံာ်ဖိကးဒိၣ်ခးကဝီၤကၢ်ဆံကၢ်ခွ့ မထိးမထးလီၤ. ဖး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 တ့ၢ်တၢ်ဒီနၣ်ရံၣ်လီၤ လံာ်ဖိတက့ၢ်ဖိ ဖးဝဲဝံၤလီၤ အါ ခါမၤဆ့က့ၤဝဲတနီၤဒီး တၢ်ကလုၢ်သီၣ်လိၤယဲန့ၣ်က့န့ၣ်မး. မ့ၢ်ဘၣ်တၢ်တဲအခွါဖိၣ်ဃဲ ကစီၤပၤဒီးအဖိမုၣ်အိၣ်တဆူၣ်တချ့ဘၣ်မး, တဲဝဲဒၣ်လၢပှၤကူစါယါဘျါဝဲဒၣ်မ့ၢ်န့ၢ်တဂၤန့ၣ် ကဒုးတ့ဒုးဖျီဝဲဒၣ်ဒီးအဖိမုၣ်တဲဝဲဒၣ်. ဟါ, မ့ၢ်ဧါတဲဝဲ. ဝဲဘျီန့ၣ် ဖိၣ်ဃဲဒ်လဲၤလၢပှၤသီယလံန့ၣ် တမ့ၢ်လဲၤကူစါယါဘျါဘၣ်, မ့ၢ်အခိၣ်နူာ်ထီၣ်တၢ်ကူၣ်ထီၣ်ယလဲၤသ့ၣ်ညါဘၣ်. လဲၤလီၤဖဲခူပူၤဝ့ၢ်ဝံၤန့ၣ် ဝဲသရၣ်သမါလၢအယံၤလၢအဘူး သရၣ်ဖးဒိၣ်သရၣ်ဖိဆံး သရၣ်ပံလံကံအသ့ၣ်ညါဘၣ်, ဟဲဒီဒူၣ်ဒီထၢလၢကစီၤပၤနူၢ်ပူၤန့ၣ် ပှၤလဲၤလီၤကူစါယါဘျါန့ၣ်တၢ်တဲဝဲ ပှၤတနံၤနံၤဒ်တဘျုးခါညါန့ၣ်, ပှၤတနံၤဘၣ်တနံၤ တသီဘၣ်တသီထီၣ်ဘးညါလၢအလါယဲ ကစီၤပၤဖိမုၣ်ဒုးအိၣ်ထီၣ်က့ၤဝဲဒီးအဃံဒီးအဘ့ၣ် မးဒီးကစၢ်လၤအၢသံက့ၤကၠီ, တဘျီဘၣ်ကူစါယါဘျါတန့ၢ်နီတဂၤန့ၣ် ပှၤကစီၤပၤဒုးခိၣ်သးခံသးဆ့ၣ်နီၤတတုၤမံတန့ၢ်အီတဝံၣ်လၢၤဘၣ်. တဘျီဒုးကသံၣ်သရၣ်ဒုးလၢနပှၤတဟဲနီတဂၤဘၣ်, အိၣ်ထီၣ်က့ၤဖိၣ်ဃဲဘှံးမဲာ်တဂၤန့ၣ်, ဖိၣ်ဃဲဘှံးမဲာ်န့ၣ် လဲၤဃီၤပြီပြီဆ့ၣ်နီၤဝဲကစၢ်စီၤပၤခီၣ်ထံးလီၤဒီး ကစီၤပၤကွၢ်လီၤဖီလီၤဖိဒိၣ်ဖိၣ်ဃဲ နဲနဟဲမၤမနုၤလီၤ, တံၤဒဲး မ့ၢ်ဘၣ်တၢ်တဲအီၤကစၢ်စီၤပၤ, ယပှၤတဲနဖိမုၣ်အိၣ်တဆူၣ်အိၣ်တချ့ဘၣ် မ့ၢ်အကစၢ်ဒီး ဆိးက့ဆါဘှီနးနးတချုးချုး ပှၤကူစါယါဘျါတန့ၢ်ဘၣ်မ့ၢ်မ့ၢ်နီၤယၤ, မ့ၢ်မ့ၢ်တၢ်တဲအီၤ, န့ၣ်နမၤမနုၤဒုးသ့လဲၣ်, နဟဲကူတဘ့ၣ်လိၤသီတဘ့ၣ်လိၤ, တၢ်တဲအီၤဖါတံၢ်, ပှၤဒ်သိးယၤအံၤ နကွၢ်ကလီကလး ထမတၤအံၣ်စပျ့ၤလီၤနီၤ, နကွၢ်လီၤဂာ်ကၠိတခူနာ်က့သ့ၣ် ကၠိတခူလၢလုၢ်ပှ့ၤဒိၣ်စၢ်တဲဝဲဒၣ် ကစီၤပၤကွၢ်လီၤမ့ၢ်ပှၤဂၤပှၤဖျဲဂ့ၤတံၢ်နၤ, ကဲ, နဟဲလၢယီၢ်နလိၣ်မနုၤဒုလီၤ, တမ့ၢ်ဘၣ်ကစၢ်စီၤပၤ ယအဲၣ်ဒိးသံကွၢ်လီၤတံၢ်လၢ ယနၢ်ဟူပှၤတဲ, ပှၤကူစါယါဘျါနဖိမုၣ်တဂၤလၢ်လၢ်လၢအမ့ၢ်န့ၢ်မ့ၢ်ဘျါက့ၤန့ၣ်, နကဒုးတ့ဒုးဖျီဒီးအီၤမ့ၢ်ယၤတဲဝဲ, မ့ၢ်မ့ၢ်တဲဝဲဒၣ် မ့မ့ၢ်ယၤန့ၣ်ဒီး တၢ်မၤဒ်ဒီး တချုးလၢကူစါယါဘျါဘၣ်ဒီး အဲၣ်ဒိးကွၢ်စၢ်နဖိမုၣ်တဘျီမ့ၢ်ဒိၣ်ပိာ်မုၣ်ဂ့ၤယၤ, ကကုတၢ်သီၣ်တဲလၢအုၣ်ဒီးခွါ မဲာ်ပိာ်တူခီပိာ်တူ မဲာ်သၣ်လီၤလ့တီၤငါတီၤဒီး ကွၢ်ကွၢ်တဂ့ၤဘၣ်ဒီး ကူစါယါဘျါကဲထီၣ်ယံၤဘၣ်, လဲၤကွၢ်လဲၤကွၢ် နမ့ၢ်တနာ်ဘၣ်န့ၣ်တဲဝဲ, ဖိၣ်ဃဲလဲၤ, ဖိၣ်ဃဲလဲၤလဲၤလဲၤ လဲၤတုၤလီၤဖဲခါကျီဒီး ဖိၣ်ဃဲကွၢ်ဒီး ကၢ်ကျီဘီ ဖိၣ်ဃဲလဲၤခံထံးခံဒီး, ဒီးကၢ်စီၤပၤ နတဲမ့ၢ်ဟီဒီး နဖိမုၣ်ဒိၣ်ပိာ်မုၣ်ဂ့ၤဒိၣ်ပိာ်မုၣ်ဝါ, နတၢ်ကဲမၤကွဲးထီၣ်ဒိၣ်ဃ့ညါဃ့ဖဲလဲၣ်နၤ, တကွဲးမၤကွဲးထီၣ်ဒိၣ်ဃ့ညါဃ့ဒီးယလဲၣ်ဖိဒိၣ်, ဒီးပှၤဆိးက့, ပှၤဆိးက့ဒီးနကမၢဒိၣ်ပိာ်မုၣ်ဂ့ၤဒ်သိး မုၢ်ဆ့ၣ်မုၢ်ဂီၤယန့ၣ်သ့ဝဲလဲၣ်. မ့ၢ်န့ၣ်ဖိၣ်ဃဲတဲအီၤမ့ၢ်န့ၣ် အဂီၤနီတဘ့ၣ်ယၤ, အဂီၤမ့ၢ်နီတဘ့ၣ်ဘၣ်လဲၣ် ယကွၢ်စပာ်ဒ် ဒ်သိးလၢညါအိၣ်ဆူၣ်အိၣ်ချ့ခါန့ၣ်, တၢ်ကၠီလိၣ်ကၠီပၤ အဂီၤဒုးပှၤစွဲဘၣ်ဝဲအိၣ်လီၤမ့ၢ်, ကဲဟဲက့ၤလၢတဝဲ ဖိၣ်ဃဲလဲၤပျီဝဲစီၤပၤခံန့ၣ် လဲၤဝဲလၢခးလၢဝဲတဖျၢၣ်န့ၣ် လဲၤပာ်ဝဲဒၣ်ဟံၣ်ဖိဃီဖိဂီၢ်သ့ ပမ့ၢ်တဲလၢပယီၤကျိာ်တဖျၢၣ်ဒီး မ့ၢ်သးစူၤဂီၢ်နၤ, family, ဝဲမီၤတဝဲတၢ်ဂၤသးဖိမုၣ်လီၤ. ဝ့ၢ်ဖိၣ်ဃဲကွၢ်ဒီး စ့တံၢ်ဒီး, ဝ့ၢ်ခိၣ်သၣ်ဃံဆူညါလီၤညါကစၢ်ဒၣ်ဒၣ်, မ့ၢ်ကွၢ်ဒီးတၢ်စုနၢတစုခီၣ်နၢတကဲပျုၤဂီၤဂီၤဖိ, အတၢ်ခိၣ် ပှၤမဲာ်ဃုပြၢ ဝဲအ့ၣ်ထီၣ်မဲာ်န့ၢ်ဝါဖျီ ဒီးဖိၣ်ဃဲကွၢ်လီၤ, ဖိၣ်ဃဲသးတနီတစဲးဝဲဒၣ်, ကၠီစီၤပၤမၤလၢတဂၤဒိၣ်ပိာ်မုၣ်ဂ့ၤဒီး လဲၤကွၢ်ဖဲခါပူၤရၤကဲတၢ်ယိၤတၢ်ပျဲၤဖဲလဲၣ်နၤ, ကစီၤပၤဒဲညါကွၢ်က့ၤဖး, ဖိဒိၣ်, တံၤချီဆၢဖိ, တၢ်သီၣ်ထီၣ်ကီးန့ၣ် သီၣ်ထီၣ်ကီးလၢတၢ်ယိၤတၢ်ပျဲၤနီၤ, ဒ်လဲၣ်ဒ်လဲၣ်ဂ့ၤန့ၣ် နကူစါယါဘျါဘၣ်တဘၣ် မ့ၢ်တဘၣ်မၤတံာ်တာ်တၢ်ဆၢကတီၢ်တဂ့ၤ ဟ့ၣ်, အိၣ်ခိးသု တၢ်တဲအီၤ ဖါတံၢ်, တချုးယဟဲဘၣ်န့ၣ် ယဆိကမိၣ်ဝံၤ ယဆိကမိၣ်က့ၤလဲၤလိၤလီၤ. ဘၣ်မနုၤအဖိၣ်ဃဲန့ၣ် တချုးလၢဟဲန့ၣ် အဝဲဆိကမိၣ်ဝံၤဆိကမိၣ်က့ၤလၢကဘၣ်ကူစါယါဘျါဝဲကလဲၣ် ဒ်သိးကန့ၢ်ဘၣ်ကစီၤပၤဖိမုၣ်န့ၣ်, အဝဲဆိကမိၣ် ဆိကမိၣ် ဆိကမိၣ်န့ၣ် အခိၣ်နူာ်ပိာ်ထီၣ်လၢ မဟိတနံၣ်ခံနံၣ်ဖဲဖါတံၢ်အီသံးကဲန့ၣ် တၢ်တဲဘၣ်လၢကသံၣ်ဖီၣ်တခိၣ်န့ၣ်, ကယဲၢ်မ့ၢ်တၢ်စူၤတၢ်ဆါပှၤစုတိၤခီၣ်တိၤန့ၣ် ဘၣ်ဒီး မ့ၢ်တဲဒီးအပိၢ်ဒီးစုတိၤခီၣ်တိၤန့ၣ် ဟဲထီၣ်န့ၢ်ယလီၤ တကဲဒီးလ့မဲာ်ယလီၤမၤဝဲ ဝဲနၤ ကၠီစီၤပၤ ကျဲဒုးကျဲအိၣ်တဘိနၤ, ကစီၤပၤတဲအီၤ ကျဲအိၣ်တဘိယလဲၣ်ဖိဒိၣ်, ကျဲအိၣ်တဘိန့ၣ်, သးကဘၣ်လဲၤဃုဝဲကသံၣ်ဖီၣ်တခါန့ၣ် လၢမုၢ်ထီၣ်တကပၤန့ၣ် ကစၢၢ်နွံလူၢ်နွံကွၢ်နွံကၠိမိအကျီၤခၢၣ်သးန့ၣ်, ကသံၣ်ဖီၣ်အိၣ်ဖဲန့ၣ် တကရၢတဲဝဲဒၣ်, တၢ်မၤကသံၣ်ဖီၣ်သ့ၣ်ဒီး နကဘၣ်လဲၤတၢ်ဖးယံာ်ဆံညါ တၢ်မၤယအဲၣ်ဒိးသ့ၣ်ညါလီၤတံၢ်လၢ ယကူစါယါဘျါနဖိမုၣ်မ့ၢ်န့ၢ်န့ၣ် ယကန့ၢ်ဘၣ်တပှၢ်ကတၢၢ်ယၤ, န့ၢ်ဘၣ်ဝဲသ့ ဖိဒိၣ်ကိၢ်တဂ့ၤ, ကဲမ့ၢ်န့ၣ်နကဖျီစ့လီၤ, ဖိဒိၣ်, ဆိကမိၣ်သးတၢ်တနံၤညါဒီး တဖျိးညါဒံးဘၣ်, မူထူမူဃဲလံဒီး, ကစးထီၣ်ခဲမုၢ်ဆ့ၣ်ဂီၤခီမးဒီးသ့ယၤနၤဖါတံၢ်, သ့သ့သ့သးဖိမုၣ်န့ၣ် ကူစါယါဘျါမ့ၢ်န့ၢ်တထံၣ်ဘၣ်လီၤ, တၢ်မၤသးကဘၣ်လဲၤနွံသီကျဲ က့ၤနွံသီကျဲညါ တၢ်တဲအီၤဖါတံၢ်ဧၢ, တဘၣ်နီတမံၤဘၣ်နၤ အနဲဒၣ် နထၢတကုၢ်ကဲနၤလဲၣ်တၢ် ဘံဘူကဲခီနီဘိ ဒီးဖါတံၢ် ပှၢ်နတဲထီၣ်ခီနီဘိထံၣ်လီၤဘဲတၢ်လဲၣ်ယဲ, ယဟဲန့ၣ် ယတအီၣ်ဘၣ်မ့ၤတအီၣ်ဘၣ်ထံတဘၣ်ဟဲ, နပျဲဝဲယၤနမ့ၤနီၢ်တမစှၤဂီၢ်မးတၢ်တဲအီၤ ဒီးကစီၤပၤတဲဘၣ်ဒီးတၢ်အိၣ်တၢ်ယၢၤန့ၣ်သ့ၣ်ကံနဲဒီးယဲနၤ, ဒီးဖိဒိၣ်, ဒ်လဲၣ်ဒ်လဲၣ်ဂ့ၤဒီး လိၣ်အီၣ်မ့ၤအီထံဘၣ် က့ၤအီၣ်မ့ၤလၢနဟံၣ်နဃီဝံၤလီၤဝဲ, မ့ၢ်န့ၣ်, မ့ၢ်က့ၤအီၣ်မ့ၤလၢဟံၣ်နဃီ ဘှီညါနဖိမုၣ်မ့ၢ်ဘၣ်ဧါ, ဘှီနဖိမုၣ်ဒီတဂၤညါ, မ့ၢ်တမစှၤဂီၢ် နဘုၣ်အီၣ်တကဲနကံနဲတၢ်လံတဝဲ, တဝဲ, တၢ်ဘှံးမဲာ်တၢ်, ဝဲမိၢ်ကၠံမါယၤ, ဟဲကၠီၤန့ၢ်ဖိၣ်ဃဲကသူအီၣ်ဘီၣ်မ့ၤဖိထံဘိဒံး, ပှၤဟဲပာ်လီၤမ့ၤဖိထံဘိမနၤဖိဝံၤန့ၣ် ပှၤကွဲးယဲခိၣ်ခိၣ်န့ၣ် တဘျီန့ၣ်တၢ်တဲဝဲဒၣ်, ဖိၣ်ဃဲကြံၢ်လံ, ဖိၣ်ဃဲအီၣ်တအီၣ်, အီၣ်တအီၣ်, အီၣ်တအီၣ်, ဝ့ၢ်ပူၤဝဲကးပျ့ၤန့ၣ် မ့ၤထိၣ်ညၣ်ဆီညၣ်ထိးညၣ်ကျီညၣ်ပနၢ်ညၣ်မဲာ်တလ့ညၣ် ထိၣ်ဒ့ညၣ်သ့ၣ်ညါဘၣ်, ဖိၣ်ဃဲယၤယၤတၢ် တၢ်အီၣ်ဝံၣ်ဘဲဘဲယဲလၢတၢ်အိၣ်မူပူၤတစိၤသး တအီၣ်ဘၣ်ဝဲနီတဘျီဘျီဒီး, အီၣ်ဘၣ်တဘျီဒီး ဖိၣ်ဃဲဘိၣ်ထီၣ်ပၠးတဘီ ဝ့ၢ်ကစီၤပၤတၢ်မၤယလဲၣ်တၢ်ဘိၣ်န့ၣ်, ကက့ၤကၠီၤန့ၢ်ယဖံတဝဲဒၣ်, အိၣ်ဒီးဟံၣ်ဖိဃီဖိခံဂၤလၢ စီၤပၤကံနဲရ့တၢ်အီၣ်တၢ်အီဒီဒူၣ်ဒီထၢညါ, ဝဲဒၣ် ကစီၤပၤတဲအီၤကဲမ့ၢ်န့ၣ် ဖိဒိၣ်ဃဲ, မၤယဲဒ်, နကတၢ်လဲၤတၢ်က့ၤတဘျီညါအံၤန့ၣ်, နလိၣ်ဘၣ်နပျဲၢ်မိၢ်ကၠံမါယၤတဂၤဂၤယၤ, ဖိၣ်ဃဲဆိကမိၣ်လၢသးပူၤဃဲ မ့ၢ်လဲၤတၢ်တၢ်ကီတၢ်ခဲမ့ၢ်အိၣ်ဒီး, လဲၤတဂၤဂ့ၤသံ လဲၤခံဂၤဂ့ၤသံ လဲၤတကယၤဂ့ၤသံဒီး တၢ်အံၤ, လိၣ်မိၢ်ကၠံမါယၤဘၣ်တဝဲဒၣ်, လိၣ်ဒီတဘ့ၣ်လီၤ, ဟါ, ဒီတဘ့ၣ်လၢ်, ဒီတဘ့ၣ်လီၤတဝဲ ကဲ မ့မ့ၢ်ဒီတဘ့ၣ်ဒီး ပျဲယခံယကလဲၤနဲၣ်ပၠးနၤလၢတၢ်စုတၢ်ကွဲၤလီၤန့ၣ်, ပှၤလဲၤလီၤဖဲတၢ်စုတၢ်ကွဲၤလီၤန့ၣ် ဝ့ၢ်ဒီအကွၢ်နီၣ်လဲၤအနီၣ်တီၢ်ဧါ, နဆဲၣ်ခူဒုတအိၣ်ဘၣ်နၤ, ဒီးပရၢစလံၤမၤဝဲန့ၣ်အိၣ်ဘၣ်, တဘျီန့ၣ် ဖိၣ်ဃဲအလူၤစၢ်ကွၢ်ညါ ဝ့ၢ်ဒီတဘ့ၣ်ဘ့ၣ်အ့ မ့ၢ်ခံခံဘ့ၣ်ခံဘ့ၣ်အ့နၤဧၢ, အလူၤကွၢ်လူၤကွၢ်ဒီး ကစီၤပၤတဲဝဲလဲၣ်ဖိဒိၣ်, ဒီဘ့ၣ်ပှဲၤနကွၢ်တဘၣ်သူၣ်ဘၣ်သးနီတဘ့ၣ်ဧါ ဒီးစဲးကွၢ်ဂ့ၤဝဲလဲၣ် ထးပဒါအံၣ်စပရ့လီၤန့ၣ်, အလူၤစၢ်ကွၢ်စၢ်ကွၢ်လၢတၢ်လီၢ်ခံကတၢၢ်န့ၣ် ဒီတဘ့ၣ်န့ၣ်တၢ်ပှၤတလဲၤဖီၣ်စိၤဖီၣ်ဃဲးကြီကြီယဲဘၣ်, အဝဲလဲၤကွၢ်ဒီတဘ့ၣ်န့ၣ်, ဘိကိဒီချံညါဒီတဘ့ၣ်န့ၣ်, ဒီဘ့ၣ်န့ၣ်ဖးဒိၣ်ညါယဲ ဖးထီညါယဲ, ဖိၣ်ဃဲလဲၤဖီၣ်ဒီး ကပီၤလုာ်ကးမနၤကး တၢ်ထီၣ်တအံၣ် ပီၤကျးတကဲလံန့ၣ်, တၢ်တဘ့ၣ်လီၤ တၢ်တဘ့ၣ်လီၤတဝဲဒၣ် အိၣ်ဒီးကစီၤပၤကွၢ်ဒီး ဖိဒိၣ် ဒီဒီဒူၣ်ဒီထၢ နတမၤနမၤဒီထိၣ်လံာ်ဖိတဘ့ၣ်ဧါတဝဲ, မၤတၢ်ဘ့ၣ်လီၤ, ဖိၣ်ဃဲန့ၣ်ဆိကမိၣ်ဒီးလၢသးပူၤဘၣ်မနုၤဃိလဲၣ်, နလဲၤနဒီဂ့ၤဖျဲၣ်ဂ့ၤန့ၣ် မ့ၢ်လဲၤတိၢ်တၢ်အၢတၢ်သီန့ၣ် တၢ်ကလဲၤနကဘၣ်သံတၢ်လီၤ, လဲၤကၠီၤလၢအဃးယဲဒီး ဘၣ်သ့ၣ်သ့ၣ်ဒီး ပှၤကဆိကမိၣ်ဒိၣ်နီၤယၤ, ကဲမ့ၢ်န့ၣ် ကက့ၤဆိဒီးပဲဒီးနီၤတဝဲ, ဖိၣ်ဃဲယီၤထီၣ်ဖဲဖံဘၣ်ခိၣ်ဒီး လဲၤမၤညါဃၢ ဖိၣ်ဃဲဟဲက့ၤ, ဟဲက့ၤ ဟဲက့ၤ ဟဲက့ၤတုၤဝံၤဃီတုၤလီၤ တၢ်စၢၤလီၤက့ၤဒီပူၤလီၤကီလီၤဒီလိာ်, လဲၤထီၣ်တုၤဝဲဟံၣ်လီၤ ကိးအၢဖံ, ဟဲက့ၤလံအီၤတၢ်လံ, ဟဲက့ၤလံအတၢ်တဲအီၤဖံ, နတလဲၤက့ၤဖဲလဲၣ်နၤဖံတဲ, ပလဲၤလၢကၠီၤပၤအိၣ်သၢ ဒ်ယဟဲက့ၤကၠီၤန့ၢ်ကသူဟီၣ်ဘီၣ်ဝဲ ကဲ, အီၣ်အီၣ်အီၣ်ဖံဒ်မ့ၢ်သးဒ်သးအီၣ်ဘျဲလံ အဖံကွၢ်န့ၣ် အဖံအီၣ်ဒီးအီၣ်, အီၣ်ဒီးအီၣ်ဒီးဝံၤဒီးက့ တၢ်ဖံးတၢ်ညၣ်မ့ၢ် စိာ်ပၠးတလိၣ်လိၣ် အဖံကလၢာ်လဲၤလိာ်ဖဲန့ၣ် ယလီၤကမၢလဲၤလိာ်ဖဲန့ၣ်, တလၢအဖံအီၣ်မ့ၤအီထံဘျဲလီၤဒီး, ဖဲလဲၣ်တမ့ၢ်ဘၣ်တၢ်လံ, နလဲၤလၢကၠီၤလိၣ်ကၠီၤပၤအိၣ် နလဲၤမၤမတၤဒုလဲၣ် ဖံတဲ ပလဲၤဒ်တၢ်ဂ့ၢ်တၢ်ကျိၤရ့ဒိၣ်အိၣ်ဝဲဒီး, ယကစီၤပၤဖိမုၣ်တဂၤအံၤန့ၣ် အတၢ်အိၣ်တဂၤလီၤ. တၢ်မၤယကွၢ်လၢဒိၣ်ပိာ်မုၣ်န့ၣ်ဂ့ၤမးနၤလၢအတၢ်ဂီၤပူၤန့ၣ် မ့ၢ်နီၢ်ကစၢ်ဒီးပှၤယကွၢ်လၢအီၣ်မ့ၤအီထံတဝံၣ်ဘၣ်ကါယၤဒီး, တၢ်မၤဟီဒုဒီး, အအံၤန့ၣ် ပှၤကူစါယါဘျါမ့ၢ်န့ၢ်န့ၣ်, ပှၤကဒုး အဝဲကဟ့ၣ်ဝဲဒၣ်လၢအဖိမုၣ်, မ့ၢ်န့ၢ်အဖိမုၣ်န့ၣ် ကဲဝဲစီၤပၤမၤဒုးအိၣ်ဘီၣ်အိၣ်ညီဝဲ နၤနာ်က့န့ၣ် ကအိၣ်ဘီၣ်အိၣ်ညီဝဲက့တၢ်ဖံ တၢ်လံ, တၢ်ဆိကမိၣ်န့ၣ် နဆိကမိၣ်ညီလီၤ. ဖံတဲတၢ်တဲန့ၣ် နတဲသ့, နတဲလၢာ်နတဲကၠီသ့, တၢ်မၤန့ၣ် နမၤခဲလၢာ်ခဲကၠီ နမၤတသ့ဘၣ် ဒ်သိးနတၢ်ဆိကမိၣ်တၢ်တိာ်ပာ်န့ၣ်, ဖံကိၢ်တဂ့ၤ, ဒ်လဲၣ်ဒ်လဲၣ်န့ၣ် ပထီၣ်ဒၣ်ဒူလီၤခိၣ်တဘျီညါအံၤန့ၣ် တဃၣ်ညါအံၤန့ၣ်, နီၢ်တဂၤန့ၣ်သံတဘျီလီၤ. တသံဆိသံကဘိလီၤတဝဲဒၣ် တသံတဘျီကဘၣ်သံတဘျီ အဃိန့ၣ်အံၤန့ၣ် ယအၢၣ်လီၤဝဲကၠီၤလိၣ်ကၠီၤပၤဝံၤလံ ခဲမုၢ်ဆ့ၣ်န့ၣ် ယကလဲၤလၢပှၢ်မုၢ်သီထီဘိကလဲၤဃုဝဲကသံၣ်ဖီတခါ, ကဟဲက့ၤကူစါယါဘျါဝဲဒၣ်ကစီၤပၤဖိမုၣ်, အါနၤတၢ်တဲအီၤတၢ်လံ, နလဲၤဒီးကုဒီးတၢ်မ့ၢ်ကဲထီၣ်သးနၤတမံၤမံၤဒီး ဖံအိၣ်တ့ၢ်တဂၤဒီး ဖံသူၣ်သဲးဖးသးသဲးဖးဝဲသ့ဒီး သးလံၤဘှံးမ့ၢ်အိၣ်တဂၤဒီး အကိၢ်တဂ့ၤဖံဝဲဒၣ်, မ့ၢ်မၤယဲဒီး ပတၢ်အိၣ်မူလဲၤထီၣ်လဲၤထီတန့ၢ်ဘၣ် အဖံန့ၣ်ခီၣ်ထံးန့ၣ်တြီက့ၤ အတၢ်တအဲၣ်ဘၣ် တၢ်လံၤခွါသးခိၣ်မ့ၢ်အိၣ်ဝဲတဂၤ လီၤအဲၣ်ဂ့ၤ မဲာ်ချံတကျ့ဂ့ၤ ညၣ်သူဂ့ၤ ခိၣ်တကံဂ့ၤ မဲာ်တရီဂ့ၤ, အဲၣ်ဝဲဒီးအဲၣ်ဝဲလီၤ တၢ်လံၤဒီးကစၢ်, တၢ်မၤဒုးသူၣ်က့သးပှၢ်န့ၣ် ဒ်သိးဖိသၣ်ယံၤလီၤ နဆီးမ့ၢ်သ့န့ၣ် နၢ်ကုလီၤဘျါယဲနၤ, ဝဲဖိၣ်ဃဲဆီးကဒံဆီးကဒါ တ့ကဒံတ့ကဒါ တဲတပှၢ်တၢၢ်ထူပျဲၤထံဖျိးနၤ, ဖံဧါ ဖိဒၣ်ဖုန့ၣ် နၢ်လီၤဘျါ တၢ်လံၤ, တၢ်မၤဖံတြီနၤမ့ၢ်တန့ၢ်ဒီး ဖံဒုးကမၤစၢၤနၤလၢအဂုၤအဂၤတအိၣ်ဘၣ်, ဖံဒုးကထူဖးသၣ်ကမ့ၢ်န့ၣ်နၤ ဆၢဂ့ၤဆၢဝါနၤ, ဒ်သိးနကလဲၤခါဆူမဲာ်ညါန့ၣ် နကပူၤဖျဲးဒီးတၢ်ခိၣ်စူၤတၢ်ကနၣ်အ့ၣ်ဒီးတၢ်အၢတၢ်သီဒီးတၢ်သံတၢ်ပှၢ်, မ်နကတိၢ်နီၣ်ဝဲလၢတၢ်ဂ့ၤတၢ်ဝါဒီးတၢ်ထံတၢ်တီကစၢ်လၢသူၣ်ဂ့ၤသးဝါကအံးထွဲကွၢ်ထွဲနၤ, မ်နကပူၤဖျဲးက့ၤဒီးတၢ်အၢတၢ်သီတၢ်တြီမၤတံာ်တာ် ဝဲဖံဒုးထူဖးသၣ်ကမဲာ်တဖုအံၤဘၣ်, ဖံဖံတိၢ်နီၣ်န့ၣ်, ဒီးဖံန့ၣ်ထူဖးသၣ်ကမဲာ်ဒံးဝဲလဲၣ်, မၤလၢခဲမုၢ်ဆ့ၣ်ပမ့ၢ်လဲၤမးဒီး, တဘျီန့ၣ် တဲဝဲတဲသကိးတၢ်ဒီးဖံလံၤခံဂၤန့ၣ် ဟ့ၣ်ဆူၣ်ထီၣ်ဝဲအဖံဂံၢ်ဘါန့ၣ် တဲဝဲဒၣ်ဒ်အံၤဒ်နုၤဒ်သိးလဲၤလၢညါဒီး အဖံန့ၣ်အိၣ်တ့ၢ်လၢခံန့ၣ် တၢ်သူၣ်ကိၢ်သးဂီၤတအိၣ်တဂ့ၤအဂီၢ်, ဖိၣ်ဃဲတဲဒီတနၤ ဝဲတုၤလၢအဖံမံလီၤဒီး ဖိၣ်ဃဲမံ မံမံပၢၢ်တုၤလၢမုၢ်ဝါထီၣ်ပံၣ်လ့ပံၣ်လ့န့ၣ် အဖံန့ၣ်ပှၤတဘျီညါဖီၣ်က့ၤဝဲအလံၤမ့ၤန့ၣ် ဘိၣ်ထီၣ်မ့ၤဘိၣ်တဘိ, တၢ်မၤတၢ်သူတၢ်သၣ်ဒီးဒ်သိးလၢညါဒ်လၢပျၢၤဒီး နဟးဃုအီၣ်ဃးဘၣ်ညီညီလီၤလၢခ့ပူၤလၢပှၢ်ပူၤန့ၣ် အဖံန့ၣ်ဘိၣ်ထီၣ်ဝဲမ့ၤဘိၣ်ထံဘိၣ်ဝံၤလီၤဒီး ဒီးဖဲလီၤဖံလံၤ ဒၣ်နလဲၤတဂၤလၢဖံတဲ, နတလဲၤကိးဒီးနသကိးမုၢ်ဂီၢ်, အဖံလဲၤဒီးတကိးမုၢ်ဂီၢ်လဲၤတသ့ဘၣ်, လဲၤမၤတံာ်တာ်ပှၤညီတမုာ်ဘၣ်, ပှၤအိၣ်ဒီးပှၤတၢ်ဖံးတၢ်မၤ, သးလဲၤတဂၤသ့လီၤ ဖံတဝဲကိၢ်တဂ့ၤ, တလဲၤတဂၤဒီး နတလဲၤကၠီဒီးတၢ်စုတၢ်ဝဲၤတၢ်တအိၣ်နီတမံၤအီၤ ဖံတဲ မၤတမုာ်ဘၣ် ယဟဲက့ၤကၠီဒီးပှၤဃဲထိးလ့ၤတဘ့ၣ်အိၣ်မ့ၢ်ဖဲကီၢ်လါဒ့တမုာ်, ယကလဲၤညီက့လဲၤတၢ်တဲအီၤဖံ, ယကလဲၤကၠီဒီးချံကွၢ်တခိၣ်ယဲဘၣ်လီၤဝဲ, အဖံန့ၣ်ထူၣ်ဖးသၣ်ကမဲာ်လီၤလံ, ထူၣ်ဖးသၣ်ကမဲာ်ပှၢ်ရိၤယါအိၣ်ဒီးဒီနၣ်ရံၣ်န့ၣ် တဝံၤန့ၣ် ဖံဝဲပှဲၤမးလံအီၤဒီး, ဘၣ်လဲၤဘၣ်က့ၤဒီးဝဲနထူၣ်ဖးသၣ်ကမဲာ်တၢ်ထီတၢ်လဲၣ်, မ့မ့ၢ်မ့ၢ်ဒီး ယမ့ၢ်လဲၤလၢခံမး နထူၣ်ဖးဒီးတပဲာ်ထီၣ်ဝံၤလီၤတဝဲ အဖံအုၣ်လီၤ, ဘျီန့ၣ်ဖိၣ်ဃဲန့ၣ် ပှၤလိၣ်ကျိၤလိၣ်ကျါဒီး ယူးယီၣ်ပာ်ကဲဝဲဘၣ်လီၤအဖံမုၢ်မုၢ်နီၢ်နီၢ်, ကလီၤထီၣ်အဖံဝံၤလီၤဒီး ဖးပျဲၢ်စံၣ်လီၤဒီး လဲၤထီၣ်န့ၣ် ထိးဒီးခိၣ်လၢမုၢ်ထီၣ်တကပၤ ဖဲပှၢ်မုၢ်သီထီဘိန့ၣ် လဲၤညီက့လီၤနၤ, အီၣ်နၤတၢ်တဲဖးပျဲၢ်န့ၣ် လဲၤဒီးလဲၤ, လဲၤဒီးလဲၤ, လဲၤဒီးလဲၤ မ့ၢ်လီၤဘဲဒီးအီၣ်ဝဲမ့ၤဖိထံဖိန့ၣ် တုၤလၢအီၣ်လၢာ်လီၤဒီး ဟးဃုအီၣ်ကွဲးလၢသ့ၣ်သူဝၣ်သၣ် လဲၤနၤတၢ်တဲဝဲဒၣ်, ထိးခိၣ်လိၤလိၤလၢမုၢ်ထီၣ်လီၤ တက့ၢ်တကျိဘၣ်, လဲၤလီၤ မ့ၢ်ဘၣ်ထီၣ်တၢ်လူၢ်ဒီးထီၣ်မ့ၢ်လီၤကစၢၢ်ဒီးလီၤလီၤ တက့ၢ်တကျိဘၣ်နၤ, ပှၤဝဲပှၤယိၤပှၤတီဝဲ ဘျၢဘျၢလီၤ, အဖိၣ်ဃဲန့ၣ်လဲၤ လဲၤဘၣ်တနၤနၤနၤန့ၣ် တၢ်တဲဝဲဒၣ်, မ့ၢ်လၢသ့ၣ်ခံဝၣ်ခံဒီးမုၢ်နၤတၢ်ခံးန့ၣ် ပှၤ နၢ်ဟူဒီးဘီၣ်သိၣ်တၢ်ကဝဲၤသီၣ်မနၤသီၣ်နၤဧၢ, ဖိၣ်ဃဲပျံၤတၢ်တနီၤတက့ၢ်လံနၤ, မ့မ့ၢ်ဘၣ်ပှဲၤသ့ၣ်ခီၣ်ထံးဒ်သံနၤဝဲ, သံဒီးဟီ တၢ်မၤဒီးတၢ်တမၤတံာ်တာ်ယဲၢ်ဘၣ် ခံးဖဲန့ၣ်ဆၢကတီၢ်ခါ ပကတဲမး တၢ်ဝံတၢ်နါထံကစၢ်ကီၢ်ကစၢ်လၢယဲန့ၣ်တအိၣ်ဘၣ်ဒီး ဘူၣ်ဝါထီၣ်တဂၤဒီးတဘ့ၣ်လီၤဒ်န့ၣ် ဖိၣ်ဃဲန့ၣ်ခးအီၣ်ဒီးထိၣ်တဘ့ၣ်, အန့ၣ်ကါအီၣ်ဝံၤလီၤဒ် ဖိၣ်ဃဲန့ၣ်လဲၤဒီးနၤ, လဲၤဒီးလဲၤ, လဲၤဒီးလဲၤ, လဲၤဒီးလၢကျဲန့ၣ် တၢ်တြီမၤတံာ်တာ်ဒ်တအိၣ်နီတမံၤမံၤယဲၢ်ဘၣ် အဃိန့ၣ်ဒီး ပမ့ၢ်တဲဒီးလၢဖုန့ၣ် လဲၤဒီးပှၤဒၣ်နွံသီန့ၣ် တလၢက့ၤအတၢ်လူၢ်နွံကွၢ်နွံဆိကမိၣ်န့ၣ်, ကွၢ်လူၤတၢ်မဲာ်ညါန့ၣ် တၢ်တဲဝဲဒၣ် ပှၤ ခဲန့ၣ်ဒီးတၢ်တဲအိၣ်ဒီးသကးဖးဒိၣ်တဒုနၤ, တၢ်ပြံဒီးသကးဘၣ်နၤ, ဝ့ၢ်လၢသ့ၣ်ကၠီဝၣ်ကၠီန့ၣ် အတၢ်ဆ့ၣ်နီၤခိးဝဲဒၣ်ဘၣ်ဃးလၢကသံၣ်ဖီၣ်ဖဲန့ၣ်တဖှဲးန့ၣ်, မ့ၢ်တၢ်ခိၣ်တၢ်ဃၢၤလၢဖီလၢအဂုၤအဂၤဒီးဒီဒူၣ်ဒီထၢ ဃံဃံလၤလၤ နကွၢ်ညါပှၤဒီးကၠီကပ့ၤဖိတိၢ်ဖိလံၣ်ဖိ နကွၢ်ဒီးဘၣ်နသူၣ်မုာ်သးမုာ်တပှၢ်တၢၢ်လီၤ. ဖိၣ်ဃဲဝ့ၢ်တနီၤတၢ်လံနၤ, ဖါတံၢ်ခံဂၤန့ၣ် တဲယၤလၢတၢ်တအိၣ်နီတမံၤအံၤ အိၣ်ဒီးဒီသကးဖးဒိၣ်တဒုဒီးဖဲလဲၣ် ကွၢ်တၢ်ကလံၤကျါကလံၤကျါ, ဖိၣ်ဃဲန့ၣ်လဲၤစံၣ်ကူၣ်သူလၢ သ့ၣ်ဖးဒိၣ်ဖဲန့ၣ်တခိၣ်န့ၣ်အချၢဃဲ, ကွၢ်ကၠူၣ်ဒီးတကးန့ၣ် ဒီးတကးန့ၣ် ဆီၣ်လီၤခါဒီးကွၢ်ဝဲဒၣ် ဘၣ်ဒီးအမူအဒါကအိၣ်ဒီးကၠိကၠိယီၤဒီး တကဲဒၣ်တၢ်ကစူၤတၢ်ကစၢ်ဒီးခိးဒၣ်ကသံၣ်အံၤန့ၣ် ကၠီဖိန့ၣ် ဖိၣ်ဃဲခိးလဲၤလိၤနၤ, ဒီးတကးတဒုအတၢ်တလဲၤလၢတၢ်ဂုၤတၢ်ဂၤနီတကၠိကၠိနၤ, တဘျီန့ၣ် ဖိၣ်ဃဲကိးပှၤသူလၢကလံၤဖးဒိၣ်လံ, ဝ့ၢ်, တဘျီဒီးတကးဆဲးထီၣ်ခိၣ်လံနၤ, ယီၤထီၣ်ကိးကွၢ်တၢ်, တၢ်နၢလၢခံသီပှၤသီနၤ, အမ့ၢ်မရၤကိးပသူဒီးယဲဒီးလဲၣ်, ဟးလူၤဃုကွၢ်ဖဲတၢ်ခိၣ်တၢ်ဃၢၤန့ၣ်ဒုး, တထံၣ်ဝဲပှၤကူပှၤကညီနီတဂၤဘၣ်နၤ, အဝဲဆိကမိၣ်ထီၣ်တၢ်လၢသး, သးကဲဒီးတကးဒုး ပှၤကူပှၤကညီမ့ၢ်ထံၣ်သးဒီးကဘၣ်ပျံၤဝဲယဲ တၢ်လီၢ်တၢ်ကျဲသ့ၣ်တဖၣ် ပှၤဟဲတတုၤက့ၤတတုၤဘၣ်, ပှၤဟဲမ့ၢ်တုၤက့ၤမ့ၢ်တုၤ ပှၤဟဲတဘူၣ်ဘၣ်, တၢ်ကလုၢ်သီၣ်ခါဒုးတမ့ၢ်လၢပှၤကညီပၠးလဲၣ်နၤ, ကွၢ်တၢ်ခိၣ်တၢ်ဃၢၤ, တဘျီန့ၣ်အဝဲဆၢလီၤခိၣ်ဒီး မ့ၢ်နၢ်ကုယီၢ်ဟါ, တဖိန့ၣ် လၢတၢ်တတိၢ်သူၣ်ပာ်သးပူၤန့ၣ် ဖိၣ်ဃဲကိးပသူလံ, ဝဲဒီးတကးဖိးတဆ့ခိၣ်မး, မ့ၢ်မရၤကိးနီၤ, ဝဲ, ဒီးတကးကိးပသူလံ ထိၣ်ဖိလံၣ်ဖိယူၤငီၢ်ဒီးဂ့ၤနၤ, ဝ့ၢ်ဖိၣ်ဃဲတနီၤလံနၤ, ဝ့ၢ်ဖိၣ်ဃဲဆိကမိၣ်ဒီးဘၣ်သူလိခိၣ်နိ, ဘၣ်သူလိခိၣ်နိ ဘၣ်မၤယလဲၣ်, ဆိကမိၣ်ဆိကမိၣ်ခိၣ်နိပိာ်အံၤနၤ, ကၠီဖိန့ၣ်ဒီးတကးကလုၢ်သီၣ်လံ, မရၤဟဲလၢတၢ်လီၢ်တၢ်ကျဲတၢ်ဟါ, ကၠီသူကၠီဝါလိၣ်ဖျါသးဒံး တဘျီန့ၣ်ဖိၣ်ဃဲန့ၣ်ကလုၢ်သီၣ်လံ, ဒီးတကး, ယအိၣ်ဖဲနကပၤ ယဆၢထၢၣ်ကွၢ်နၤလံတက့ၢ်န့ၣ် တထံၣ်အီၤဒ်မ့ၢ်ဝဲလဲၣ်နၤဧါ. ဒီးတကးကွၢ်ခိၣ်ကွၢ်ဃၢၤ တထံၣ်လၢပှၤအိၣ်နီတဂၤဂၤဒီး တဲ တဲဝဲပသ့ထဲးလၢဆၢထၢၣ်ကွၢ်ယၤဒ်ဖဲလဲၣ်နၤ, မ့ၢ်ဘၣ်တဲလၢခံဂၤယဝၤကတဲဒီး မ့ၢ်တဲပြဲလီၤဒီးဝဲ, အီၣ်ဒီးတကးနခိၣ်ကဖီထီၣ်လံနၤဧၢ, ဖီလီၤနအီၣ်ဒီးဝဲဒၣ် ဘၣ်ထံၣ်နၤလီၤ နတဲမ့ၢ်အိၣ်ဖဲကပိာ်ကပၤ နၤဒ်ညါဘီၣ်ဒ့, ညါဘီၣ်ဒ့, ညါဘီၣ်ဒ့ညါ, ယသးနံၣ်အိၣ်ဘၣ်ယၤအိၣ်လၢအကထိလံဒီး ညါဘီၣ်ဒ့, မ့ၢ်ပှၤတဂၤအံၤမ့ၢ်ကပှၢ်ယၤတထဲလဲၣ်နၤ, နီၢ်ကဒိၣ်နီၢ်ကထီရၤလဲၣ်နၤဘၣ်ဒီးပှၤဝဲ, ဒီးနၤန့ၣ်မၤရၤလီၤတဝဲဒၣ်, ပှၤကိးနမံၤနသၣ်ယလီၤ, နဟဲပသ့ထုးမးလၢတၢ်လီၢ်တၢ်ကျဲဧါ. ကၠီဖီၣ်န့ၣ် ပီၣ်ဃဲတဲ, နဆဲးဒူနဆဲးကိးထီၣ်နသးနီၤ, နဆဲးဒူနဆဲးကိးသး, ပှၤကိးဝဲဒီတကံးန့ၣ် တနၢ်ဟူနၢ်ဘျီယၤဒီတကံး, ဒီတကံး, ဒီတကံးဒီးမတၤဒုလၢနၤ, ဟါ, ဒီတကံးနၢ်ဟူနၢ်ဘျီဘၣ်ဝဲသ့ၣ်ညါဘၣ်, သ့ၣ်ညါဝဲပကဲဒီတကးတမံၤလီၤ, ဒီတကံးဒီတကံး, လဲၤနၢ်ဟူဘျီဝဲဒီတကံးန့ၣ်, အိၣ်ဃဲန့ၣ်ကလုၢ်သီၣ်လီၤလံန့ၣ်, ဝဲတဝဲဆဲးဒူဆဲးကိးသးယလီၤ, နီၢ်ကစၢ်နဲအသးသူၣ်ဘံၣ်ကံလီၤ, ညါလံနၤဧၢ, ဒီတကံးန့ၣ်, အီၣ်ဝဲဒၣ်ဒီတကး, ဒီတကးန့ၣ် ဟးအီၣ်တူၢ်အီၣ်ကျီၤခဲပှၤကူပှၤကညီဆၣ်ဖိကီၢ်ဖိလီၤ. တၢ်လၢဒီတကံးန့ၣ်, သုတလဲၤခီဖျိနီတဘျီဘၣ်, အီၣ်တူၢ်အီၣ်ကျီၤဒီသကးန့ၣ် လၢာ်လၢကထိလၢကယၤလံ နတသ့ၣ်ညါဧါ. ဝ့ၢ်, ဒီတကးန့ၣ်ဖုမၤဆဲးဖိဒီး ဝ့ၢ်ခိၣ်ကဖီတၢ်ရၤနၤ, ဝ့ၢ်ဆိခံထီၣ်မနၤထီၣ်, ပာ်ပျဲၢ်ဂဲၤထၢၣ်လံ, စုတနီၤခီတနီၤ, ပီၣ်ဃဲကိးပသူ က့မ့ၢ်ယံၤဒီတကး, နမ့ၢ်တအဲၣ်ဒိးလၢယအီၣ်နၤမးန့ၣ် က့မ့ၢ်ယံၤ အိၣ်တၢ်လီၢ်တၢ်ကျဲဝဲတဂ့ၤ. ဒီတကးဂဲၤထၢၣ်လံ, အိၣ်ဝံသးစူၤ, ဝံသးစူၤဒီးမၤလၢၤဘၣ်အိၣ်, ဂဲၤထၢၣ်န့ၣ် က့ၤစံၣ်ညါတူာ်တၢ်တူာ်တၢ်တူာ်တၢ် က့ၤစံၣ်ညါတၢ်ဘိဘၣ်, က့ၤစံၣ်ဖးယံာ်လံယံာ်လံ, စံၣ်ခူသူၣ်ဃဲ, ပှၤဂ့ၤကျါတၢ်ဘူၣ်ဂ့ၤဒီး, တၢ်အံၤတၢ်အံၤစးထီၣ်မ့ၢ်ယသ့ၣ်ညါသးဒီတကးဒီး ယဟးအီၣ်တူၢ်အီၣ်ကျီၤဘၣ်ပှၤကူပှၤကညီဒီဒူၣ်ဒီထၢ, တကးဘၣ်ဆၣ်ဖိကီၢ်ဖိကျိာ်ပနၢ်ဖိကဆီမးအီၣ်ဒံးဒီး, အ့ၣ်ဒီတကံးတခါမ့ၢ်မိၢ်ပှၢ်ကဲလဲၣ်နၤ, တဲပသ့ၣ်ထုးအီၣ်ဒီတကးတခါထံၣ်ဂ့ၤကျါစံၣ်ချ့ဒံးဝဲဒၣ်, စံၣ်မ့ၢ်တချ့ဘၣ်ဒီးသံနၤဝဲ, ဝဲမ့မ့ၢ်ဖိၣ်ဃဲန့ၣ် ကွၢ်ဒီတကးဒီးစံၣ်တလၢလံဧါ, စံၣ်တလၢလံ, အဝဲဟဲလိၣ်ဖျါသးလံ, ဟဲလိၣ်ဖျါန့ၣ် ကွၢ်ဒီတကးက့ၤစံၣ်တၢ်လီၢ်တတီၤန့ၣ် ဝ့ၢ်တကျီၤဝဲန့ၣ်, သ့ၣ်ဖိဝၣ်ဖိကၢ်ညါကဲထီၣ်ဝဲကျဲဖးဒိၣ်တဘိဝဲန့ၣ် တဘျီန့ၣ်, ဖိၣ်ဃဲန့ၣ်ကွၢ် ဘၣ်ဃးလၢဖီသ့ၣ်ရၢၢ်ဒီး နတၢ်တဲဝဲဒၣ်နၢမူညါ, နၢမူတလီၤဆီဒီးယံာ်မူလၢမူခိၣ်ဘၣ် ဒီးယဖိစၢ်န့ၣ်, အိၣ်ဖီဘ့ၣ်စၢ်န့ၣ် ဖိၣ်ဃဲလဲၤလီၤဖြီး ဖြီး ဖြီးအထူၣ်ဒုထူၣ်ဖးဒိၣ်ဖိညါညါ, ဖိၣ်ဃဲကထဲးန့ၢ်တဖီးဒီးထဲးတန့ၢ်ဘၣ်, ဖိၣ်ဃဲယိးဖျဲးယိးယိးတန့ၢ်ဘၣ်နၤ, ပမ့ၢ်ထဲးလၢဒီထူၣ်ဒီး ပထဲးတန့ၢ်အီၤဒီး ပကတဲတမံၤန့ၣ်ဒီး, အ့ၣ်တဖီးဖိလဲၣ်ဒီး ဒဲးန့ၢ်ဒီးဒဲးန့ၢ်တန့ၢ်, ဖိၣ်ဃဲယိးပှၢ်တၢ်မဲာ်တဖံးနၤတဖံး, မ့ၢ်နကမၤန့ၢ်ဖဲတကဘျံးခံကဘျံးလဲၣ်နၤ, ပာ်ဖျါကမၤန့ၢ်ဖဲန့ၣ် အဖီန့ၣ် အဖီလိၤန့ၣ် တကဘျံးခံကဘျံး, ထဲးဖျဲးတထဲး, ဒဲးဝဲဖျဲးတဒဲး, မၤဝဲတန့ၢ်ဘၣ်စ့ၢ်နၤ, ဝၤဖိၣ်ဃဲဒီးတၢ်တဝါလါလံနၤ အဝဲတပျုၤဝဲဒီးပှၢ်တၢၢ်န့ၣ် မုၢ်ထူလံဒီး ဆ့ၣ်နီၤဆိကမိၣ်နီၤလံ ဒီးကပၢၤပြူမးယဲနၤ, အ့ၣ် ဘၣ်မၤကဲလဲၣ်နၤ ဟဲတုၤလံမၤတန့ၢ်ဘၣ်တခါဒီး, ကျဲဃုထၢဒုးခၣ်ဃၢၤဒုးတအိၣ်နီတဘိလၢၤဘၣ်, အ့ၣ်ဒီးကဘၣ်မၤစၢ်ပၠးသံဂ့ၤမူဂ့ၤဒီး, ကိးကၠီဝဲဒီတကးလံနၤ, ဝဲဒီတကး, ဝဲဒီတကး ဝ့ၢ် ဒီတကးကိးကၠီဒီး ယဟဲက့ၤဖးယံာ်စံၣ်လၢၤဘၣ်ဒီး ကိးဟူဒၣ်ကိးဒၣ်သီၣ်ဒိၣ်တၢ်လံ, တၢ်လၢခ့ပူၤလၢပှၢ်ဝံၤန့ၣ် ဘၣ်ဒီးကလုၢ်န့ၣ်သီၣ်ဖျိးယံၤလီၤယဲနၤ, ကလုၢ်တနီၤ ဟဲက့ၤလၢဘျးဖိ ဟဲက့ၤလၢဘျးဖိ, လဲၤဘူၣ်ဘၣ်, လဲၤတဘူၣ်ဘၣ်တဝဲ, လဲၤတဘူၣ်ဒီးယဲ, နဟဲက့ၤမ့ၢ်တဟဲက့ၤလၢၤဧါ, ဘၣ်လူၤဖးထီနၤ, တလူၤနၤမ့ၢ်ချုး ယအီၣ်တူၢ်အီၣ်ကျီၤကနၤနီၤ, ဟဲက့ၤလၢဘျးဖိ ယကမၢနၤတဘျး, ယတမၤသံနၤဘၣ်, ဟဲတခီ ပျံၤတဂ့ၤတဝဲ ဝ့ၢ်ဒီတကး, တဝဲလဲၤခါလီၤ, ဒီတကးပှၤခးချံလၢပာ်လံနၤ, တၢ်မ့ၢ်ကဲသးမံၤမံၤဒ်, မ့ၢ်ဘၣ်တခွ့ဒ်တခွ့လီၤနၤဝဲ, ဒီတကးဟဲညါဒၢး, ဒၢး, ပှၤဖိၣ်ဃဲသူၣ်နီၤသးနီၤတကဲလၢၤ, ဟဲပှၤတၢၢ်ဟီၣ်ခိၣ်ဃိန့ၣ် ဘၣ်ယၤပှ့ၤကဖု တအိၣ်လီၢ်အိၣ်ကျဲလၢၤယါဒီး, ထံၣ်ဝဲလၢယံၤန့ၣ် ဖိၣ်ဃဲပှၤကလးဘီကဟး, တပြံဝဲဒီတကးဘၣ်န့ၣ် မဲစွဲလီၤခီစွဲလီၤနၤ ဒီးဆူၣ်ဒီးဒံး ဟဲဘူးထီၣ်ဘူးဒီးဝဲထံၣ်အဖိၣ်ဃဲကွၢ်လီၤ, ဝ့ၢ်, ဒီတကံးတဒုဖလီၤ, ယကွၢ်မ့ၢ်က့ၢ်ဂီၤလီၤဒီးပှၤကညီမ့ၢ်တၢ်, တတဲသးဒီတကံး, ဘၣ်ဒီးဒီတကံးန့ၣ်ကလီၤဃာ်ပှၤကညီနၤ, နကွၢ်ထံၣ်, မ့မ့ၢ်ပှၤကညီဒ်ထံၣ်ယၤဒ်တၢၢ်ဖးယံာ်လံ, တၢ်တဒုတတၢၢ်ဘၣ်ဒီးဘၣ်ဒီး ပှၤဝဲဝဲတၢ်ဂ့ၤကဘၣ်အိၣ်ဝဲဒၣ်, တၢ်ဂ့ၤမ့ၢ်တအိၣ်ဘၣ်ဒီး ဟဲထီဒါယၤတဘူၣ်ဘၣ် မ့ၢ်အီၣ်ပှဲၤယါဒၣ်အံၤ, ပာ်ပျဲလဲၤဃီၤဖြီဖြီ ချံးလီၤခီ, တဘၣ်လီၤသရၣ်, ဆါအီၣ်တဝဲဒၣ်, အံၤဒုးယအဲၣ်ဒိးမၢနၤတၢ်တမံၤနၤ. ပှၤနၤ တၢ်တဲအီၤသရၣ်ဧၢ, ကိးလၢဆၣ်အီၣ်တဂ့ၤ, နကိးယၤလၢဆၣ်အီၣ်တခါ ယတူၢ်ဘၣ်ဒ်သိး ယဘ့ၣ်ကစၢ်ယကုကစၢ်ရၤလဲၣ်နၤတဝဲ, ယမ့မ့ၢ်အကိးဖဲ ပျဲၢ်ဖိသ့ၣ်မတၤမးလီၤ ကဲယၤနၤ, ပှၤနမၤလၢဆၣ်အီၣ်တခါအံၤဒ် ပတူၢ်ဘၣ်တၢ်ဘၣ်မုာ် ယတၢ်ညၣ်ဂိၢ်ကထီၣ် ပျဲၢ်ဖိဒီးပျဲၢ်ဖိ, ကဲ ပျဲၢ်ဖိဒီတကး, နသ့ၣ်ညါလီၤမ့ၢ်ဧါ, ယမ့ၢ်ဒၣ်မတၤဒုလၢမံၤလဲၣ်ဧါ, ယသ့ၣ်ညါ, ကဲ ယမ့ၢ်မနုၤလီၤ, မ့ၢ်ဒၣ်ဒီတက့ၢ်, နအီၣ်ဒၣ်ဒီတကး, မ့ၢ်ဧါ, နမ့ၢ်သ့ၣ်ညါနအိၣ်ဃိဒိဃဲၤ, ကဲဒုးယကမၢနၤတၢ်တမံၤတဝဲဒၣ်, အံၤမ့ၢ်ဘၣ်ဃးလၢဖီကသံၣ်တခါအံၤန့ၣ်, ယထဲလၢလိၤယထဲတန့ၢ်ဘၣ် ယကဒဲးန့ၢ်တဖီဒီးယဒဲးတန့ၢ်ဘၣ်, တကဘျံးခံကဘျံးမးယဒဲးတန့ၢ်ဘၣ်, မၤစၢၤယၤကသ့ဧါ ကဲထဲန့ၢ်သးဒ်တဝဲ, ပှၤနၤတၢ်တဲအီၤသရၣ်ဖးဒိၣ်, မ့ၢ်ဘၣ်ဃးလၢကသံၣ်ဖီၣ်တခါအံၤန့ၣ်, ပှၤထဲဝဲတန့ၢ်နီတဂၤဘၣ်, ပၢၢ်တုၤလၢယၤမးယထဲတန့ၢ်ဘၣ်, အဖီနာ်က့သ့ၣ် နၤဒုးနထဲတန့ၢ်ဘၣ်, အကဘျံးနာ်က့သ့ၣ်နထဲတန့ၢ်ဘၣ်, မ့ၢ်န့ၢ်န့ၣ်ကျဲဝဲဒၣ်တဘိလီၤတၢ်တဲအီၤ ဟဲ, ကျဲမတၤဒုတဘိလၢကဲတဲပၠးဒံး, ဒ်သးဘီနီၣ်ထိးတဘိတဝဲဒၣ်, မ့မ့ၢ်လၢသးဘီနီၣ်ထိးတဘိန့ၣ်, အဂ့ၤတပှၢ်တၢၢ်လီၤ အိၣ်ဒီးတၢ်စိတၢ်ကမီၤ, နယၢၤထီၣ်န့ၣ် မ့ၢ်ကသူဟီၣ်ဘီၣ်ဧါဒီး ဟဲထီၣ်ကသူဟီၣ်ဘီၣ်လီၤ, နယၢၤထီၣ်တၢ်ထူးတၢ်တီၤဧါ, ဟဲထီၣ်လီၤ, နယၢၤထီၣ်တၢ်စုတၢ်ကဝဲၤဧါ, ကယဲၢ်မ့ၢ်တၢ်ဒုးတၢ်ယၤပှၤမ့ၢ်ဒုးနၤသ့ၣ် နဒုးပှၤဒုးနၤတနၢၤဘၣ် ဖိၣ်ဃဲအိၣ်လၢသးဘိဃဲ, ပှ့ၢ်ပှၤဘီနီၣ်ထိးတဘိန့ၣ်ဂ့ၤမး ဘၣ်ဘၣ်န့ၣ်မ့ၢ်လဲၣ်နၤ, ဘၣ်ကူၣ်ကလဲာ် ဘၣ်ကူၣ်ကလဲာ်, ကဲ, ပျဲၢ်ဖိ, ဒ်လဲၣ်ဒ်လဲၣ်နကဟံးန့ၢ်, နဘီနီၣ်ထိးတဘိန့ၣ်မ့ၢ်ဖျဲၣ် လၢယတၢ်ဆၢကတီၢ်ထီၣ်လၢၤဘၣ်, နသ့ၣ်ညါ, လၢန့ၣ်ယမိၢ်န့ၣ်တၢ်တဲဝဲဒၣ်, အီၣ်တူၢ်အီၣ်ကလီၤဝဲဒီးသကးန့ၣ် ဒီဒူၣ်ဒီထၢလံ, ခါခါန့ၣ် အအိၣ်တဆူၣ်အိၣ်တချ့ဘၣ်, အကသံလီၤ, ယကဘၣ်ဟဲဟံးန့ၢ်အကသံၣ်ဖီၣ်လၢအချ့လၢအဆိ, အဃိန့ၣ် ယမိၢ်ကံမးယၤကဟဲပၠးယခံန့ၣ်, ယတအဲၣ်ဘၣ်, မ့ၢ်ဘၣ်ဖုးန့ၣ် ယမိၢ်ကံမးယၤလၢအကျါတဂၤဂၤန့ၣ် ထဲသူၣ်ထဲသးမ့ၢ်တန့ၢ်ဘၣ်န့ၣ် ကအီၣ်တူၢ်ကအီၣ်ကလီၤဘၣ်နၤနဟါ, ကဲ, ကဟံးန့ၢ်မ့ၢ်ဖျဲၣ် မ့ၢ်သရၣ်, ဝဲဘျီန့ၣ် ဟဲက့ၤတ့ၢ်ညါဒၣ်ဟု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 , ဝ့ၢ်ထိၣ်ဖိလံၣ်ဖီယူၤညါ ဝံၤကဝဲၢ်ပျီကဒီးဒၣ်, ဘၣ်ဃးလၢကသ့ၣ်ကဆီမံၤသ့ၣ်မတၤန့ၣ် ဝ့ၢ်ကိးပသူကိးပထီဒီးတကးက့ၤတ့ၢ်ညါတပျၢ်ဖိန့ၣ် ဟဲက့ၤပၢၢ်လံ, ဘီနီၣ်ထိးဘိ, ဟဲက့ၤဟဲက့ၤတုၤလီၤဒီး အံၤတဝဲသရၣ်, ဘီနီၣ်ထိး ဘီနီၣ်ထိး ဝဲနၤ ဟ့ၣ်လီၤဝဲဝံၤလီၤန့ၣ် ဘီနီၣ်ထိးဘိန့ၣ် ကဲတၢ်သူတၢ်ပှဲၤ အဒိၣ်ထီၣ်န့ၢ်ဆံးနံၣ်လဲၣ် မ့ၢ်ဒီးတကးအဂီၢ်ဒီးဖီၣ်ဝဲဒိၣ် ဟ့ၣ်လီၤဝဲပာ်လီၤဝဲဝံၤလီၤဒီး ဖိၣ်ဃဲ ယၢၤထီၣ်ဝဲဒီး မၤဆံးလီၤတၢ်ဆံးဒီး မုၢ်ဆ့ၣ်မုၢ်အဘီနီၣ်ထိးတဘိန့ၣ် ဖိၣ်ဃဲနဲၣ်လီၤဝဲတဲ ဖိၣ်ဃဲဟံးန့ၢ်ဝဲတဲအဖီဖဲန့ၣ်တဖီ မၤဝဲတဖီလီၤ မၤဝဲအါအါဘၣ် လၢခံလၢလာ်မ့ၢ်လီၤဘၣ်လီၤဒီးဘၣ် မ့ၢ်ဘၣ်ဟဲက့ၤဟံးဒီးကဟဲက့ၤဟံး ဝဲကဲ တၢ်တဲဒီးတကး ပျဲၢ်ဖိ အံၤဒ်နသရၣ်ကက့ၤဆိဒီးတပဲာ်ဒီးနီၤတဝဲ သရၣ် နတၢ်အံၤဒီးနက့ၤနမံၤ တကဘီနီၣ်ထိးတဘိဒီး နဟ့ၣ်က့ၤကွၢ်ယၤမၢ်နၤ တၢ်တဘိအံၤဘၣ်မနုၤဃိလၢညါ ယမိၢ်ပၢ်ဖံဖုလၢညါဟ့ၣ်သါဘၣ်ယၤတၢ်အိၣ်တီၢ်မၢ် အတၢ်ထူးတၢ်တီၤခါဒီး မ့မ့ၢ်လၢဒီးတကးအစိၤဒီး တဘျၢစိၤလံ မ့ၢ်ဘၣ်တဲလၢပှၤကညီအသးနံၣ်သးလါဒီး အနံၣ်လၢအကလီၢ်ကလီၢ်လံ တဝဲဒၣ် ဟဲ နံၣ်ကျံနံၣ်ကလီၢ်ရ့ နဟ့ၣ်လီၤယၤလံမ့ၢ်ယၤ ဒီးယဟ့ၣ်လီၤနၤလၢနကသူဝဲအဂီၢ်တၢ်လီၤ တမ့ၢ်ယဟ့ၣ်ပဲာ်နၤဘၣ် ဟဲ နမၤယၤန့ၣ်တဂ့ၤနီၤ ဒ်သိးယၤပှၤဟ့ၣ်ယၤဝံၤန့ၣ် ပှၤဃ့ကဒါန့ၣ်လၢၤဘၣ် ဖိၣ်ဃဲပာ်လီၤဘီနီၣ်ထိး ဆဲးလီၤမ့ၢ်မညါနတီ အံၤနဟံးတထံၣ် နဟံးမ့ၢ်ဘူၣ်နဟံးတထံၣ် ပှၤဒီးတကးကယီၤ ဒီးကကုလံ ယီၤဝဲစု ဖိၣ်ဃဲဃီဒီး ပှၤဖးဖျၢၣ်ထုးစုချ့တံၢ်နၤ ပလီ ဒ်ဟံးလၢအီၤတဝဲ နဟံးဘူၣ်နစုတိာ်ဘူၣ်ဝဲ အံၤဒုးဘီနီၣ်ထိးတဘိအံၤဒီး နသးသမူန့ၣ် နကခီလဲၣ်ခဲလဲၣ်တခါလဲၣ်ဟါ မ့ၢ်န့ၣ် သရၣ် ဟံးဃီဟံးဃီတဝဲ ဟံး အိၣ်ဒီးယၤန့ၣ်က့ တမ့ၢ်ယသူအသ့ဘၣ်တဝဲ တဲပျဲၤသးယဲနၤ ဖိၣ်ဃဲဒီး နမၤလဲၤတၢ်ဆၢကတီၢ်အါလံနီၤ တၢ်တဘျီညါယဟ့ၣ်နၤတၢ်ခွဲးတၢ်ယာ်တဘျီနီၤ နမၤနီၣ်လၢခံတဘျီဒီး ပှဲၤထီၣ်ခံဘျီနၤဟါ အဘျီတဆံန့ၣ် မ့ၢ်မၤန့ၣ် မၤဖဲဃိးဘျီခွံဘျီကဲလံနၤဟါ ဝံသးစူၤ ဒီးသရၣ်ဧၢ လၢခံဒီးပြူၤကျါ ယတမၤလၢၤဘၣ် ယဒွံးနီၣ်ယခံပူၤတထူၣ်တဝဲ ယတမၤလၢၤဘၣ် နမ့ၢ်ဟဲန့ၣ် ယကယူးယီၣ်ပာ်ကဲနၤဒဲး ဂ့ၤလံ ယကက့ၤလီၤနီၤတဝဲ တဲကတၢၢ်လီၤဒီး တချုးဖိၣ်ဃဲဟဲက့ၤခံခါသၢခါ ဝါ ဒီးတကးသးပှၢ်ညါ ဖိၣ်ဃဲကွၢ်လီၤက့ၤ ဟဲ အိၣ်ဃီအိၣ်ဃီတဝဲ ဘၣ်လီၤရၣ်တဝဲ ကဲ ဘၣ်ဃးလၢဖီထူၣ်မနုၤထူၣ်ဒီး နခိးဘၣ်မ့ၢ်ဘၣ်နီၤ ခိးမ့ၢ်မုာ်နီၤ ပှၤဂုၤပှၤဂၤမ့ၢ်ဟဲန့ၣ် ဖီတံၢ်ဃာ်နၤဟါ လိၣ်အီၣ်တုၢ်အီၣ်ကျီဘၣ် ဖီတံၢ်ဃာ်ကဲလီၤ တဲကတၢၢ်န့ၣ် ဖိၣ်ဃဲဟဲက့ၤ ဟဲက့ၤ ဟဲက့ၤကွၢ်ခံတဒၢလံဧါ လၢခံတဒၢန့ၣ် တၢ်တဲဝဲဒၣ် ပှၤဖိၣ်ဃဲမၤတၢ်က့ၤယၤလၢ 100 300 400 လီၤ ပှၤကတလ့တလ့ တက့ၢ် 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 ပှၤသးခိးသးဃဲ ပှၤက့ၤကံယံာ်အီၤတၢ်လူဒီး ဘၣ်တလူခံလူနၤ ဝ့ၢ် ကၢ်ဂ့ၤနၤတဝဲ ဆိကမိၣ်သးဆဲးဒူဆဲးကိၤလၢ လၢပှၤတပျံၤတၢ်ပှၤနီၢ်ဖးဒိၣ်ထဲထဲညါ ပမၤတလီၤလီၤပှၤစုဆၣ်နီတကဲးကဲးဒီး, ဒီးဒီတကးတဒုန့ၣ်ဒီးဒီတကးယဲလီၤ အခိၣ်နူာ်တအိၣ်ဒီးက့ဘၣ်. ဒီးမ့ၢ်တိၢ်ဒီတကးအီပီယဲဒီးကိၢ်ညါဝဲ, ပြူၤကျါ ဖုမ့ၢ်ဟံးက့ၤဘိနီၣ်ထီၣ်ဒီးဝံၤနၤဝဲ. ဟ့ၣ် လီၤဘဲရၤလဲၣ်, ဝဲယိၤရၣ်ကဲ, မ့ၢ်နကသူ, ဟဲကိၢ်ကိၢ်လၢၤလၢၤနီတကပၤတဲဝဲ. ပှၤဖဲမ့ၢ်န့ၣ် ကသူတကပၤ, မ့ၢ်တကပၤ, ဖိၣ်ဃဲအီၣ်, အီၣ်အီၣ်ပှၢ်အီၣ်ညါဝံၣ်ဝံၣ်ဘဲဘဲ, တဘျီန့ၣ် ဖိၣ်ဃဲဟဲက့ၤလံ. ဟဲက့ၤ, ဟဲက့ၤ ဟဲက့ၤ ပမ့ၢ်တဲလၢဖုန့ၣ် ဟဲက့ၤတုၤမးဖဲကစၢ်ဟံၣ်ကစၢ်ဃီန့ၣ်, ဝ့ၢ်ဖံ, ဖိလီၤတၢ်လံ, နလဲၤဒ်လီၤမၢ်ဘိၣ်ဂိၣ်ဒီလါညါဒီး လီၤမၢ်ပ့ၤ မ့ၢ်ဆိကမိၣ်သးလၢနသံလံဒီးတၢ်လံ. ဟါ, ဖံဖံဖံ, နထံၣ်တဝဲဒီး နသူၣ်ခုသးခုန့ၣ် တတဲဘၣ်ပှၢ် နဆၢသံဆၢပှၢ်ဂၤယဲန့ၣ်တဂ့ၤ ဖံတဲဝဲ. ဆၢသံဆၢပှၢ်ဝဲလဲၣ် တၢ်လီၤမၢ်ဘၢဘၢအံၤဒီး ဆိကမိၣ်သးလီၤမၢ်သီခံသီ လီၤမၢ်ကဂၢၢ်ဒီး ဖိၣ်ဃဲတၢ်ချုးဒၣ်ဘၣ်ဖံ ယကလဲၤလီၤလၢစီၤပၤအိၣ်ဘျးပနၢ်ဟူဧါ. ဖိၣ်ဃဲန့ၣ် ပာ်ဝဲဘီနီၣ်ထီၣ်ဖဲတပှၢ်ခိၣ်န့ၣ်, တဘျီန့ၣ် ဖိၣ်ဃဲလီၤလံ. ဖိၣ်ဃဲဟဲက့ၤတုၤလီၤဒီး စီၤပၤထံၣ်လီၤ ဖျီဖျီ ဖိဒိၣ်ဖိၣ်ဃဲ, ဖိဒိၣ်ဖိၣ်ဃဲ, ကဲထီၣ်တဝဲ. ဟ့, ကဲထီၣ်ဝဲသု, ဝံၤဒီးပှၤဒုးသီဝဲဒုး တကဲထီၣ်ဘၣ်ဒုးသ့ဝဲလဲၣ် သ့ဝဲလဲၣ်. ကဲမ့ၢ်သ့ဒုးကဲ လဲၤကူစါယါဘျီ ယဖိမုၣ် တၢ်လၢကသါက့ၤတဖျၢၣ်, တဖျၢၣ်တဖျၢၣ် တသံဘၣ်အိၣ်တီၢ်က့ၤက့လီၤ. ဘှဲဘှဲသု, ဘှဲဘှဲဘၣ်ဆၢနီမံၤ ဘၣ်ကိၢ်ဂီၤဘၣ်ဂီၤအိၣ်ဝဲတဲဝဲ, no problem, no problem. မၤဆိယမ့ၢ်ကသူနီတမစၢ်ဂီၢ်တဲဝဲ ပှၤလၢလီၤဘဲရၤမး. ဝဲဒီးကစီၤပၤဒီး ကျဲကရီကဒါယဲ တဖိမုၣ်ကသံမးယလီၤနၤ. ဘၣ်ဒီးမ့ၢ်သံဒီး ဖိၣ်ဃဲန့ၣ်ကသ့ၣ်ကူစါယါဘျီန့ၣ် တဲပှၤညီန့ၣ်, တၢ်မၤဖိၣ်ဃဲန့ၣ်မၤဘှဲဘှဲလီၤ တၢ်ကိၢ်တၢ်ဂီၤအိၣ်ဘၣ်. အဘျီန့ၣ်ဒုး တၢ်တဲဝဲဒၣ် ကစီၤပၤန့ၣ် မၢဝဲမူကၠံမးယၤန့ၣ် ဟဲထီၣ်ကၠီၤဝဲကသူအီၣ်ဘီၣ် ပှၢ်တုၤဒုးပှၤဟဲထီၣ်ကၠီၤဖိၣ်ဃဲအီၣ်အီၣ်ဝဲဘျဲအီၣ်ဝံၤလီၤဒုး, ကဲ မၤန့ၣ်တၢ်ခဲမဲာ်နီတဘိဝဲ, ပှၤဟံးတၢ်ခဲမဲာ် ပှၤကစီၤပၤအိၣ်လၢသး, လီၤတိာ်သံဘိတဂၤဟံး, ဝဲန့ၣ်ဒီးတၢ်တဂ့ၤတမံၤမံၤ ဝဲလံလါဒီကါ, ဒၣ်ဝဲဒၣ်ဝဲ တုၤလၢဖိမုၣ်မ့ၢ်ဘျါမုၢ်နီၢ် ယကွၢ်ကျဲၤဒံးဘၣ်ဝဲ, ဝါ တုၤလၢဝံၤလီၤ ကလဲၤဖိဒိၣ်, ဝံၤဒံးအနါန့ၣ် ခဲမဲာ်ဒီကါလၢနကခဲညါတုၤလၢနမ့ၢ်လီၤစံကၠီလၢနၤန့ၣ်, မ့ၢ်လီၤစံကၠီလဲၣ် တၢ်တဲဖါတံၢ် ကဲဘၣ်လံ လဲၤတခါဝဲ ပှၤခံဂၤန့ၣ် ကွဲထီၣ်သးန့ၣ် လဲၤဝဲလၢစီၤပၤဖိမုၣ်ခါန့ၣ် လဲၤတုၤဖဲကစီၤပၤဖိမုၣ်ခါန့ၣ်ကဲ, ဒိးန့ၢ်ထံချီဖဲတကပၤ ပှၤန့ၣ်တပၤဟီၣ်ခိၣ်ဖိတဖျၢၣ်ဖိ ပှၤလူလီၤတထံ, ပှၤကလါလံကလါလံ ဖိၣ်ဃဲပုၢ်နုာ်ဝဲ, မ့ၢ်ဘၣ်ဃးလၢအဖီဝဲန့ၣ် ပှၤကိးညါတစှၤကဘျံးဘၣ်, ပုၢ်နုာ်ဝံၤန့ၣ် ခွံခွါဖံဧါ ဖိအတၢ်ခုၣ်လီၤကဘၣ်လီၤလံ ကလၢ ကလၢကလၢနၤဧၢ, ကဲ, စီၤပၤအံၤမၢပှၤပျဲလီၤနဖိမုၣ်ဒံး, ကွၢ်စၢ်ပၠးတၢ်အိၣ်သးဒံး ပှၤဖိၣ်ဃဲအိၣ်လၢသးပူၤ, တၢ်မၢဘျါပှၢ်တီၤနီၤ, တဘျါပှၢ်ဒုးတၢ်အံၤဒ် ယကျဲကတၢၢ်ဘှံးသးလၢ, ပှၤပာ်ဝံၢ်ကထၢၣ်စီၤဖိမုၣ်န့ၣ် ကသါကဟဲ, မဲာ်သၣ်ထီၣ်ဘှဲၣ်မနၤဘှဲၣ်လံဒီး မဲာ်သၣ်ချံသူမး နကွၢ်တဖျါဖျါဖျါက့ၤန့ၣ် ဝါလဲလဲအိၣ်ဒီးက့ၤလၢထီၣ်ညါကျိကတဲာ်အံၤလီၤဘၣ်ဝဲန့ၣ်, တုၤလၢပှၤပျဲလီၤခိၣ်တီတကွ့ခံကွ့န့ၣ်, ဝဲမဲာ်သၣ်ချံသူန့ၣ်ဟဲက့ၤဖျါထီၣ်လံ, အဖံးအညၣ်ဟဲက့ၤပှဲၤထီၣ်ကယီ, ပှၤကသံၣ်တခါန့ၣ် ကသံၣ်ဖးဂ့ၤညါ, တအိၣ်ဒၣ်ရဲၣ်ပှၤဃဲၤမး ပှၤဖံးဝဲညၣ်ဟဲထီၣ်တဘျီဃီဒီး ဝ့ၢ် အတၢ်ဟဲထီၣ်ကဒၢကဒၢန့ၣ် အသွံၣ်ဟဲက့ၤဂီၤထီၣ်က့ၤ, အဘီပာ်ပှၢ်ဟဲဂီၤထီၣ်ဂီၤဘီၣ်ဂီၤဘီၣ်, အဒ်သိးထိၣ်ကံၣ်အဘ့ၣ်အါဆူၣ်န့ၣ် ပှၢ်ဃံဃံလၢ ဖိၣ်ဃဲတအိၣ်ခိးအိၣ်ခိးအိၣ်ခိး, ပှၤပတုာ်န့ၣ် အိၣ်ခိးဖျီၣ်ဝဲ, ဒီးသုပျဲထီၣ်ယကွၢ်တၢ်တအါတိၢ်တအါယၤဘၣ် လၢယၤလၢယၤ ယကပျဲအီၣ်လံယၤဒံး ဖိၣ်ဃဲလဲၤလီၤဖီၣ်ထီၣ်ကစီၤဖိမုၣ်, နကွၢ်သးဃ့ဆူၣ်ပၢၢ်နၢမူပသ့ထုးနၤ, ဖိၣ်ဃဲပျဲလီၤကြဲးကြဲးကြဲးတုၤလၢပျဲလီၤဝဲဝံၤလီၤဒီး ဝ့ၢ် အတၢ်ဒူၣ်ပိာ်မုၣ်န့ၣ် ဟဲက့ၤဂ့ၤထီၣ်န့ၣ် တၢ်တွဲတၢ်ဂ့ၤဒိၣ်ဒ်သိးလၢညါအလီၢ်န့ၣ် ဖးဒိၣ်ဖုညါက့နၤဧၢ, ဖိၣ်ဃဲကွၢ်တၢ်မဲာ်ချံကျိၣ်ကွီၤဖုအီၤထီၣ်မးညါ, ကစီၤပၤမုၣ်ဒီးကွၢ်တၢ်ဖိၣ်ဃဲမဲာ်နံၤမိၢ်လံၤမိၢ်လံၤ, တၢ်တဖိၣ်ဃဲနာ်က့သ့ၣ် တမ့ၢ်ဒိၣ်ပိာ်ခွါဂ့ၤ မၤဖဲဝဲပှၤအီၣ်မ့ၤအီထံ မၤဝဲပီၣ်ဝ့ၢ်ပီၣ်ဝ့ၢ်လီၤမးတၢ်န့ၣ်, တၢ်မၤတမ့ၢ်လၢလါအၢတပှၢ်တၢၢ် ကန့ၣ်တမံၤယဘၣ် တဘျီန့ၣ် တၢ်တဲဝဲဒၣ် ပှၤကစီၤပၤကွၢ်ဃီၤဒ်န့ၣ် သူၣ်ခုသးခုဒီး မါခံဂၤန့ၣ် လဲၤဖီၣ်ဃုာ်အဖိမုၣ်နၢဖူလဲၤဖူသူဝဲနၤ, တဘျီဒီးဖိၣ်ဃဲတဲအီၤ ပျဲတၢ်စီၤပၤ, အံၤဒ်မၤလၢပှဲၤန့ၢ်နၤ တၢ်လိၣ်ဘၣ်ဝံၤလံနီၤ, မ့ၢ်ဘၣ်ဃးလၢနဖိမုၣ်ဒီး ကူစါယါဘျါန့ၢ်နၤဝံၤလံ, အံၤဒ်နကဒုးတ့ဒုးဖျီစ့လဲၣ်တဲဝဲ အိၣ်ခိးအိၣ်ခိးဖိဒိၣ်တဲဝဲဒၣ်, ပှၢ်မုၢ်အသးဖိမုၣ်အတၢ် ပှၤအိၣ်ဆူၣ်ထီၣ်က့ၤလၢသီဒီး ခိးနီၣ်ခံသီသၢသီန့ၣ်တဲဝဲဒၣ်, နဟဲလၢဖါတံၢ်အိၣ်န့ၣ်ဘၣ်လီၤတဲဝဲ, တဲကတၢၢ်ဝံၤန့ၣ်, မ့ၢ်ဘၣ်ဃးလၢဖိၣ်ဃဲန့ၣ် ထွဲဒီးခီၣ်တက့ၢ်, က့ၤလၢကျဲန့ၣ် က့ၤကွံာ်ဝဲကလံၤဝံၤ, တွံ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 , တွံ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 , က့ၤသးဝံၣ်ထီၣ်ဃဲ ဃဲသူၣ်ဖှံသးဖှံနၤ မ့ၢ်ဘၣ်ဃးလၢကစီၤပၤဖိမုၣ်န့ၣ်ကွၢ်ထွဲဝဲဖိၣ်ဃဲခံန့ၣ် တုၤလၢဖိၣ်ဃဲခံက့ၤတလၢလီၤဒီး, အ့ဒီးပၢ်, တၢ်ပိာ်ခွါတဂၤမံၤမတၤလဲၣ်, ဝ့ၢ်, ဒီးဘၣ်ယၤဖဲခူပူၤလၢဝ့ၢ်ပူၤ ပှၤကညီလၢအယံၤလၢအဘူးဒီဒူၣ်ဒီထၢ သရၣ်သမါလၢဒိၣ်လၢထီန့ၣ်, ကူစါယါဘျါသးန့ၣ်မးန့ၣ် တဘျါဘၣ်, ဘျါန့ၣ်တဲတဂ့ၤ ကကိညၣ်လီၤအဂီၢ်တကဲးမးတကိညၣ်လီၤဘၣ်, လၢနးထီၣ်နးထီၣ်ကွ့ၢ်ကွ့ၢ်နီၤ, အံၤပှၤရၤဘၣ်ထီၣ်ပှၤထူပှၤမၠးနၤ, ပှၤထူၣ်ပှၤမၠါဝဲလဲၣ် တၢ်တဲအီၤပၢ်တဲ ပှၤကူတဘ့ၣ်လိၤသီတဘ့ၣ်လိၤ ဆ့ကၤပိာ်ကျးကဲတၢ်ဖီအီၣ်ဘျီ ခံမံၤတမံၤကိးလၢမၤကိးက့ဝဲလဲၣ်နၤ. ဒီးတၢ်တဲအီၤပၢ်ဧၢ နကဲကၠီလိၣ်ကၠီပၤဒီး နတၢ်ကတိၤဒီး တထံၣ်ဒီးထံၣ်မး တၢ်တဲအီၤ. အါ ထံၣ်ထံၣ်မ့ၢ် နမ့ၢ်အဲၣ်ဘၣ်နဝၤလၢအဂ့ၤအဝါ တဲနီတမံၤဘၣ်တၢ်တဂၤတၢ် မ့ၢ်တကဲပိာ်တူဘိဘျီ နကွၢ်ဂ့ၤအီၤနဲ မ့ၢ်န့ၣ် နကွၢ်ဂ့ၤလဲၤသံဒီးတၢ်တရီတမီၣ်န့ၣ် ကွၢ်ဂ့ၤဒီး တမ့ၢ်လၢကဂ့ၤထဲန့ၣ်တဘၣ် တၢ်မၤတၢ်ဘူၣ်တၢ်ဝံမ့ၢ်ဟဲလီၤဒီး ပမ့ၢ်ဘၣ်အဲၣ်ဒီးပကအဲၣ်သ့တဝဲ အဖိမုၣ်န့ၣ်တၢ်သးဂ့ၤနၤဧၢ. အါ တသ့ဘၣ်တသ့ဘၣ် ယဖိမုၣ်ဒီး ယမ့ၢ်ဘၣ်ပျဲအဲၣ်ဒီး ယကဘၣ်ပျဲအဲၣ်လၢပှၤဒိၣ်ပှၤထီ ကၠီလိၣ်ကၠီပၤလၢန့ၣ်ဟီ မ့ၢ်ကဲထီၣ်ဘၣ်ကဲဘၣ်မ့ၢ်ဖိၣ်ဃဲဝဲ မ့ၢ်လၢမၤယၤသ့နီတမံၤဘၣ်. တဘျီန့ၣ် ပှၤဖိၣ်ဃဲန့ၣ်ဟဲက့ၤလံ ဟဲက့ၤလၢအဝဲဒၣ်ကျဲန့ၣ် ဟဲက့ၤသးဝံၣ်ဒၣ်နၤဧၢ တၢ်မ့ၢ်လီၤဒီးတဘျီယၤ ကူၣ်ထီၣ်ဒီးပျီခံခါဒ့ခီစံးတလ့ဖိန့ၣ် ဝဲဟဲက့ၤလံ ဟဲက့ၤဟဲက့ၤတုၤဝဲဖံလီၤ. အၢဖံ ဒီး တၢ်လၢဟဲက့ၤတုၤလီၤဖံတဲ ဟဲက့ၤတုၤလံအဖံတဲဝဲ ကဲဟဲက့ၤထီၣ်က့ၤထီၣ် ဖံဒုးဘၣ်သ့ၣ်ညါ ဘၣ်သးသ့ၣ်ညါတၢ်ဂ့ၢ်တၢ်ကျိၤယဲ က့ၤထီၣ်တုၤဝဲဟံၣ်ပူၤလီၤ ကဲတၢ်လံၤတၢ်ဂ့ၢ်တၢ်ကျိၤမၤသးလဲၤကူစါယါဘျါဘျါနၤ အါ ဖံ ဒ်သိးပှၤဒီးကူစါယါဘျါတဘျါဘၣ်ဒီး အိၣ်ဝဲလဲၣ်နၤ ဒ်သိးပှၤဒီး တမ့ၢ်လၢပှၤကလီကလၤယဲဒီး ပှၤဒိၣ်ပှၤထီဒီတဂၤညါ နဒိၣ်နထီန့ၣ်ဒၣ်န့ၣ် နအိၣ်ဒီးနခ့နပှၤမ့ၢ်န့ၣ်ဒၣ် ဒီး ပှၤတဲဖိစၢ်န့ၣ် အိၣ်ဝဲခံန့ၣ် ပှဲၤထီၣ်ခံသီသၢသီလီၤန့ၣ် ပှၤကစီၤပၤန့ၣ် တဟဲကိးဒံးဘၣ်နၤဧၢ ကစီၤပၤမၢလီၤလၢသၢသီမ့ၢ်ပှဲၤထီၣ်ဒီးကလဲၤကိးဝဲန့ၣ်မး ကလဲၤကိးဒီးကသ့ၣ်ဒီးကဆီ ပှၤဖိၣ်ဃဲ ကွၢ်ဝဲအါလိၤညါမး ကစီၤပၤကလံၣ်အီၤနၤ ဖိၣ်ဃဲလဲၤန့ၣ် ဖိၣ်ဃဲလဲၤ လဲၤတုၤလီၤလၢစီၤပၤဟံၣ်ပူၤလီၤ စီၤပၤဟံၣ်ခီၣ်ထံးလီၤ ဝဲစီၤပၤ ဝဲဖါတံၢ်စီၤပၤ ပလီၢ်ပဒိၣ် ဟဲထီၣ်ဟဲထီၣ် ဖိၣ်ဃဲလဲၤလီၤလံ ဖိၣ်ဃဲလဲၤထီၣ်ဖျီၣ်လီၤတၢ်ဖါတံၢ်စီၤပၤ နတဲယၤဒီးနသ့ၣ်မုၢ်နုာ်ဖးမုၢ်သီဒီးသၢသီဒီး သၢသီပှဲၤထီၣ်လံ နတဲကလဲၤအိၣ်ကၠီၣ်ယၤလၢကသ့ၣ်ဒီးကဆီဒီးနခ့နပှၤဒီး အဲဒီးနတလဲၤအိၣ်ကၠီၣ်ဒီးတုၤယဟဲတုၤလံဘျီလီၤ နတနကဒုးတ့ဒုးဖျီလီၤမ့ၢ်ဧါ ဖိဒိၣ်ဖိၣ်ဃဲ ဒုးတ့ဒုးဖျီနၤသ့ဝဲလဲၣ် နမ့ၢ်ဒၣ်ပှၤနီၢ်ဖှီၣ်နီၢ်ယာ် ပှၤမၤလုၢ်ဂီၤအီၣ်လၢဟါဒီးပှၤလၢအကွံာ်ဒီးညၣ်သူဒီး ခီၣ်တၢ်ဃံတကံတကဲကီးလးဖဲန့ၣ် ပျဲအဲၣ်နၤကဲဝဲလဲၣ် ဖါတံၢ် မၤယဲန့ၣ်ဘၣ်ဝဲလဲၣ် လၢပဟ့ၣ်လီၤသးလၢန့ၣ် ပဘၣ်လဲၤန့ၣ် လၢတၢ်ဘၣ်ယိၣ်အပူၤန့ၣ် ဝဲဘၣ်လဲၤကိးမံကိးဂဲၤဒၣ် ပတသံဘၣ်အိၣ်တီၢ်က့ၤဒီးဟီဒီး အံၤဒီးနတဲလၢကၠီၤလိၣ်ကၠီၤပၤဒီး နကလုၢ်ဒီးနကစၢ်တတီနီတစဲးလဲၣ်နၤ တၢ်တဲအီၤဖိဒိၣ် နမၤယၤကသ့မနုၤလဲၣ်ဟါ ယဖိမုၣ်အံၤအိၣ်တဂၤလီၤ ယမ့ၢ်ဒုးတ့ဒုးဖျီန့ၣ် ကဘၣ်မ့ၢ်လၢပှၤစီပှၤဆှံပှၤဂ့ၤပှၤဝါ တဲတၢ်ဝဲဒၣ် သးအံၤသးစီသးဆှံသးဂ့ၤသးဝါယံၤလီၤဝဲ နမဲာ်သၣ်န့ၣ်သတးဝဲ ပှၤစီပှၤဆှံ နမဲာ်သၣ်လီၤဃာ်ကဲတၢ်ခီလွံၢ်ခီ ပျဲနၤကဲဘၣ်တဝဲ ဖိၣ်ဃဲကိၢ်လီၤ တၢ်တဲအီၤဖါတံၢ်စီၤပၤ ဒီးနဲဒၣ်ဒီးနတတီနတၢ်အၢၣ်လီၤဘၣ်ယဲဒီး တၢ်ကိၢ်တၢ်ဂီၤတၢ်အၢတၢ်သီမ့ၢ်ဟဲတုၤအိၣ်နၤတဘျီဒီး နတဘၣ်လိၣ်ယၢၤထီၣ်ယမံၤတဂ့ၤဟီ တၢ်တဲအီၤ မရၤမးတယၢၤထီၣ်တမံၤဘၣ် နဆိကမိၣ်သးနကဲမရၤလီၤဟါ တပျဲနဘၣ်က့ၤက့ၤတဝဲ ဖိၣ်ဃဲဒီး ဆိကမိၣ်တၢ်ဃဲဃဲ ကဲမ့ၢ်န့ၣ် ဖါတံၢ်မ့ၢ်မၤယဲဝံၤလီၤ ဒ်လဲၣ်ဒ်လဲၣ်ဂ့ၤဒီး ကူစါညါဘျါန့ၣ် နဖိမုၣ်ဝံၤလံ နတဲနပျဲအဲၣ်ယၤတကဲဘၣ်မ့ၢ်ဧါ ပျဲနၤတကဲဘၣ် နကမၤနၤလီၤတဝဲ ယမၤဒ်လီၤတိၢ်လီၤဆီဘၣ်မ့ၢ် ပျဲမံယၤလၢနဖိမုၣ်နီတနၤဘၣ်လီၤတဝဲဒၣ် တနၤလီၤတလိၣ်အါနၤဘၣ် ဖိဒိၣ်ဖိဒိၣ် တၢ်သီၣ်နကိးသီၣ်ယဲဒီးနီၤ ကနဲၤလီၤဝဲစုနီၢ်ခံဝဲ အမဲာ်လီၤပီၤခီပျုၢ်လၢ နကဲတကဲဘၣ် ဘၣ်မၤသံနၤတဝဲ ဖိၣ်ဃဲတဲ ကက့ၤက့ၤလီၤမ့ၢ်န့ၣ် အိ မၤလီၤမၤလီၤတဝဲ တဲကတဲန့ၣ် ပှၤပျဲတကၢဒီးခံန့ၣ် ဟဲက့ၤဝဲနၤ စီၤပၤန့ၣ်တကျီတၢ်ခိၣ် ဖိၣ်ဃဲ ဖိၣ်ဃဲ ကဃ့မံဃ့လၢဖိမုၣ်တနၤ အညီဝဲလဲၣ် ညီဝဲလဲၣ် ဒီးဖိမုၣ်န့ၣ်အိၣ်ကပၤဒီးပၢ် တနၤတခွဲးဝဲဘၣ်နီတမံၤဘၣ်လဲၣ်တဝဲ ဒီးဖိမုၣ်နီၤ ဒီးနကွၢ်ဖိၣ်ဃဲဂ့ၤမးဘၣ်ဘၣ်န့ၣ်ညီ ကွၢ်တဂ့ၤဘၣ် နပျဲမ့ၢ်တကဲဘၣ် မံဃ့လီၤဒီး မံဘူးလိာ်သးယဲ တမ့ၢ်မၤတၢ်နီတမံၤတဝဲ နဒၣ်န့ၣ် တကျၢၤဘၣ် နဆိကမိၣ်ပှၤမံလၢနၤန့ၣ် ပှၤမံယိယိယဲန့ၣ် ပှၤကအူလီၤဖိသၣ်လၢဟၢဖၢပူၤနသ့ၣ်ညါဘၣ် ဒီးဝဲ ကတဲဒီးထိန့ၢ်ဝဲပှၤရၤမျိုးဘၣ် နကလိၣ်နကထိန့ၢ်ပှၤရၤမျိုး လဲၤထိန့ၢ်ထွံၣ်မျိုးမးသၣ်တဝဲ ပှၤဝဲတဲဝဲတဲဖိၣ်ဃဲဒ်လုၢ်ပှ့ၤတအိၣ်နီတဘၣ်လၢၤ ဖိၣ်ဃဲက့ၤ သူၣ်တမုာ်သးတမုာ်ဘၣ် ဟဲက့ၤလၢကျဲဆိကမိၣ်ထီၣ်ယါဃီ ယါဃီ ယါဃီ အဝဲနီၣ်ဝဲလၢဘီနီၣ်ထီတဘိနီၤ အဝဲသးပ့ၤနီၣ်သးချံစၢၢ်ကျါဒီး ဒီးဘီနီၣ်ထီအိၣ်တဘိဒီး ဒၣ်ဝဲ ခဲမနၤကီးမး ပှၤဝဲယကဘၣ်သိၣ် ယကဘၣ်သီၣ်တစဲးဖိ ကဲတုၤလီၤဒီး အဖံတဲအီၤဖျီၣ်န့ၣ် နကဲပှၤဒိၣ်ပှၤထီမ့ၢ်ဧါ န့ၣ်စီၤပၤဖိမုၣ် စီၤပၤဖိမုၣ်ဒီး နဟဲက့ၤမဲာ်သၣ်လီၤဘှဲဝဲဒၣ်ဖံတဲ အဖံန့ၣ်တဲဆဲးဒၣ်မုာ်လီၤယဲ ဖံကိၢ်ရ့ကိၢ်ရ့တဲဝဲဒၣ် ထွံၣ်မီၤတၢ်ထၢန့ၣ် အီၣ်ဘၣ်တၢ်ဃံ ဒီးထွံၣ်မီၤတၢ်ထၢအီၣ်ဘၣ်တၢ်ဃံ နလဲၤဒၣ်တၢ်ဃံလဲၣ်ဖံတဲ န့ၢ်ဒၣ်တၢ် ပကဲဒၣ်ပှၤနီၢ်ဖိနီၢ်ယၤ တၢ်ပအီၣ်တအိၣ် ပအီတအိၣ်ဝဲ ပဆ့ကူဆ့ကၤဒီဖံလံၤယဲမ့ၢ်အိၣ်တဂၤတစိၤလဲၣ် နကွၢ်ဒံး နကလဲၤထိၣ်သတြီၤနသးလၢ ကၠီၤလိၣ်ကၠီၤပၤ နကလဲၤမၤလၢပှၤဖိမုၣ်ဘၣ်, ယၤနာ်က့သ့ၣ် ယမ့ၢ်ကဲကၠီၤပၤ ယဟ့ၣ်နၤကဲဘၣ်တၢ်လံ. ဒီးဖံတဲဝဲ နခိးကွၢ်ဘၣ်တနၤ, နခိးကွၢ်ဘၣ်လၢခံန့ၣ် နကဲဘၣ်ကစီၤပၤဖံနီၢ်ဆိဒံးတဲဝဲ. အဖံနံၤနီၤ ကစီၤပၤဖံ, ကစီၤပၤဖံန့ၣ်တဲတဂ့ၤ, မၤလၢဂီၤအီၣ်လၢဟါမ့ၢ်န့ၢ်န့ၣ် ဘၣ်စံးဘျုးစံးဖှိၣ်လံ. တဘျီန့ၣ်တၢ်တွဲမၤဒံမၤဒါန့ၣ် ဖိၣ်ဃဲန့ၣ်ဒ် အဖံတဲအီၤဖျီၣ် တၢ်လံၤနတဖီအီၣ်မ့ၤဖီအီထံလီၤ. အလိၣ်ဖီအီၣ်မ့ၤဖီအီထံဘၣ်ဖံတဲဝဲ. တလိၣ်ဖီအီၣ်မ့ၤဖီအီထံလၢၤဒီး ဖိသၣ်ခွါဒီးဖံဖီအီၣ်စံးနၤကဲဝဲလၢ ဘၣ်နီတမံၤဘၣ်တဲဝဲ, ယမၤပာ်တၢ်အီၣ်တၢ်အီဝံၤလၢာ်လံ. ဒီးနလဲၤမၤပာ်ဖဲလဲၣ်. အိၣ်ခိးအိၣ်ခိးဝဲ, ဖိၣ်ဃဲက့ၤဝဲန့ၣ်ဝဲဒီးကပူၤန့ၣ် ယိၤထီၣ်ဝဲဒၣ်ကသိတကပၢ, မ့ၤတကပၢ ကိၢ်ကိၢ်လၢၤလၢၤန့ၣ်, ဝံၤလီၤဖိၣ်ဃဲထီၣ်ကၠီလံ, ဝ့ၢ်ဖံကွၢ်ဒီးဖျီၣ်, နလဲၤဒီးတပၢၤနီၣ်ဒိသ့ၣ်တဖၣ်ဖဲလဲၣ်ဖံလံ, လဲၤဃုဝဲတၢ်ဟါ, ဃုဝဲတၢ်ဘၣ်ဖံ, မ့ၢ်ဘၣ်အီၣ်န့ၣ်အီၣ်တခီတဲဝဲ, တဲအါတဲကၢတဂ့ၤ. အဖံဒီး ဒီဖံလံၤယဲန့ၣ် အီၣ်တုၤလၢအီၣ်ဝဲဘျဲလီၤဒီး, မၤဒံမၤဒါမုၢ်ဘၣ်လီၤတခါ, မုၢ်ဘၣ်လီၤနွံနၣ်ရံၣ်ဘျဲၣ်ဃိးနၣ်ရံၣ်ဒီး ဖံဖံတိၢ်နိန့ၣ်မံ, ဖံဖံတိၢ်နိမံလီၤန့ၣ်, ပှၤဖိၣ်ဃဲဒံးဆိကမိၣ်လံ, တၢ်အံၤသးကဘၣ်လဲၤကူၣ်ထီၣ်ကၠီၤပၤယဲလဲၣ်, သးမ့ၢ်လဲၤမၤသံဝဲသံသၢဒ်တၢ်ကသံခီလီၤလီၤလဲၣ်, တၢ်အံၤတအဲၣ်ဒိးမၤတၢ်ဒဲးတိၢ်တၢ်ဒဲးဘးဘၣ်, ဟဲ လၢကျဲလၢကျဲလၢကျဲတၢ်ဒဲးတိၢ်တၢ်ဒဲးဘးယဲအီၤ တဘျီန့ၣ်တၢ်တဲဝဲဒၣ် အိၣ်အိၣ်ဆိကမိၣ်လဲၤလိာ် ဆိကမိၣ် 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 ပှၤ ဘူးဒီးလၢခွံနၣ်ရံၣ်နၣ်ရံၣ်ဆံ ဘူးဒီးလၢဖးဖီမုၢ်တကွၢ်မုၢ်လီၤန့ၣ် ခိၣ်နူာ်ပီးလီၤန့ၣ်နီၤ, သ့ၣ်ညါလံ, ပှၤဝဲဒီး ယကဘၣ်ကူၣ်အီၤလၢ ယကဘၣ်မၤကီမၤခဲအီၤတမးနီၤ, တၢ်ကိၢ်တၢ်ဂီၤ, ဖိၣ်ဃဲတဲကတၢၢ်န့ၣ် ဖိၣ်ဃဲကၠီထီဘိနီၣ်ထီၣ်န့ၣ် ဒ့ဝဲန့ၣ် ဒ့ဒ့ဒ့တုၤလၢကစီၤပၤနူၢ်ပူၤန့ၣ်, အဖီကျိးမနၤကျိးန့ၣ် ဖိၣ်ဃဲယိၤထီၣ်ဘိနီၣ်ထီၣ်န့ၣ် နဲၣ်လီၤထံၣ်န့ၣ် မၢအတၢ်လီၢ်တၢ်ကျဲဖဲဟီၣ်ကဝီၤဖဲကစီၤပၤတၢ်ပၢသ့ၣ်တဖၣ်န့ၣ် တၢ်ပၢတၢ်ပြးသ့ၣ်န့ၣ် မၢတၢ်ကိၢ်ဃ့ထီ, ထံၣ်အီၤတလီၤသ့, သ့ၣ်ဖိဝၣ်ဖိတသံ, နီၣ်မံၤအီၤတသံ, ဝဲမၢတၢ်ကိၢ်, ဝဲဒ်မ့ၢ်တဲတၢ်ကတိၤလၢာ်ဒ်တၢ်ဆိၣ်ဃီတကၠိန့ၣ်, တၢ်န့ၢ်ဒီးဘိနီၣ်ထီၣ်သူပူၤဝဲ မၤကတၢၢ်လီၤန့ၣ်, ပှၤဖဲတဖျးမဲာ်တၢ်ပူၤန့ၣ် တၢ်ကိၢ်ဃ့ထီထီၣ်ဘျီဃီနၤ, ဖိၣ်ဃဲန့ၣ်ဟဲက့ၤလံ, ဟဲက့ၤန့ၣ် ပှၤကစီၤပၤန့ၣ် မ့ၢ်တၢ်တနၤန့ၣ် မ့ၢ်နီၢ်သူၣ်နီၢ်သး တၢ်ကိၢ်တၢ်ကဲဖဲဒူပူၤတဝ့ၢ်ခူပူၤလၢဝ့ၢ်ပူၤဒီး ပှၤပှၤကတၢၢ်ထီၣ်တရၣ်န့ၣ် ဒီးတၢ်တနၤညါမ့ၢ်တၢ်ကိၢ်ရၣ်လံ, တၢ်တမ့ၢ်လၢတၢ်ကိၢ်လါဒံးဒီး တၢ်ပိာ်ချံလီၤလၢသီဒီး ဝဲနၤကစီၤပၤဝံသံၣ်သီဒီနၤနၤ ကပၢပြိန့ၢ်ခါ ဝဲဒၣ်တဝဲ အိၣ်ပၢၢ်တုၤလၢမုၢ်ဝါထီၣ်ကစီၤပၤဒီး ပှၤတၢ်သီဒီပုၢ်လုလုပၢ်လၢ်လၢ်န့ၣ် နၤဒုးလဲၤနၤမိၢ်ကံမၢယၤသ့ၣ်, သုကိးပသူကိးပတီၢ် ကပတီၢ်သီၣ်ပုၢ်လုလုပၢ်လၢ်လၢ် ကစီၤပၤလၢအုၣ်ဒၣ်ဝဲဝ့ၤဒီးဒ် ကဒဲပိာ်ဒ်န့ၣ် ကွၢ်ဒ်န့ၣ် အခူအဝ့ၢ်န့ၣ် တၢ်တဲ အဖီလၢညါဃံဃံလၤလၤ ဆူၣ်ခ့စ့တံသ့ၣ်တဖၣ်န့ၣ်ဒီး အတၢ်လၤအၢလီၤကၠီ, ကဲတၢ်ဝဲတၢ်ကိၢ်ဃ့ထီနၤ အခူပူၤဝ့ၢ်ပူၤဒီးတၢ်ကိၢ်ယံၤ, ဝဲကစီၤပၤတၢ်အံၤဒီးလီၤကမၢလီၤကမၣ်ယဲနၤဧၢ လီၤတိၢ်လီၤလး, တၢ်ကဲထီၣ်သးဖဲတဖျးမဲာ်အတီၢ်ပူၤလီၤဒီး မံၤမံၤဒီးတၢ်ယဲနၤ, ဒီးယခူယဝ့ၢ်ယဘၣ်ဒီးကမတၤဒုလဲၣ်, ပှၤဝဲအိၣ်ဝဲန့ၣ် အိၣ်အိၣ်ထီၣ်ဘးတနွံနၤဧၢ, ပှၤတနွံန့ၣ် မဲာ်ဂီၤနၢ်ဂီၤ ညၣ်ထီၣ်သူမနၤထီၣ်သူကၠီဒီး ဝဲမၤတပ့ၢ်လၢၤဘၣ်, မ့ၢ်မၤယံာ်ယံာ်ဒီးသံနၤတၢ်, အခူပူၤအဝ့ၢ်ပူၤအထံဖိနိၣ်ဖိတၢ်လီၤသ့းနီၢ်ဆိဒီး ဖးက့ၤကၠူကၠီကၠူကၠီညါ အတ့ဖိညၣ်ဖိဒုးတၢ်တဲတၢ်လိၣ်တဲလၢၤဘၣ် လွဲၤကၠီ, ဆၣ်ဖိကီၢ်ဖိန့ၣ်သံလီၤကၠီဒီးဖဲန့ၣ်တနီၤနီၤ, ဝဲဒီးသ့ၣ်မတၤန့ၣ် တၢ်တဲဃ့ထီလဲၤကၠီ, ပှၤကစီၤပၤဒီးရၤလီၤလံရၤလီၤလၢလံ, ကဲ မိၢ်ကံမၢယၤသ့ၣ် ဟးရၤလီၤလံဟးရၤလီၤတၢ်ကစီၣ်တထံၣ် အံၤပှၤကညီတဂၤလၢ်လၢ်လၢ မ့ၢ်မၤဘၣ်က့ၤဝဲသးခူသးဝ့ၢ် မ့ၢ်က့ၤဘၣ်လီၢ်ဘၣ်စးထံဖိနိၣ်ဖိကစၢၢ်ကလိ ဘၣ်ဃးလၢ ပကတဲမၤသ့ၣ်ဝဲမ့ၢ်ဟဲက့ၤခုၣ်က့ၤလီၢ်လီၢ်န့ၣ် သးကဒုးတ့ဒုးဖျီလၢသးဖိမုၣ်လီၤ တဲဝဲဒၣ် ဟးရၤလီၤလံ ဟးရၤလီၤလဲၣ်ဒီးလံနၤ ပှၤဟးရၤန့ၣ် တၢ်တဲကထီၣ်ဘးဒီဒီလါညါယဲနၤ, ပှၤတလဲၤဝဲနီတဂၤမးနၤ, ပှၤလဲၤသ့ဝဲလဲၣ် တၢ်သ့ၣ်တဖၣ်ဒ်တနီၤနီၤလၢအဂီၢ်ဒ်သိးနံၣ်ဆၢတၢ်ဘၣ်တ့ဟဲကဲသးကဲ, တမ့ၢ်လၢနကၠိနကမၤအိၣ်ဒ်သိးသယါမ့တမ့ၢ်, နလဲၤမၤကန့ၢ်ဝဲလဲၣ်, ဖိၣ်ဃဲဒ်န့ၣ်မိၢ်လံ, မိၢ်လံမိၢ်လံ, ဖိၣ်ဃဲဒ်တဘၣ်လိၣ်ဃုအီၣ်ဃးအီၣ်ဖံးအီၣ်မၤနီၣ်လဲၣ်, ယိၤထီၣ်တၢန့ၢ်ဘၣ်တၢလၢနၤဧၢ အီနၤတၢ်တဲဝဲဒၣ် တဘျီန့ၣ်အီၤဒ်န့ၣ် မ့မ့ၢ်ဘၣ်ဃးလၢကစီၤဖိမုၣ်န့ၣ် တၢ်ကိၢ်တၢ်ဂီၤနွံထံပျၢ်မးယဲလီၤ, ဟဲမၤလၢအပၢ်အိၣ်န့ၣ်ပၢ်ဧၢ, ပှၤမ့ၢ်မၤယဲယံာ်ဒီးပသံအသးပခူအဝ့ၢ်န့ၣ်, ခံမံၤတမံၤဒီး လၢခူဝ့ၢ်ကစီၤပၤလၢအဂုၤအဂၤမ့ၢ်နၢ်ဟူလၢပတၢ်ကီတၢ်ခဲအိၣ်က့ၤ ပတၢ်လီၤတိၢ်လီၤခးအိၣ်က့ၤ, မ့ၢ်ဟဲဒုးဘၣ်ပှၤဒီး တၢ်ဒ်ပကျဲကတၢၢ်နၤတဝဲပၢ် တဘျီန့ၣ်လၢအပၢ်တဲအီၤဒီး ပှၤဖိမုၣ်နီၤ ပၢ်နသ့ၣ်ဃုကျဲလဲၤလိၤ နကမၢပၢ်မၤယဲလဲၣ်တဝဲ ပိာ်မုၣ်ဒီးဆိကမိၣ်တၢ်ဃဲးဃဲး မ့ၢ်န့ၣ် ကျဲလၢဂုၤဂၤပှၤဟဲပှၤမၤစၢၤတသ့နီၤ ပှၤတဟဲနီတဂၤ, မ့ၢ်အိၣ်ဒီးကအိၣ်ဒီးဖဲကၠီဖီၣ်ဃဲတဂၤန့ၣ်လီၤသၢ, နမၤဒီးကၠီဖီၣ်ဃဲတဂၤန့ၣ် ကဲထီၣ်ဝဲလဲၣ်, တၢ်ကဲထီၣ်ယလဲၣ် တၢ်တဲအီၤပၢ် နကွၢ်မး လၢကၠီဖီၣ်ဃဲအဃိန့ၣ်ဒီး နထံၣ်ဘၣ်က့ၤသးယ့ၢ်လီၤ သးဟဲက့ၤဝါထီၣ်က့ၤဂ့ၤထီၣ်က့ၤ ဒ်လဲၣ်ဒ်လဲၣ်ဂ့ၤဒီး လဲၤဃ့ဝဲတၢ်မၤစၢၤနီတဘျီဖိ မူကၠံမးယၤ လဲၤကိးန့ၢ်သးဖိၣ်ဃဲနီတဘျီဖိဝဲ, ဝါ တၢ်ဃုထၢထီၣ်လီၤတဝဲ, ပှၤမူကၠံမးယၤလဲၤတုၤလီၤဒုး, ဝါ, ဝ့ၢ်ဖိဒိၣ်ဖိၣ်ဃဲ, ဝ့ၢ်ဖိဒိၣ်ဖိၣ်ဃဲ, အဖံအီၤဒုးအိၣ်လၢဖိၣ်ဃဲ, မၢလီၤတၢ်လံၤ, နဟဲကိးယလံၤခွါဧါ, နၤန့ၣ်မၤလီၤ, ယၤယကစီၤပၤမူကၠံမးယၤ, ဟါ, ကစီၤပၤမူကၠံမးယၤ မ့ၢ်ယလံၤခွါမ့ၢ်လၢမၤကမူလၢကမၣ်ဘၣ်တၢ်ကၠိကၠိဟါ, ဒီးတၢ်လံၤဒီးဘၣ်မံမံအီၤဒီး ယလံၤခွါလၢမၤကမူလၢမၤကမၣ်ဘၣ်ကၠီလိၣ်ကၠီပၤကၠိကၠိဟါ, လၢမၤကမၣ်ဘၣ်ကၠီလိၣ်ကၠီပၤနီတမံၤဒီး ယၤကစီၤပၤမၢလီၤယၤ မ့ၢ်ဟဲကိးနလံၤခွါလံၤခွါတအိၣ်ယၤ, ဒီးအိၣ်မးဖဲဟံၣ်ပူၤန့ၣ်မး မံမးခဲကဲမး, တၢ်လံၤ, အၢ တၢ်လံၤ, ယပှၤဟဲလၢနအိၣ်ဝဲတဝဲ, တဲကတၢၢ်န့ၣ်ဖိၣ်ဃဲလံ, ဘၣ်လီၤဘၣ်ဖါတံၢ်, ဘၣ်မံမံအီၤ, အါ အံၤဒ်ကစီၤပၤဒုးမၢလီၤနၤ, ဘၣ်ကစီၤပၤမၢလီၤနၤမ့ၢ်နၤဒီး ယလဲၤတသ့ဘၣ်တဝဲ, ဒီးဘၣ်လီၤလဲၤတသ့, အါ တၢ်တီညါအံၤဒီး စုလီၤဘျ့ခီၣ်လီၤဘျ့ ပှၢ်ဂံၢ်တအိၣ်ဘါတအိၣ်ဘၣ် ယလဲၤတကဲဘၣ် နမ့ၢ်သုမ့ၢ်လဲၤပုၢ်အီၤဒ် ဘၣ်ဒီးလဲၤကကဲနၤ, အါ ဖိဒိၣ် လိၣ်လဲၤပုၢ်ယၤလဲၣ်ဒီး ပိာ်ခွါဘၣ်ယၤယကွၢ်လၢနမိၢ်ပှၢ်အံၤ ဘၣ်ယၤဘၣ်ဒုၣ်ဘၣ်ဒဲဒီး, သုမ့ၢ်လဲၤပုၢ်ယၤဘၣ်လဲၤမုာ်ဘၣ်တဝဲ, တဝဲ ကလဲၤပုၢ်နၤတဝဲ, မူကၠံမးယၤက့န့ၣ် ငဲငါလၢကဲမ့ၢ်န့ၣ်ပုၢ်တၢ်တကျဲး, ပှၤပာ်ပုၢ်ဒီးဖိၣ်ဃဲဒီးဖိၣ်ဃဲလဲၤ, ဖိၣ်ဃဲလဲၤ, လဲၤဝဲပုၢ်ဒ်န့ၣ်တဂၤပဲပဲလဲၤပဲပဲ ဖိၣ်ဃဲဘၣ်လဲၤလၢခီၣ်လိာ်ယၤ, ဖိၣ်ဃဲလဲၤ လဲၤလဲၤလဲၤ လဲၤတုၤလၢကစီၤပၤနုၢ်ပူၤလီၤဒီး, လဲၤထီၣ်လံ, ဝါ, တအူဆးလီၤကစၢ်စီၤပၤလၢၤဘၣ်, တဘၣ်လီၤကစၢ်စီၤပၤလၢၤဘၣ်ဒီး, ဝါနၤတၢ်တဲအီၤ ဖိဒိၣ်ဖိၣ်ဃဲ ဟဲတုၤလံမ့ၢ်နီၤ, ဟဲတုၤလံ, တမ့ၢ်ဘၣ်တၢ်တဲအီၤဖိဒိၣ်, အအံၤဒုး ဝါနၤဖါတံၢ်ဒုး ခူအဝဲၢ်ဒုးလီၤဘၣ်တၢ်ကီတၢ်ခဲလံ, စးထီၣ်မ့ၢ်ဝဲသး မၤကမၣ်မးနၤတဘျီန့ၣ် ဖဲတဖျးမဲာ်တီၢ်ပူၤတနၤဃီဃီန့ၣ် တၢ်ကဲသးဖါတံၢ်ခါယဲ, ပှၤဘှီတဘၣ်ဘၣ်ပှၤမၤတဘၣ်နီတမံၤမံၤဘၣ်, မ့ၢ်နမၤစၢၤယၤကသ့ယၤတၢ်တဲအီၤဖိဒိၣ် မၤစၢၤသ့မး, အဝဲတဲတကုာ်လီၤဝံၤ, ဒီးဖိဒိၣ်ဒီး ဘျီညါအံၤ နဲနပာ်ဒိၣ်သးလၢခံပူၤ အ့ၣ်ကျီၢ်စံာ်ထၢဖျဲၣ်နၤ, ဒ်လဲၣ်ဒ်လဲၣ် မၤစၢၤမ့ၢ်သ့မၤစၢၤထံမးနၤ, အါ မၤစၢၤနၤမုာ်လၢတၢ်တဲအီၤဖါတံၢ်, မၤစၢၤနၤမ့ၢ်ဝံၤဒီး နကမၤကမၣ်ဒီးနတၢ်အၢၣ်လီၤဒီး, လၢညါတဘျီယမၤစၢၤနဖိမုၣ်ဒီး နတဲမုာ်ဟီဒီး, နဖိမုၣ်န့ၣ် နကဒုးတ့ဒုးဖျီယၤ, ယမၤစၢၤနနၤဝံၤဒီး အမ့ၢ်န့ၣ် နကကူၣ်သံ နကမၤသံဒုးယၤနီၢ်ဆိဒံး, အဃိန့ၣ် နသူၣ်တတီသးတတီဘၣ် တၢ်လၢကၠီလိၣ်ကၠီပှၤကဲဒၣ်တၢ်မိၢ်တၢ်ပၢ်န့ၣ် တထံၣ်ဒီးတထံၣ်, တၢ်အၢၣ်လီၤနမ့ၢ်တမၤလၢပှဲၤဘၣ်န့ၣ် တဘၣ်လိၣ်ဃ့ဝဲတၢ်မၤစၢၤလၢၤတဂ့ၤ. ဖိဒိၣ်ဝံသးစူၤဒီး မ့ၢ်လၢခံဒုးဖါတံၢ်တမၤလၢၤဘၣ်, အံၤနမ့ၢ်မၤစၢၤဒီးဖါတံၢ်တဘျီညါဒီး သးဖိမုၣ်သးကဟ့ၣ်နၤလီၤတၢ်တဲအီၤ နဖိမုၣ်တဂၤလီၤ, တမ့ၢ်မ့ၢ်အဂ့ၤအဝါစီဆှံထဲန့ၣ်မး, မၤဒ်မ့ၢ်ဃုဒီးဘၣ်လၢ နၤသမံမုၣ်ဂ့ၤဒိၣ်န့ၣ် ကဲတလၢာ်ဒံးတဝဲ, အဝဲတဲဒ်ကစီၤဖိမုၣ်အိၣ်ဖဲ အဝဲဒၣ်အပၢ်ကပၤဒ်မဲာ်သၣ်လီၤမုာ်ကၠီဒီး, ပှၤဖိၣ်ဃဲ အဝဲကစီၤပၤတဲအီၤ အါ ဖိဒိၣ်မ့ၢ်နဲဒၣ်ဒီး နမ့ၢ်ဒၣ်ပှၤကညီလၢပှၤမူနီၢ်, ဒ်လဲၣ်ဒ်လဲၣ်ဂ့ၤဒီးအံၤ သူၣ်ကညီၤသးကညီၤမးဒီး ပာ်ဒိးဘၣ်ဖါတံၢ်, ဒ်သိးလၢနပၢ်နီတဂၤ, ဒီးခဲဒ်လဲၣ်ဒ်လဲၣ် ခါဆူညါဘၣ်သ့ၣ်သ့ၣ်လၢပကဲဒီဖိမၤ အံၤ နကွၢ်သးဖိမုၣ်ဒ် နသးကညီၤယၤ တဲဝဲဒၣ်. ဖိၣ်ဃဲကွၢ်ကစီၤဖိမုၣ်န့ၣ်, ဝဲကွၢ်ကမၤတၢ်မဲာ်လီၤမွဲနၤဧၢ, ဒ်သိးတၢ်သူၣ်တမုာ်သးတမုာ်ယဲ. ဖိၣ်ဃဲဒ်ဆိ မ့ၢ်ဒီးသးတၢ်ကတိၤဆူၣ်အီၤသ့မုၢ်န့ၣ် ကစီၤပၤတၢ်ကမၣ်ဒီးသးကတဲဃုာ်ဒီးပှၤဖိမုၣ်န့ၣ်တသ့ယဲဘၣ်. ဝဲကွၢ်ကစီၤဖိမုၣ်န့ၣ် တၢ်ဒိၣ်ပိာ်မုၣ်အတၢ်လီၤအဲၣ်ယဲတၢ် ပတုၤလၢဖိၣ်ဃဲထဲသူၣ်ထဲသးတန့ၢ်အီၤလီၤန့ၣ်, တၢ်တဲအီၤဒ့မုၣ် တဘၣ်လိၣ်သူၣ်ကိၢ်သးဂီၤတရ့ ကၠီတဲ, ကၠီနမ့ၢ်ဘၣ်မၤစၢၤနၤ ကၠီကမၤစၢၤနၤဒၣ်ဝဲ. တၢ်မၤဒီး ကၠီကမၤစၢၤက့ၤလီၢ်ခံကတၢၢ်တဘျီလီၤ. သုမ့ၢ်ပျဲဒုးအဲၣ်ဒီးဒုးအဲၣ် မ့ၢ်တအဲၣ်ဘၣ်ဒီး သးတမၤကီမၤခဲနသုလၢၤဘၣ်, မၤစၢၤနသုမ့ၢ်ဝံၤဒီး သးမ့ၢ်ဘၣ်ဖျိးလၢယံၤဒီးသးကဖျိး. ပှၤတဲညါနုာ်လီၤလၢကစီၤဖိမုၣ်န့ၣ် မၤထီၣ်ခိၣ်န့ၣ် ဝါ, နဝဲဖိၣ်ဃဲကဖျိးလၢယံၤလီၤဒီး တအဲၣ်ဝဲယဲဘၣ်, လၢအၢနာ်က့သ့ၣ် လၢအၢလၢအလုၢ်အပှ့ၤအိၣ်ကၢဘၣ်ဝဲ. ဝါ, တၢ်တဲအီၤကၠီ, ဆခုနီၤ, thank you, ဘၣ်ဆၣ်နီတမံၤအဲၣ်ဒိးတဲအီၤ ဖျိးမုၣ်နီၤ. အဃိန့ၣ် ကဲ တၢ်တဲအီၤဖါတံၢ်, ယကွၢ်လၢနဖိမုၣ်မဲာ်သၣ်လီၤနီၤ, မ့ၢ်နဖိမုၣ်မဲာ်သၣ်ဘၣ်ဒီး ယမၤဃုာ်နၤဘၣ်တဝဲ. နကွၢ်လၢဖိမုၣ်မဲာ်သၣ် နကွၢ်ယဖိမုၣ်ခံဂၤ ကွၢ်ဖဲနဘၣ်သးကွၢ်ဘျီညါတဝဲ. ဖိၣ်ဃဲကွၢ်, ကဲ မံၤမံၤမံၤဒီး တၢ်ဂ့ၢ်ကီလီၤသးကက့ၤဆိဝဲစၢၤနီၤ, ဒီးနကက့ၤယလီၤဒီးတဲအီၤဖိဒိၣ်, ဒ်လဲၣ်ဒ်လဲၣ်ဂ့ၤဒီး နတမၤန့ၢ်ဘၣ်, ကိၢ်တဂ့ၤ မုၢ်တဝီထီၣ်ဘၣ်န့ၣ် နထံၣ်လီၤတၢ်တဲအီၤ, ခိးကွၢ်, တဲကတၢၢ်န့ၣ် ဖိၣ်ဃဲက့ၤဒီး ခံတလၢ, ခံတလၢလၢ ပှၤကစီၤပၤဆိကမိၣ်, ဖိၣ်ဃဲလံလါဒီကါထံၣ်, မ့မ့ၢ်နီၤဒၣ်ယၤနၤ ပှၤမူပှၢ်ဆိကမိၣ်ဒ်, တယၤတဘၣ်ယဲဘၣ်တဲဝဲဒၣ်, ပကျၢၤတဝဲ နမုၢ်ပှၢ်ဖိန့ၣ် ကျၢၤတၢ်နီတမံၤရ့န့ၣ်ဒၣ်န့ၣ် နကျၢၤအိၣ်အီၣ်မံၤ အိၣ်အီၣ်မံၤလီၤ. ကဲဖိမုၣ်နီၤ နဲဆိကမိၣ်ဆိကမးယလီၤ ဖဲနကၠီဖိၣ်ဃဲတဲန့ၣ်, ကၠီဖိၣ်ဃဲတဲဒီး မ့မ့ၢ်လၢပှၤဂုၤပှၤဂၤတဲဒ်ဘၣ်သ့ၣ် ယတနာ်အီၤဒိၣ်ဒိၣ်ဘၣ်, ဘၣ်မနုၤယနာ်အီၤဖိၣ်ဃဲလီၤ. နနာ်အီၤဖိၣ်ဃဲ, နလဲၤနာ်အီၤလၢကျဲဒ်လဲၣ် ဖိမုၣ်နီၤ. ယနာ်န့ၣ် လီၤတိၢ်လီၤဆီဒိၣ်ဘၣ်မနုၤဃိလဲၣ်, ယတၢ်ဆူးတၢ်ဆါန့ၣ် ဘျါက့ၤလၢကၠီဖိၣ်ဃဲအဃိဒီး ယတၢ်နာ်အီၤန့ၣ် တမ့ၢ်လၢနာ်အီၤခဲလၢာ်နာ်က့သ့ၣ် အမျး 150 န့ၣ် ယနာ်အီၤလီၤမး. ဒီးဘျီညါဒီး မ့ၢ်မၤဝဲပှၤကတၢၢ်မ့ၢ်ဟဲကဲထီၣ်သးဒီး ဘၣ်ဒုးတ့ဒုးဖျီယၤဒီးအီၤန့ၣ် တၢ်တဲအီၤပၢ်ဧၢ, ဘၣ်မနုၤကၠီလိၣ်ကၠီပၤတၢ်ကတိၤမ့ၢ်တလၢပှဲၤဘၣ်ဒီး ပှၤမ့ၢ်နၢ်ဟူထီၣ်သးလီၤဒီး ပှၤကတဲကၠီပၤလံအီၣ်တၢ်ဒီး နဟံးကဲလီၤတံၢ်လီၤတဲဝဲဒၣ်, တၢ်လၢအၢကွံာ်ဘၢဘၢအံၤဒီး နတလိၣ်နအဲၣ်ဝဲ နအဲၣ်ဒိးကိးလၤသၣ်ယၤပၢ်တဲ, ကိးလၤမၤဘၣ် မၤတၢ်တဂၤဘၣ်လံဝဲ. ဘျီန့ၣ် အိၣ်မံ မံပၢၢ်တုၤလၢဖးဖီမုၢ်တကွၢ်မုၢ် ပှၤတနီၣ်သူၣ်နီၣ်သးန့ၣ် ဖိၣ်ဃဲဟဲလံ ဒီးဘီနီၣ်ထီၣ်တဘိ ဖိၣ်ဃဲဟဲတုၤန့ၣ် ဖိၣ်ဃဲမၤပျၢ်ယၤလံ. မ့ၢ်ဘၣ်ဃးလၢတၢ်ဘၣ်တ့ ဘၣ်ဃးလၢတၢ်ကိၢ်တၢ်ဂီၤတၢ်အၢတၢ်သီ တၢ်လီၤတိၤလီၤကးတၢ်ကိၢ်ဃ့ထီသ့ၣ်တဖၣ်န့ၣ် လီၤမၢ်က့ၤတက့ၢ် က့ၤဘၣ်လီၢ်ဘၣ်စးက့ၤ အိၣ်ဖှါ တဘျီန့ၣ် ဖိၣ်ဃဲနဲၣ်လီၤဘီနီၣ်ထီၣ်ဒ်န့ၣ် ထံကျိထံကွၢ်ခံထိၣ်ဖိလံၤဖိ ကစၢၢ် ဘၣ်ဃးသ့ၣ်ဖိဝၣ်ဖိနီၣ်မံၤဖိ ဝါ ကၠီကပ့ၤဖိ မုၢ်နၤခီကၠီပ့ၤအိၣ်ဘၣ် တဲအပိၢ်ဖိက့ၤ ဝါနၤတၢ်ဟဲက့ၤဘၣ်လီၢ်ဘၣ်စးဝံၤလီၤန့ၣ် ပှၤဖိၣ်ဃဲန့ၣ်ဟဲက့ၤနၤဧၢ ဖိၣ်ဃဲဟဲက့ၤဒီးဘျီဒီး အိၣ်မုၢ်ဝါထီၣ်န့ၣ် ကစီၤပၤမုၢ်နၤခီန့ၣ် ကစီၤပၤမံမုာ်ဒီးဖဲညါတၢ်တနၤညါအံၤန့ၣ် တလိၣ်အဲၣ်လၢၤဘၣ်တၢ်န့ၣ် ချံပံ ဝါမုာ်တပှၢ်တၢၢ်လီၤ. မံမံပၢၢ်တုၤလၢမုၢ်ဝါထီၣ်န့ၣ် မံဘၣ်ဘျဲဘျဲ ကစီၤပၤဖိမံမံဘၣ်ဘျဲဘျဲ ပၢၢ်တုၤလၢမုၢ်ဝါထီၣ်တုၤလီၤဒီး အုၣ်တဝဲကဒ့ပီးန့ၣ် ကွၢ်လီၤန့ၣ် ထိၣ်ဖိလံၣ်ဖိကစၢၢ်ကလိတၢ်ဟဲက့ၤဘၣ်လီၢ်ဘၣ်စးလံ ဒီးအတၢ်ဖိတၢ်လံၤဒီးဘုၣ်ဝဲကျီပနၢ်သ့ၣ်တဖၣ်န့ၣ် အတၢ်က့ၤအိၣ်ဒ်သိးလီၢ်လီၢ်နၤဧၢ ဝါလီၤကမၢလီၤကမၣ်နၤ အ့ၣ်ဒီးကစီၤပၤဆိကမိၣ် မ့ၢ်ဒီးပှၤဝဲအံၤဒီး ကဘၣ်မ့ၢ်ဒၣ်ပှၤသူပှၤပိၤတကၠိကၠိဧါဒီးနၤ တၢ်ကတိၤဒုးသူပိၤမးဘၢဘၢန့ၣ် တၢ်ဃုထၢတအိၣ်လၢၤဘၣ်. အဘျီန့ၣ် လဲၤကိးန့ၢ်ဖိၣ်ဃဲလံ လဲၤကိးန့ၢ်ဝဲဒၣ်ဖိၣ်ဃဲန့ၣ် ပှၤဟဲတီဒီးကသ့ၣ် ပှၤဟဲတီဒီးကဆီ ပှၤဟဲတီဒီးကျီၢ် ပှၤဟဲတီဒီးပနၢ် ပှၤလၢကသ့ၣ်ဒ်ဘျၢခိၣ်ညါ အဖံန့ၣ်ဟဲယၤနံၤမ့ၢ်လံ လံဒဲးဝဲလ့ၣ်လံနၤ လ့ၣ်န့ၣ်လ့ၣ်လၢကစီၤပၤလ့ၣ်လီၤ. ဝဲမ့ၢ်ဘၣ်ဒူဘိတဝီဖိသမူသကိးန့ၣ် ဝဲဝဲတြီန့ၣ် ဝံၤဝံၤထံဆါထံဆါထံဆါ ပှၤဘျီန့ၣ်တၢ်တဲဝဲဒၣ် မ့မ့ၢ်ဘၣ်ဃးလၢဖိၣ်ဃဲန့ၣ်လဲၤတုၤဝဲကစီၤပၤခူပူၤနုၢ်ဝ့ၢ်ပူၤလီၤဒီး ဝဲကစီၤပၤရၤလီၤလၢရၤလီၤလၢလံ အံၤဒ်ကဘၣ်ဒုးတ့ဒုးဖျီဒၣ်သးဖိမုၣ်ဒီးသးမၤဖိၣ်ဃဲဘှံးမဲာ်တဂၤဒီး သးကမၤဘူၣ်မၤဘါတၢ်နွံနံၤနွံနၤ ဖိၣ်ဃဲတဲနွံနံၤနွံနၤကဲဝဲလဲၣ် တၢ်တဲအီၤပၢ် ကစီၤပၤ မၤမ့ၢ်ယံာ်မးကဲမး မၤတၢ် 12 နံၤ 12 နၤဝံၤလီၤတဝဲဒၣ် ပှၤမ့ၢ်ပိၢ်န့ၣ်ဘၣ်ပိၢ်ပိာ်န့ၢ်ပှၤခံဒံး မ့ၢ်ပာ်ဖျါ 12 နံၤ 12 နၤဒီး ပှၤသ့ၣ်ညါကစီၤပၤန့ၣ် အဝဲကဲဒိၣ်ကဲထီဒိၣ်လီၤကတၢၢ်လီၤမး ကွၢ်လၢမၤဘၣ်န့ၣ် တၢ်တဲကွၢ်သးဘၣ်ထွံၣ်န့ၣ် ဝဲဖဲန့ၣ်ဒီး ပှၤဒုးတ့ဒုးဖျီဖိၣ်ဃဲဒီး 12 နံၤ 12 နၤဒီး ဝဲ 12 နံၤ 12 နၤန့ၣ် ပှၤအိၣ်လၢယံၤ ပှၤအိၣ်လၢဘိပှဲၤ ပှၤဟဲအီၣ် ပှၤဟဲအီၣ်ဒီး တၢ်ဖံးတၢ်ညၣ်ကသူဟီဘီ ဖိဒံဖိသၣ်သူၣ်က့သးပှၢ် ပှၤစုမဲာ်ဘျီၣ်ခီၣ်ကၢ် စုဝ့ၤခီၣ်ဝ့ၤ ဟဲဒ်ခဲဟဲကျါနၤ ပှၤဟဲန့ၣ်က့ၤကၠီပၠးနၤ ဝဲဒီးဖဲန့ၣ် တၢ်တဲဝဲ 12 နံၤ 12 နၤဝံၤလီၤန့ၣ် ဖိၣ်ဃဲန့ၣ် အိၣ်ဝဲဒီးကစီၤပၤဖိမုၣ်န့ၣ် အိၣ်ဝဲဒီးကစီၤပၤဖိမုၣ်နာ်က့သ့ၣ်န့ၣ် ကစီၤပၤန့ၣ် အဝဲသူၣ်တမုာ်သးတမုာ်ဖိၣ်ဃဲဒိၣ်ဒိၣ်ဒံးဘၣ်. ဖိၣ်ဃဲန့ၣ် ဒုးတ့ဒုးဖျီသးလၢအဖိမုၣ်ဝံၤနာ်က့သ့ၣ်ဂ့ၤန့ၣ် အဝဲပာ်လီၤဆီဝဲဒၣ်ဖိၣ်ဃဲလၢခါဃၣ်ဃၢၤတခါ ဖိၣ်ဃဲမ့ၢ်သံကွၢ်ဒီးဖျီတၢ်တဲအီၤပၢ် နတၢ်ဒီးပဒုးတ့ဒုးဖျီသးဝံၤလံနီၤ တမ့ၢ်ပျဲမ့ၢ်လၢ ပမၤတၢ်ကပၤထံးလီၤဒီး ကဲထီၣ်လဲၣ်တၢ်ပလိၣ်ဘၣ်တၢ်ယဲဒီး လိၣ်ဘၣ်တၢ်န့ၣ်မၤလၢခံတၢ်တဲအပၢ်တဲ ဖုၣ်မီၤတၢ်ထၢအီၣ်ဘၣ်တၢ်ဃံနၢ်ဟူနီတဘျီယါ နမံလီၤဆီဆီဘၣ်တနွံ တနွံမ့ၢ်ပှဲၤထီၣ်မးလီၤန့ၣ် ပှၤသူၣ်က့သးပှၢ်တဲတၢ်လၢ နဒ်နဖိအိၣ်အါမး ဖိ 10 လံၤ 100 မး တၢ်တဲအီၤ တဲဖိၣ်ဃဲ ဖိၣ်ဃဲနၢ်လီၤဘျးယဲ အဝဲအိၣ် ဖိၣ်ဃဲမံဝဲလီၤဆီဆီန့ၣ် တၢ်ဖိၣ်ဃဲတၢ်ပိာ်မုၣ်ဒီးပိာ်ခွါ တၢ်မၤနၢ်သ့ၣ်ဘၣ်သးထံၣ်အီၤယံၤ မုၢ်နၤမုၢ်နၤခီဒီး အဲၣ်ဒိးမံလၢအဝၤကပၤယဲ ယဲန့ၣ်တဲဧါ တမ့ၢ်ကစီၤပၤတၢ်ကလုၢ်လီၤညါမၤဘၣ် မ့မ့ၢ်လၢဖံဖံတိၢ်နီၣ်ဒုးလိၣ်ဖံးလိၣ်မၤလၢၤဘၣ် ပှၤဆဲးထီၣ် ပသံးထူနၢ်ဒ့ထူခီၣ်ဖံးထူသ့ၣ်ညါဘၣ် ဖံဖံတိၢ်နီၣ်န့ၣ်ပှၤတဲမ့ၢ်လံခီလံ ဝါ အိၣ်ဂ့ၤန့ၣ်ကပှဲၤထီၣ်တနွံလီၤ ကစီၤပၤဒုးကွၢ်ဖိၣ်ဃဲတမုာ်နီတစဲးဘၣ်နၤဧၢ အသူၣ်က့သးကါထီၣ်ယလီၤနၤ ကဘၣ်ကူၣ်ဒီးတၢ်ကူၣ်မံၤမံၤ မ့ၢ်တကူၣ်ဒီးတၢ်ကူၣ်ဘၣ်ဒီး ပှၤဝဲဒုးပ့ၣ်ဘၣ် ကဲ ဝံၤမးယလဲၤကိးန့ၢ်သးမၤဖိၣ်ဃဲဘျးဝဲ ပှၤလဲၤကိးန့ၢ်ဝဲမၤဖိၣ်ဃဲဝံၤလီၤဒီး မၤဖိၣ်ဃဲလံ ဖီလီၤတၢ်တဲအီၤပၢ် ကိးသးဘၣ်မံၤမံၤအီၤ တမ့ၢ်ဘၣ်တၢ်တဲမၤဖိၣ်ဃဲ ပအိၣ်ဒၣ်ပတၢ်ကၢၣ်တၢ်ကျူ ပလဲၤဃုအီၣ်တၢ်ဟိတၢ်ဃီနီတဘျီဝဲယၤ လဲၤခးအီၣ်တၢ်မံၤလၢညါ လဲၤခးအီၣ်တၢ်မံၤလၢညါဒီး ကလဲၤတၢ်တဲအီၤပၢ် မ့ၢ်လီၤကီဒီးကူပူၤဝ့ၢ်ပူၤဒီဒူၣ်ဒီထၢဒီး ဘၣ်သးမၤလၢကစၢ်ဂံၢ်ကစၢ်ဘါဒ်သိး ဟးစံၣ်ကၢ်မၤယ့နီတပဲာ်ဖိမးတဝဲ ဒီးမ့ၢ်လဲၤဒီးဘၣ်လဲၤကိးမိၢ်ကၠံမးယၤယၤ လၢလီၤကဝဲလဲၤကိးပလဲၤခံဂၤဘၣ်လီၤတဝဲ ကစီၤပၤအိၣ်လၢသးဝဲမ့ၢ်လဲၤကိးမိၢ်ကၠံမးယၤဒီး မိၢ်ကၠံမးယၤကထံၣ်ထွဲပာ်ထွဲအခံဝဲ ဖိၣ်ဃဲန့ၣ်ဒီး သ့ၣ်ညါတၢ်ခိၣ်တၢ်ခံဘၣ် ပှၤမ့ၢ်လဲၤကွဲဒီးကွဲသ့ တဘျီက့ၤတဲကျၢၤအမါန့ၣ် ကဲတၢ်တဲအီၤပိာ်မုၣ်ပှၤ အံၤဒ်နပၢ်မၢသးလဲၤဃုအီၣ်ဃးတၢ်လီၤ တၢ်တဲ လဲၤကွဲယမၢလဲၤကွဲမိၢ်ကၠံမးယၤတလဲၤကွဲယဲဘၣ် မ့ၢ်ဒ်ကကူၣ်သးမံၤမံၤယဲတံၤအါဘၣ်ဘၣ်နၤ ဒီး ဘၣ်နီတမံၤဝဲလဲၣ် တၢ်တဲအီၤပှၤဖိခွါ, တၢ်မံၤပှၢ်ဒီးနကစၢ်ဒုးကကူၣ်သံညါမၤယ့ၢ်ဝဲလဲၣ် တဲဒီးလၢဖိမုၣ်အိၣ်မုၣ်ကမဲာ်ယ့ၢ်ဘၣ် တၢ်တဲအီၤ, အမါတဲလၢကနၣ်ဒီးယ့ၢ် တဘျီန့ၣ် ကၠီထီၣ်ဝဲချံၣ်တခိၣ်ဒီတဘ့ၣ်, ကစီၤပၤကၠီထီၣ်ချံၣ်တခိၣ်ဒီတဘ့ၣ် ခံဂၤန့ၣ်ထွဲထီၣ်ဖဲသဝီဃၢၤန့ၣ်, လဲၤဃုအီၣ်ဃာ်တၢ်လၢပှၢ်ပူၤန့ၣ်, အီၣ်လဲၤတုၤလၢဖဲပှၢ်ယီၤပူၤမ့ၢ်တကုာ်န့ၣ် ကစီၤပၤတဲဖိ ဝ့ၢ်မၤဖိဃဲ, ဝ့ၢ်မၤဖိဃဲ, ဝ့ၢ်ဝဲလဲၤစံၣ်နၤကျဲမ့ၢ် ယထံၣ်တၢ်ဟိစံၣ်မ့ၢ်ဒုး လဲၤစံၣ်တၢ်ဟိစံၣ်လဲၤဒုး လဲၤတရီလဲၤတရီဝဲ, အဖိဃဲဒုးထံၣ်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  ပှၤမၢဒီးလဲၤစံၣ်ညါ စူးစးစူးစးစူးစးနၤဧၢ, ပှၤတဘျီန့ၣ် တၢ်တဲဝဲဒၣ် ကစီၤပၤဒီးလူၤဆီဖိဃဲန့ၣ်, လူၤဆီ လူၤဆီ လူၤဆီန့ၣ် တၢ်တဲ ပှၤပာ်ပျဲထံၣ်ဖိဃဲန့ၣ် ပာ်ပျဲသူလီၤချံ ပာ်ပျဲကညါ ပှၤဘိးဘၣ်ဖိဃဲဒီး, ပှၤလၢဖိဃဲန့ၣ် အဝဲစိလီၤသး ထၢထီၣ်မနုၤလဲၣ်သ့ၣ်ညါဘၣ်, ထီထီၣ်ကုာ်ဘျၢၣ်ဘျၢၣ်, ဘၣ်ယၤသ့ၣ်ကပၤန့ၣ် ကၠီ, ဝ့ၢ်, ဖိဃဲကွၢ်ဃီၤဒ်, ဘၣ်လၢအပာ်ပျၢ်မး ဝ့ၢ်ဘၣ်, ဝ့ၢ်တခးကဘၣ်ဝဲဒၣ်တဲန့ၣ်, တခးတၢ်န့ၣ်ခးဝဲဟီ, ခးနၤဝဲလဲၣ် တဲသးခးတၢ်ဟိမုၢ်န့ၣ် တၢ်က့ၤစံၣ်လိၤဝဲန့ၣ် ဒ့ထံၣ်အီၤ, ပြုၢ်လၢဘၣ်နၤဘၣ်မၢ, ပြုၢ်ဖိခွါကလၤဟဲက့ၤတဝဲ, ပှၤလူၤလံ မၤဝဲန့ၣ်တဝီခံဝီဒီး ဖိဃဲအီၣ်ဝဲဘၣ်လံ, ဖိဃဲဆၢထၢၣ်တူၢ်, သးမံၤပှၢ်ဒီးကူၣ်သံသးမၢ, ပှၤဝဲဒ်ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပှၤဘျီန့ၣ် ဖိဃဲသူထီၣ်ချံလံ ထိးထီၣ်ချံဖျါန့ၣ်သၢဘိလီၤ, ကခးထီၣ်လၢမုၢ်ဖးဖီန့ၣ်, တဲဝဲဒၣ်အံၤန့ၣ်, မ့ၢ်ဘၣ်လၢသးမံၤပှၢ်ကစီၤပၤန့ၣ် အမုၢ်နံၤမ့ၢ်ထီၣ်ဘးလၢကဘၣ်သံ, နၣ်ရံၣ်ဆၢကတီၢ်တုၤလၢကဘၣ်က့ၤလီၤန့ၣ်, မၢသးပျၢ်ဘိအခါန့ၣ်, လဲၤဘၣ်သံအီၤတက့ၢ်. ဖိဃဲသူထီၣ်စွံ ခးထီၣ်တွံ, ဖဲထီၣ်တဘိခးထီၣ်တွံ, ဖဲထီၣ်တဘိခးထီၣ်တွံ, တကၠီဖိန့ၣ် ပျၢ်ဖဲထီၣ်မဲာ်ညါတတၢဘိန့ၣ် ဝၢလီၤဆဲးအီၤဘ့ၣ်ကစီၤပၤမဲာ်ညါန့ၣ် အူ, ခံဘိဒီးန့ၣ် ဝၢလီၤဆဲးဒီးဘ့ၣ်ကစီၤပၤခီၣ်လါခီၣ်န့ၣ် ဆူ, ကစီၤပၤကိးပသူတကဲဒီး, လၢသီဘိတဘိန့ၣ် ဟဲလီၤစဲးတထီၣ်ခိၣ်သၣ်ဃံဒီးခိၣ်သၣ်ဃံဒီး ဆူ, လီၤဘၣ်တဂၢၢ်ဒီးဖဲခါကဒီလီၤန့ၣ် ဖျိတဂၢၢ်, ကညါပြူၤ တၢ်မၤဝံၤနီၤ ဝဲကစီၤပၤန့ၣ်, ဖိဃဲဟဲပြးပြးဟဲတုၤလီၤ, တၢ်ယဲ, တၢ်ယဲ, တၢ်ကူၣ်အၢလိာ်သးဒီး ဘၣ်ကူၣ်အၢသးဘၣ်ဒီး ဘၢဘျီမၤတဘၣ်ဘၣ်, ဖိဃဲဒီးပှၢ်ခူၣ်လီၤဘၢမၤလီၤဘၢဝဲ မုၢ်မုၢ်နီၢ်နီၢ်, ကီကီမုၢ်မုၢ်ဝံၤလီၤဒီး, ဖိဃဲန့ၣ်ဟဲက့ၤလံ, ဖိဃဲမၤညါဝဲဆ့ကူဆ့ကၤစဲးဖိမွဲဖိ, ဖိဃဲဟဲက့ၤစဲးလီၤမးန့ၣ်, ဟဲက့ၤ, ဟဲက့ၤ ဟဲက့ၤတုၤဝဲအမါလီၤ အမါတဲအီၤဖျီ, ပှၤဖိပှၢ်ဒီးနဟဲက့ၤတဂၤလၢ် ဒီးမံၤပှၢ်မး, မံၤပှၢ်သ့ၣ်ညါဘၣ်, မ့ၢ်ယလဲၤဃုတရံးတၢ်ဟိလၢန့ၣ်ဒီး, အဝဲလဲၤစံၣ်ဒီးကျဲဖျဲၣ်တပာ်ဘိလဲၣ်သ့ၣ်ညါဘၣ်, ယဃုလဲၤလိာ်ယဃုတဘၣ်ဘၣ် ယမုၢ်ကဃ့လီၤဒီး ယဟဲက့ၤလီၤတၢ်တဲအီၤ, ဒီးသုတအိၣ်ခိးလီၤသုသး, အိၣ်ခိးသ့ဝဲလဲၣ် သးအိၣ်ခိးညါတမီၢ်ဘၣ် သးဟးဃုလဲၤလိာ် ကိးပသူလဲၤလိာ် တထံၣ်ဘၣ်တဝဲ, ဒီးမၢမိၢ်ကံမိၢ်ယၤလဲၤဃုမး, ဝဲပှၤပျၢ်လီၤမိၢ်ကံမိၢ်ယၤလံ, မိၢ်ကံမိၢ်ယၤန့ၣ် ဟးဃုဒီးဟးဃု, ဟးဃုဟးဃုဘၣ် တၢ်ပှၤခူၣ်လီၤဝဲ မၤမၤဘၢမုၢ်မုၢ်နီၢ်နီၢ် ဟးဃု ဟးဃုပှဲၤထီၣ်တနွံလီၤဒီး ပှၤတထံၣ်ဘၣ်, တနွံလီၤပှၤဟဲက့ၤလံ, ပှၤကစီၤပၤမုၣ်မဲာ်ထံလီၤ, မဲာ်ထံလီၤနီၢ်သ့ၣ်မၤတဘၣ်, ဖိဃဲနီၢ်သ့ၣ်သးကညီၤနီၢ်သ့ၣ်မၤဘၣ်တၢ်ပှၤကူၣ်အၢအီၤဒီး, တုၤလၢသ့ၣ်န့ၣ် ပှၤကၠီၤလိကၠီၤပၤတအိၣ်လီၤဒီး ပှၤဘၣ်ပာ်ထီၣ်က့ၤဖိဃဲလၢကစီၤပၤလီၢ်န့ၣ်, ပှၤပာ်ထီၣ်က့ၤဖိဃဲဝဲကစီၤပၤလီၢ်လီၤဒီး ပှၤဖိဃဲအိၣ်ဒီးအမါဒီးသူၣ်ခုသးခု, မံဘိးဝဲဒၣ်အမါကပၤနၤဧၢ အိၣ်ဒၣ်ဖဲန့ၣ် တၢ်တဲတနံၣ်ဘၣ်တနံၣ် တလါဘၣ်တလါနၤ, ပှၤဖိဃဲန့ၣ် ထီၣ်ဒံၣ်ထီၣ်ဖိဒီး ကအိၣ်ခံဂၤသၢဂၤယဲလံ, တၢ်မၤဒုးဒိၣ်ပိာ်မုၣ်ဂ့ၤလီၢ်လီၤယဲလီၤနၤ, ဘၣ်တနံၤန့ၣ် လ့ၤဒၢဟဲတဘ့ၣ်နၤဧၢ, လ့ၤဒၢဟဲတဘ့ၣ်န့ၣ် ဟဲဟဲတုၤဖိဃဲ ဖိဃဲကွၢ်လီၤဖးဘၣ်လိာ်, ကဲကစီၤပၤန့ၣ်သ့ၣ်ဖးလ့ၤဘၣ်ဘၣ်, မၢဝဲဒၣ်အမါနၤဧၢ, တဲပိာ်မုၣ်ပှၢ် ယဲလ့ၤတဘ့ၣ်လ့ၤမနုၤ ပှၤကွဲမုာ်ဝဲဟါ အမါကွၢ်လီၤဃဲၤဃဲၤ ပှၤကွဲမုာ်နၤဝဲလဲၣ် ပိာ်မုၣ်ပှၢ် ပှၤကဟဲဒုးနၤ ပှၤဝ့ၢ်သၢဝ့ၢ်လၢာ်န့ၣ် ပှၤကဟဲဒုးနၤ, ဟဲဒုးဒၣ်ဝဲ ဟဲဒုးဒၣ်ဝဲ ဘၣ်နီတမံၤဘၣ်တဝဲ တၢ်ကိၢ်တၢ်ဂီၤတအိၣ်ဘၣ်, အါအါဒီးတၢ်ကိၢ်တၢ်ဂီၤတအိၣ်ယဲလဲၣ်, နကဲကၠီၤလိကၠီၤပၤဒီး တထံၣ်လၢနဒုးဒီးယၤယၤနီတဘျီဘျီဒီး ဘၣ်နီတမံၤဘၣ်, အမါတဝဲသးကမၤလၢသးလံ, ဝဲအမါန့ၣ် စံယိၤထီၣ်ဘၣ်ဃးလၢအသုးမုၢ်သံၣ်ဘိလံ စံယိၤထီၣ်ဘၣ်လၢသုးမုၢ်သံၣ်ဘိလီၤဒီး ပှၤသ့ၣ်မုၢ်နံၤဖးမုၢ်သီပူၤန့ၣ် လၢတၢ်တဲဝဲဒၣ် အခူအဝ့ၢ်ဃၢၤန့ၣ် တၢ်ပှၤဒုးတၢ်ယၤလၢညါပှၤဆံးလီၤသး တၢ်ပျီဖးလဲၢ်န့ၣ်, ဝဲတၢ်တဲဝံၤလီၤန့ၣ် နအပျဲၢ်သ့ၣ်ဒီးတချုးလဲၤဒုးန့ၣ် ကစီၤပၤတဲလံ ဖိၣ်ဃဲကစီၤပၤတဲလံ, တၢ်တဲပိာ်မုၣ်ပှၢ်ဧၢ တလိၣ်မၢလၢပှၤလဲၤဘၣ် သးကလဲၤတဂၤလီၤတဝဲ, အါ နကျးဒါယဲ နခိၣ်နူာ်ဘၣ်ဒိလၢၤသ့ ပိာ်မုၣ်ပှၢ်တလိၣ်ဘၣ်လိၣ်ဘၣ်တဝဲ, မၢလီၤအပျဲၢ်န့ၣ် အပျဲၢ်လဲၤဒုးန့ၣ် ပှၤအပျဲၢ်သံသံလံန့ၣ် ပှၤသံသံတၢ်မုာ် အပျဲၢ်ပှၤနီၣ်ဂံၢ်န့ၣ်သံအါကဲနၤ ဖိၣ်ဃဲကနၣ်ဒ်လိာ်ညါလၢၤဘၣ်, ဖိၣ်ဃဲလဲၤစံၣ်လီၤန့ၣ် အမါတြီသ့ၣ်တြီန့ၢ်လၢၤဘၣ်, ဖိၣ်ဃဲကၠီၤလီၤဘီနီၣ်ထီဘိန့ၣ် လဲၤလီၤထံၣ်န့ၣ် ဖိၣ်ဃဲယိၤထီၣ်ထံၣ်န့ၣ် ဖိၣ်ဃဲတဘျုးန့ၣ် တၢ်တဲဝဲ ဝ့ၢ် လၢတၢ်ကဲထီၣ်ပှၤသူပှၤပှဲၤ ပှၤမၤတပ့ၢ်ဒီး ဖဲတနၣ်ရံၣ်အတီၢ်ပူၤန့ၣ် ပှၤသုးဖိသံၣ်ဘိန့ၣ် သံဘိကလၢာ်လၢန့ၣ်တကပၤန့ၣ် သၢဝ့ၢ်န့ၣ်, ပှၤဘျီန့ၣ် ဝဲသ့ၣ်န့ၣ် ဟ့ၣ်ဆူယလၢနၤ, ကွၢ်ပှၤတဂၤဟဲလီၤဒုးဒီး တမၤတၢ်နီတမံၤဒီး ပျၢ်ဃိဒီး အါအါ ပှၤဟ့ၣ်ဆူအီၤလံ, ပှၤဟ့ၣ်ဆူအီၤန့ၣ် ပှၤဖိၣ်ဃဲန့ၣ် လဲၤသ့န့ၢ်ဝဲပှၤတၢ်ထူးတၢ်တီၤန့ၣ်, တဘျီန့ၣ် ဟဲက့ၤတ့ဒိၣ်ထီၣ်ဝဲအခူအဝ့ၢ်, ဝ့ၢ်စးထီၣ်ဖဲမုၢ်တနံၤဒီးခါဆူညါန့ၣ် ပှၤအမါအဲၣ်အီၤလီၤကစိၢ်လီၤကစဲးဒိၣ်နၤလီၤဒဲးနၤ, မ့မ့ၢ်န့ၣ် အမါန့ၣ်ဘံးပၠးစံၣ်ဒီးနီၢ်ဆိဒဲးနၤ, ဟး ပှၤတဘျီန့ၣ်ညါက့ ဘျီန့ၣ် ဖိၣ်ဃဲန့ၣ်မံၤဟူထီၣ်သါလီၤလံ ဒီးလၢမုၢ်ထီၣ်မုၢ်နုာ်ကျ့ထံကျ့စိး ဟူထီၣ်သါလီၤလၢကစီၤပၤဖိၣ်ဃဲ, ကစီၤပၤဖိၣ်ဃဲန့ၣ် တၢ်ကူၣ်ဘၣ်ကူၣ်သ့ပှၤဒုးတနၢၤဘၣ်, ပှၤလၢဒုးသၢဝ့ၢ် သုတဘၣ်လိၣ်လဲၤစးဂံၢ်စးဘါရ့ၣ်ဝဲဒၣ်. စးဖဲမုၢ်တနံၤအခါဆူညါန့ၣ် ပှၤတဟဲဒုးဖိၣ်ဃဲနီတဘျီဘျီလၢၤဘၣ်. ဖိၣ်ဃဲန့ၣ် အိၣ်မုာ်အိၣ်ခုၣ်ဝဲဒီးအဖိဒီးအမါဒီးအဖံဒီးအဖုဘၣ်ဘၣ်. အဖံန့ၣ် အိၣ်ဃုာ်ဆၢဃုာ်ဒီးပှဲၤဒီးတၢ်မုာ်တၢ်ခုၣ်ဒီးကတၢၢ်ဝဲဒၣ်န့ၣ်လီၤ. ကဲနီၤ ဒီပုၢ်ဒီဝဲၢ်သု, ဘၣ်ဃးလၢကၠီဖိၣ်ဃဲ, ကၠီဖိၣ်ဃဲဘၣ်လဲၤဃုကသံၣ်ဖီနၤနီၤ, တၢ်တဖျၢၣ်ဒီးအကူးတအိၣ်ဘၣ်, အိၣ်ဒၣ်တဖျၢၣ်လီၤ. အဃိန့ၣ် ကတၢၢ်တၢ်ဖဲလီၤ. အဃိန့ၣ် တဲဒၣ်မ့ၢ်လီၤတိၢ်လီၤတဲာ် ကမူၤကမၣ်လၢသရၣ်သမါ သီဘူၣ်သီခါဖီခိၣ်မ့ၢ်ဒီးဝံသးစူၤလီၤ. တၢ်မၤလၢပှၤကနၣ်တၢ်မ့ၢ်ကတၢၢ်တုၤ မ့ၢ်တုၤဖဲဒီး ဘၣ်သ့ၣ်ညါဒီးပှၤကနၣ်ကတၢၢ် လၢကနၣ်ကတၢၢ်သ့ၣ်တဖၣ်ဒီး မ့ၢ်ဟ့ၣ်ပှၤစုမုၢ်ကျၢၢ်တဂၤတဖျၢၣ်တဖျၢၣ်လၢကဂ့ၤဒိၣ်လၢပှၤတဲတၢ်ဖိအဂီၢ်မးနၤနီၤ. အဃိန့ၣ်ဒီး ကကဲဘျုးတမံၤယဲ, ဒ်လဲၣ်ဒ်လဲၣ်ဒီး ပတၢ်ဆၢကတီၢ်လၢလံ, ပကမၤပတုာ်ဆၢဝဲယဲပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.